နံၤညါအံၤနီၤ အဝဲဒၣ်ကဟဲတဲစၢၤသုတၢ်တဲမုာ်နၢ်လၢအဂၤတဖျၢၣ်ဒီး ဘၣ်သ့ၣ်သ့ၣ်န့ၣ် အလီၤပျံၤယဲ မ့ၢ်တလီၤပျံၤဘၣ်ဒီး ပာ်ကဲလၢတၢ်တဲမုာ်နၢ်ဝံၤလီၤနီၤ. တၢ်တဲတဖျၢၣ်အံၤန့ၣ်နီၤ အဝဲဒၣ်ယယုၢ်န့ၢ်ဝဲဒၣ်အမံၤလၢ မိၢ်လၢအဘၣ်တၢ်မၤသံအီၤဒီး အကလၤဟးဖးအဖိသးတတူာ်ဘၣ်နီၤ. မိၢ်လၢအဘၣ်တၢ်မၤသံအီၤဒီး အကလၤဟးဖးအဖိသးတတူာ်နီၤ. ကဲ တၢ်လၢမိၢ်လၢအဘၣ်တၢ်မၤသံအီၤဒီး အကလၤဟးဖးအမိၢ်သးတတူာ်ဘၣ်န့ၣ်နီၤ, ပှၤတၢ်တဲတပိာ်ဒုးအခိၣ်တီဒုးထီဂ့ၤမးနီၤ. တၢ်ဃိသးန့ၣ်ဒီး အကဂ့ၢ်ကမၤသးဒ်လဲၣ်န့ၣ် ကဲ ကနၣ်စးကွၢ်တထံၣ်နီၤ. ပှၤတဲဝဲဒၣ်နၤ တဝီအိၣ်ဝဲဒၣ်တဖျၢၣ်နီၤ, ဝဲဒၣ်တၢ်တနံၤန့ၣ် လၢတဝီပူၤန့ၣ် ပှၤသံဝဲဒၣ်တဂၤလီၤနီၤ. ပှၤသံတဂၤဒုးနီၤ ပှၤလဲၤ အဆွေမျိုးဒီးတအိၣ်ဘၣ်, တၢ်ဃိသးန့ၣ်ဒီး ပှၤလဲၤဝဲဒၣ်တအိၣ်ဝဲဒၣ်အါအါဘၣ်န့ၣ် အိၣ်ဝဲဒၣ်ဖဲတဝီတဖျၢၣ်န့ၣ်ဒီး ပှၤအိၣ်ဖဲတဝီတဖျၢၣ်န့ၣ်ပူၤ သူၣ်က့သးပှၢ်တဂၤခံဂၤဒီး မၤဘူၣ်မၤဘါစၢၤ, ဒ်သိးပှၤကလဲၤခူၣ်လီၤလၢပှၤသွီၣ်ခိၣ်ဒီး ပှၤပျံၤလီၤန့ၢ်ဝဲဒၣ်အခီကရီကဒးကဲကဲန့ၣ်မးနီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ တၢ်ဖိသၣ်တဂၤန့ၣ် ဟီၣ်ဒီးဘျီဒီးတဲထီၣ်ဝဲဒၣ် တၢ်ဖိသၣ်တဂၤန့ၣ် ကအိၣ်ဝဲဒၣ် 15 နံၣ်, လၢအဒ့မုၣ်အန့ၣ်ဒီး ကအိၣ်ဝဲဒၣ် 8 နံၣ် 9 နံၣ်ထဲထဲန့ၣ်လီၤ. တၢ်ဃိသတးန့ၣ်နီၤ တၢ်ဖိသၣ်ဖဲအဝဲအိၣ်ဝဲဒၣ် 15 နံၣ်ဧါန့ၣ် ဟီၣ်ဒီးဘျီဒီးတဲထီၣ်ဝဲဒၣ် တံတံသ့ၣ်ဧၢ ဝံသးစူၤနီၤ, ဝဲဒၣ်ပာ်လီၤယမိၢ်လၢခီဖျၢၣ်န့ၣ်ပူၤတဂ့ၤနီၤ, ပာ်လီၤယမိၢ်လၢတလါဖျၢၣ်န့ၣ်ပူၤတဂ့ၤ, ဝံသးစူၤလီၤနီၤ. အဝဲဟီၣ်တခီခီ ဝဲတဲတခီခီ, တံဧၢနီၤ ဝံသးစူၤ ပာ်လီၤယမိၢ်လၢတလါဖျၢၣ်န့ၣ်ပူၤတဂ့ၤ. ပှၢ်ဖဲန့ၣ်ခါအံၤနီၤ တဝီသးပှၢ်န့ၣ်တဲထီၣ်ဝဲဒၣ်, ဟဲဖိသၣ်, တၢ်အံၤတမ့ၢ်လၢပှၤချုးပှၤဒးဘၣ်နီၤ, လၢနမိၢ်သံအဃိသတးန့ၣ်ဒီး ပှၤဘၣ်ဟဲခူၣ်လီၤ ပှၤဘၣ်မၤချုးမၤသး, ပှၤဘၣ်မၤချုးမၤဒးသးဒီတဝီန့ၣ် ပှၤဘၣ်ဟဲမၤစၢၤ, သုကဲဖိသၣ်လီၤ မၤစိာ်တၢ်တဂ့ၤ သုတကျၢၤတၢ်နီတမံၤဘၣ်. ပှၢ်တဝီသးပှၢ်တဲယဲန့ၣ်ဘျီဒီး မၤတသ့မၤတဘၣ်ဘၣ်ဒီး တဝီသးပှၢ်ဒီးတဲဝဲဒၣ်အဝဲပှၤဖိသူၣ်ဘီၣ်သးစၢ် ဖဲန့ၣ်တဖၣ်န့ၣ် ပာ်ဒီးသူၣ်ဘီၣ်သးစၢ်အခိၣ်က့, အဃိသတးန့ၣ်ဒီး တကၠိဘျီဒီး ပှၤပာ်လီၤဝဲဒၣ်အမိၢ်န့ၣ် လၢအဝဲဒၣ်တလါဖျၢၣ်န့ၣ်ပူၤန့ၣ်နီၤ, ပှၤပာ်လီၤမ့ၢ်လီၤဒီး ပှၤပ့ၤဝဲဒၣ်အခိၣ်ဘျီဒ်န့ၣ်ဒီး ပှၢ်တၢ်ဖိသၣ်ဖဲ အအိၣ်ဝဲဒၣ် 15 နံၣ်ဧါန့ၣ် ဟီၣ်လဲၤလိၤနီၤ, ဟီၣ်ဘျီဒီးဖီၣ်တံၢ်ဝဲဒၣ်တဝီသးပှၢ်အခီၣ်န့ၣ်, တံတံဧၢနီၤ ဝံသးစူၤလီၤနီၤ ဝဲဒၣ် သုမ့ၢ်လဲၤဆှၢယမိၢ်န့ၣ် ယကလဲၤပျးသုခံယဲ. တဝီသးပှၢ်ဒုးတဲဝဲဒၣ် တၢ်အံၤတမ့ၢ်ဖိသၣ်တၢ်ဂ့ၢ်ဘၣ်, သုလဲၤတသ့ဘၣ်, အိၣ်တီၢ်ဖဲအံၤ. ပှၢ်အဝဲဟီၣ်တခီခီဃ့ဝံသးစူၤဝဲဒၣ်တဝီသးပှၢ်တခီခီ, ဘျီဒီးအဝဲကွၢ်ဝဲဒၣ်လၢအဒ့မုၣ်, ဒ့မုၣ် တဲစၢၤတံတံတဂၤယဲ, မ့ၢ်လဲၤခူၣ်လီၤမိၢ်မိၢ်ဒံးတဂ့ၤ, မ့ၢ်လဲၤန့ၣ်ပကလဲၤပျးခံယဲနီၤ. ပှၢ်ဒီပုၢ်ဝဲၢ်ခံဂၤန့ၣ် ဟီၣ်တခီခီဃ့ကညးဝဲဒၣ်တဝီသးပှၢ်တဂၤန့ၣ်နီၤ. တဝီသးပှၢ်တဂၤန့ၣ်ဒုးတဲ အဲၣ် ဖိသၣ်သုခံဂၤအံၤ တၢ်အံၤတမ့ၢ် ဖိသၣ်တၢ်ဂ့ၢ်တၢ်ကျိၤဘၣ်, တဲပှၤသးပှၢ်တၢ်ဂ့ၢ်, သုကလဲၤမၤမနုၤဒုလဲၣ်လၢပှၤသွီၣ်ခိၣ်န့ၣ်. တၢ်ဃိသတးန့ၣ်ဒီး ဖီၣ်တံၢ်ဝဲဒၣ်တဝီသးပှၢ်ခီၣ်ဒီး တဝီသးပှၢ်န့ၣ် ထုးတရူးအကီၢ်ဘျီဒီး ကဲဝဲဖိသၣ်ဒီး ဂ့ၢ်တအီၣ်ဘျီဒီး လီၤဃံၤဝဲဒၣ်ဖဲဟီၣ်ခိၣ်ဘ့ၣ်ခိၣ်န့ၣ်နီၤ. လီၤဃံၤလီၤဟီၣ်ခိၣ်ဘ့ၣ်ခိၣ်ဘျီဒ်န့ၣ်ဒီး ပှၢ်ဟီၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ်နီၤ. တကၠိဘျီဒီး ပှၤယီၤထီၣ်ဝဲဒၣ် အမိၢ်တလါန့ၣ်လီၤ. တၢ်လၢဖိသၣ်အိၣ် 15 နံၣ်တဂၤန့ၣ်နီၤ အမံၤဝဲဒၣ်လၢဖါနံၣ်သိနီၤ, အမိၢ်န့ၣ်မံၤဝဲဒၣ်လၢဝါဝါဖီနီၤ. တၢ်လၢဝါဝါဖီန့ၣ် တၢ်တနံၤန့ၣ်အသံအဃိသတးန့ၣ်ဒီး အိၣ်တီၢ်ဝဲဒၣ်ဒီးအဖိမုၣ်ဖိခွါခံဂၤန့ၣ်လီၤ. ဖိခွါဒီးဖိမုၣ်ခံဂၤန့ၣ်လီၤ. အဖိခွါန့ၣ် အကဲဝဲဒၣ်အနီၢ်ဒိၣ်တဂၤ ကိးဝဲဒၣ်အမံၤလၢဖါနံၣ်သိ လၢအဒ့မုၣ်အန့ၣ်ဒီး ပှၤတတဲပၠးဝဲအမံၤဘၣ် တၢ်တဲတဖျၢၣ်အပူၤန့ၣ်. တၢ်အဃိသတးန့ၣ်ဒီး တဝီသးပှၢ်ဒီး ပှၤတဝီဖိလွံၢ်ဂၤယဲၢ်ဂၤဃိးဂၤခွံဂၤ ဒီးသူၣ်ဘီၣ်သးစၢ် တနီၤဒီးယီၤထီၣ်ဝဲဒၣ်အမိၢ်တလါခိၣ်ဒီးလဲၤ အမိၢ်တလါဘျီဒီးလဲၤထီၣ်ဝဲဒၣ်လၢပှၤသွီၣ်ခိၣ်န့ၣ်. အဃိသတးန့ၣ်ဒီး လၢအသ့ၣ်ဒီပုၢ်ဝဲၢ်ခံဂၤနီၤ ဖါနံၣ်သိအိၣ်တီၢ်လၢအဒ့မုၣ်လၢခံလီၤဒီး တဲလိာ်သးလၢအဒ့မုၣ်န့ၣ် ဒ့မုၣ် ခဲခါဒုးပှၤလဲၤခူၣ်လီၤမိၢ်မိၢ်လံနီၤ, မိၢ်မိၢ်ဟဲက့ၤအိၣ်လၢပတသ့လၢၤဘၣ်. တၢ်ဃိသတးန့ၣ်ဒီး ပကလဲၤလူၤပိာ်ထွဲအသုသ့ၣ်ခံမး, အသုသ့ၣ်တအဲၣ်ဘၣ်ဆိ, အဝဲသ့ၣ်လဲၤဝဲဒၣ်လၢကျဲန့ၣ်ဝဲဒၣ် ပကလဲၤကျဲလၢစံာ်ပျီပူၤတပၤနီၤ. တၢ်ဃိသတးန့ၣ် အဝဲတဲထီၣ်ဒ့မုၣ်ကဲဘျီဒီး အဝဲဖီၣ်ထီၣ်ဝဲဒၣ်အဒ့မုၣ်စုန့ၣ် လဲၤစံၣ်ဝဲဒၣ်လၢတၢ်ပျီပူၤတကပၤန့ၣ်နီၤ. တၢ်ခံးဖဲန့ၣ်ခါဒုး တၢ်ပကတဲယၤလဲၣ် အဝဲအမိၢ်န့ၣ်အီၤဒုးသံအီၤဒုး တၢ်အမိၢ်ဒီးအဆွေမျိုးတအိၣ်နီတဂၤဂၤဘၣ်ဘျီဒုးဒီး ပှၤမ့ၢ်လဲၤခူၣ်လီၤဒီး ပှၤတလဲၤဝဲဒၣ်ဒီဒူၣ်ဒီထၢဘၣ်န့ၣ် ဆွေမျိုးတအိၣ်ဘၣ်ဘျီဒီး ကွၢ်ဝဲဒၣ်အမိၢ်န့ၣ်သံဘျီဒုးဒီး အမိၢ်န့ၣ်သံဘျီဒုးဒီး ပှၤလဲၤမၤစၢၤဝဲဒၣ်န့ၣ်ကဲန့ၣ်ကဲဒီး ပှၤလဲၤဝဲဒၣ်န့ၣ် ပှၤတလဲၤလၢတဘုၣ်အိၣ်မနုၤဘၣ်ယဘၣ် ပှၤပျံၣ်ထီၣ်အခီဖျၢၣ်န့ၣ် တၢ်ပြးနၤလီၤနီၤ. ပှၤပျံၣ်ထီၣ်ဂ့ၤဂ့ၤတဂ့ၤဂ့ၤဒီး ပှၤယီၤထီၣ်ပှၤလဲၤထီၣ်ဝဲဒၣ်လၢပှၤသွီၣ်ခိၣ်န့ၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ တၢ်ဒ်သိးအသ့ၣ်တဝီန့ၣ် တၢ်ပျီတဘ့ၣ်န့ၣ်နီၤ ဖဲအဝဲဒၣ်ဒီပုၢ်ဝဲၢ်ဖါနံၣ်သိဒီး အဒ့မုၣ်ကဘၣ်လဲၤဖျးဝဲဒၣ် တၢ်ပျီတဘ့ၣ်န့ၣ်န့ၣ် တၢ်ပျီတဘ့ၣ်န့ၣ်ဒီး အိၣ်ဝဲဒၣ်ဒ်သိး နီၣ်ဖိမံၤဖိဒီဒူၣ်န့ၣ် တၢ်လီၤသးစံာ်ပျီတဘ့ၣ်န့ၣ်ဒီး တမ့ၢ်စံာ်ပျီလၢပှၤမၤအီၣ်စံာ်သဲးန့ၢ်အီၣ် ပှၤမၤအီၣ်ဘုသဲးဘုဟဲထီၣ်ဂ့ၤ ပှၤမၤထီၣ်တၢ်ဖိမဲသဲးဟဲမဲထီၣ်ဂ့ၤတမ့ၢ်ဘၣ်. တၢ်အဃိသတးန့ၣ်ဒီး စံာ်ပျီတဘ့ၣ်န့ၣ်ဒီး ပှၤတမၤဝဲဒၣ်နီတဂၤဘၣ်န့ၣ် တၢ်ကဲဝဲဒၣ်ဟီၣ်ခိၣ်ညၣ်တဂ့ၤဘၣ်နၤဧၢ. အဃိသတးန့ၣ် ဒီပုၢ်ဝဲၢ်ခံဂၤန့ၣ် လဲၤစံၣ်ဝဲဒၣ်လၢစံာ်ပျီပူၤန့ၣ် လဲၤစံၣ်လၢစံာ်ပျီပူၤတခီခီဒီး ပှၤဒၣ် စံာ်ပျီ စံာ်ပျီတဘ့ၣ်န့ၣ် အဝၢ်န့ၣ်အီၤဒီး ပှၤသွီခိၣ်အိၣ်မး တၢ်ဃိသးန့ၣ် ဒီပုၢ်ဝဲၢ်ခံဂၤန့ၣ် ကွၢ်ကၠိဝဲဒၣ်လၢပှၤသွီခိၣ်န့ၣ်နီၤ အိၣ်ဒၣ်သ့ၣ်ဖးဒိၣ် အိၣ်ပၠးလၢပှၢ်တစဲးတမှဲးဘျီဒီး ကွၢ်ကၠိဝဲဖျါနီၤ. တၢ်ဃိသးန့ၣ် ဒီပုၢ်ဝဲၢ်ခံဂၤန့ၣ် ထွဲထီၣ်ခိၣ်ဒီးလဲၤဝဲဒၣ်လၢပှၤသွီခိၣ်လိၣ်န့ၣ်နီၤ. ပှၢ်လၢန့ၣ်ဒ်နီၤ ဝဲတဝါသးပှၢ်ဒီးအခ့အပှၤ ဒီးသူၣ်ဘီၣ်သးစၢ်တဖၣ်န့ၣ်ဒီး ယီၤထီၣ်ဝဲဒၣ်ဒီးဝါဝါဖီအခီန့ၣ်မးနီၤ. တၢ်လၢဝါဝါဖီန့ၣ် ဖးနံၣ်သိအမိၢ်နီၤ. အဃိသတးန့ၣ်ဒီး အဝဲသ့ၣ်လဲၤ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 တုၤလၢပှၤသွီခိၣ်ဘျီဒ်န့ၣ်ဒီး ဘၣ်တိဝဲဒၣ်ဒီး သူၣ်ဘၣ်ယၤစၤန့ၣ်နီၤ. တၢ်လၢသူၣ်ဘၣ်ယၤစၤန့ၣ် ကဲပှၤလၢအအိၣ်လၢပှၤသွီခိၣ်အခူၣ်လီၤ ပှၤသံအကၠိၣ်လၢပှၤမ့ၢ်ဟဲဆၢတပၣ်န့ၣ်လီၤနီၤ. တၢ်ဃိသတးန့ၣ်ဒီး သူၣ်ဘၣ်ယၤစၤတဂၤန့ၣ်ဒီး ပှၤတကိးဝဲမံၤဘၣ်, ပကကိးဝဲဒၣ်လၢသူၣ်ဘၣ်ယၤစၤန့ၣ်နီၤ. ကဲဝဲဒၣ်သူၣ်ဘၣ်ယၤစၤအခီပညီဒ်ဒီး ဒ်သိးပှၤခူၣ်လီၤပှၤသံ အိၣ်လၢပှၤသွီခိၣ်ကဲန့ၣ်လီၤ. ပှၤမ့ၢ်ဟဲခူၣ်လီၤပှၤညီတဂၤဂၤဒီး ပှၤဖ့ၣ်ဒုးအီၤဒီးကိၣ်ပှ့ၤနီၣ်ပှ့ၤ, မ့တမ့ၢ်ဘၣ်ဒီးမ့ၤဘိၣ်တဘိၣ် ထံဘိၣ်တဘိၣ်ကဲန့ၣ်ဝံၤလီၤ. တၢ်ဃိသတးန့ၣ် တၢ်တနံၤန့ၣ်နီၤ တဝါသးပှၢ်ဒီးပှၤတဝီဖိတဆၢန့ၣ် ဟဲတုၤဘျီဒီး ထံၣ်ဝဲဒၣ်လၢသူၣ်ဘၣ်ယၤစၤန့ၣ်နီၤ. တဲထံၣ်ဝဲဒၣ်ပှၤခူၣ်လီၤပှၤသံဖိတဂၤန့ၣ်ဘျီဒီး ဒီးဖါတံၢ်တဂၤန့ၣ်အီၤဒုးတဲဝဲဒၣ် ဒီး သုဟဲခူၣ်လီၤပှၤဒီး လၢပခူၣ်လီၤပှၤပူၤတဝံၤဒံးဒီး သုဟဲကၠီၤဟီလံကလီၤ. အါ ဝံၤဝံၤတဝံၤဝံၤ တနၢ်ပၢၢ်ဘၣ်အံၤ ပပာ်တီၢ်ဝဲနၤဖဲလီၤ. နခူၣ်လီၤမ့ၢ်ဝံၤဒီး နကစၢ်မၤအံၤလၢနကစၢ်မၤဘၣ်န့ၣ်ဝံၤလီၤ. ဘၣ်မနုၤဃိလဲၣ် အဆွေမျိုးဒီးတအိၣ်နီတဂၤဂၤဘၣ် ယဲအံၤ တမ့ၢ်လၢပှၤအဲၣ်ဒိးထံၣ်အီၤတအိၣ်နီတဂၤလၢၤဘၣ်. အါ ပှၤအဲၣ်ဒိးထံၣ်ဂ့ၤတဂ့ၤနီၤ ဝဲဒၣ်သူၣ်ဘၣ်ယၤစၤတဂၤန့ၣ်တဲဝဲဒၣ် ပှၤအဲၣ်ဒိးထံၣ်ဂ့ၤ တအဲၣ်ဒိးထံၣ်ဂ့ၤနီၤ အဝဲဒၣ် တၢ်လၢယကဲသူၣ်ဘၣ်ယၤစၤန့ၣ်နီၤ ယဘၣ်အိးထီၣ်ကွၢ်ပှၤတလါခိၣ်န့ၣ်မ့ၢ်ယမူဒါလီၤ. တၢ်အဃိသတးန့ၣ်ဒီး တဝါသးပှၢ်န့ၣ်တဲဝဲဒၣ် ကွၢ်လၢနၤလီၤ ကွၢ်လၢနမၤဘၣ်န့ၣ်ဝံၤလီၤ. အဃိသတးန့ၣ်ဒီး သူၣ်ဘၣ်ယၤစၤန့ၣ်တဲဝဲဒၣ်တဝါသးပှၢ်န့ၣ် နတက့ၤကၠီၤအဝဲအကလၤအီၤ နတက့ၤကိးအကလၤအီၤ ဒ်သိးတနွံမ့ၢ်ပှဲၤမးဒီးဟဲဆၢက့ၤ ဒ်သိးဝဲဒၣ်ပှၤဘၣ်သီခါသဲနီၤ ပှၤဘိၣ်တၢ်စၢၤဖိန့ၣ်မးနီၤ ဒ်သိးအဝဲသ့ၣ်န့ၣ် မ့ၢ်လဲၤခူၣ်လီၤပှၤညီတဂၤဂၤန့ၣ်နီၤ ဟဲက့ၤကိးဝဲဒၣ်အကလၤ ဟဲက့ၤကိးဝဲဒၣ်အကလၤဘျီဒီး ဒုးအီၣ်ဒုးအီၣ်ဒၣ်မ့ၢ်ဝံၤလီၤဒီး တနွံမ့ၢ်ပှဲၤဒီးမးပှၤဟဲဆၢဝဲဒၣ်မး အခီပညီ တၢ်လၢပှၤသံအကလၤန့ၣ်နီၤ ဘၣ်က့ၤကိးဝဲဒၣ်ယလဲၣ်န့ၣ် အဝဲဒၣ် ပှၤကမၤဝဲဒၣ်ဒီးလၢၢ်တဖျၢၣ် မၤမၤဒီးလၢၢ်တဖျၢၣ်လီၤဒီး ပှၤတကျီၤဝဲဒၣ်ပှၤတလါခိၣ်တီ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 လီၤဒီး ပှၤတဲအီၤလၢ ဟဲက့ၤပၠးပခံနီၤ အဝဲဒၣ်တနွံမ့ၢ်ပှဲၤမးဒီး ပကဟဲက့ၤဆၢက့ၤနၤလၢလၢအံၤ ပှၤတဲဝဲဒၣ်အဃိသတးန့ၣ်ဒီး အဝဲသ့ၣ်ပာ်ပနီၣ်ဝဲဒၣ်လၢ ဒ်သိးပှၤကိးဂ့ၤပှၤသံအကလၤတမျိုးက့ တၢ်ဃိသတးန့ၣ်ဒီး သူၣ်ဘၣ်ယၤစၤန့ၣ်တဲဒီး သုတက့ၤကိးဝဲဒၣ် ပှၤသံအကလၤလၢၤဧါ. အါ က့ၤကိးတမုာ်ဘၣ် က့ၤကိးတမုာ်ဘၣ် မ့ၢ်ဝံၤလီၤဒီး တၢ်ဖံးတၢ်မၤစိၤရးမး လၢတချုးတဒးအံၤဘၣ် ဘၣ်ဟဲဒၣ်အံၤ တမ့ၢ်တၢ်ကလီကလးဘၣ်. တၢ်ဃိသတးန့ၣ် ခူၣ်လီၤဝံၤဂ့ၤဆိဂ့ၤဝံၤလီၤ တၢ်ကိၢ်တၢ်ဂီၤတအိၣ်နီတမံၤဘၣ်. သူၣ်ဘၣ်ယၤစၤန့ၣ်တဲထီၣ်ဝဲဒၣ် တၢ်သံကၠိၣ်ဧၢနီၤ လၢဘၣ်ယဟီဒုဒီး ပှၤအဲၣ်ဒိးက့ၤကိးနကလၤမးတအိၣ်နီတဂၤဂၤဘၣ်. သုက့ၤကိးမ့ၢ်တမုာ်ဘၣ်ဆိ ပာ်တီၢ်န့ၢ်ယၤဖဲဖဲဝံၤလီၤ. တၢ်ဃိသတးန့ၣ်ဒီး သူၣ်ဘၣ်ယၤစၤန့ၣ်တဲဝဲဒၣ်ဒ်န့ၣ်ဝံၤလီၤဒီး တဝီသးပှၢ်န့ၣ်ဒီး အခ့အပှၤတဖၣ်န့ၣ် တကၢထီၣ်ခံက့ၤဝဲဒၣ်လၢာ်ကၠီပျီနီၤ. က့ၤဝဲဒၣ်လၢာ်ကၠီပျီ ဘျီဒ်န့ၣ်ဒီး တကၠိဘျီဒီး ဖါနံၣ်သိဒီး ဒ့မုၣ်န့ၣ်ဟဲတုၤဝဲဒၣ်လၢပှၤသွီၣ်ခိၣ်လီၤနီၤ. ဖဲန့ၣ်ခါန့ၣ်နီၤ အဝဲဒၣ်သူၣ်ဘၣ်ယၤစၤန့ၣ် ခူၣ်လီၤဝဲဒၣ်အမိၢ်ပူၤဒုဝံၤလံနီၤ အိၣ်တီၢ်အံၤကပာ်လီၤဝဲဒၣ်လၢဟီၣ်ခိၣ်ဖီလာ်လီၤ. ကပာ်လီၤဝဲဒၣ်လၢတၢ်ပူၤလီၤ. တၢ်ဃိသတးန့ၣ်ဒီး ဖဲသူၣ်ဘၣ်ယၤစၤတအံၤလီၤဝဲဒၣ်အမိၢ်အတလါခါန့ၣ်ဒီး အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ဟဲဝဲဒၣ် တံၤဧၢနီၤ တံၤဧၢ ဝံသးစူၤနီၤ. မ့ၢ်တဲတတီဒု တၢ်သူၣ်ဘၣ်ယၤစၤန့ၣ် ကလိၤလၢဖုဒံး တၢ်မၤဒု ကိးဝဲဒၣ်လၢတံၤ ကိးဝဲဒၣ်လၢဖု ကိးဝဲဒၣ်ဒံးခံခါလၢာ်လီၤ. ကိးဝဲဒၣ်ဖုဧၢနီၤ ဝံသးစူၤလီၤ ဝဲဒၣ်ခူၣ်လီၤယမိၢ်ဒံးတဂ့ၤ, ယမိၢ်သးထံၣ်ဘၣ်သးယမိၢ်အမဲာ်နီၤ. တၢ်ဃိသတးန့ၣ်ဒီး သူၣ်ဘၣ်ယၤစၤန့ၣ်ကွၢ်ဝဲဒၣ် ပှၤခူၣ်လီၤပှၤသံကၠိၣ်တဂၤန့ၣ်ကွၢ်ဝဲဒၣ် ဒီး နသုခံဂၤအံၤအကဲမတဂၤလီၤ. မ့ၢ်ဘၣ်တဲတတီန့ၣ် ဖုဧၢနီၤ ယမံၤလၢဖါနံၣ်သိလီၤ တၢ်တဂၤအံၤယဒ့မုၣ်လီၤ. အဃိသတးန့ၣ်ဒီး ယမိၢ်သံအံၤ ယကဟဲခူၣ်လီၤယမိၢ် ယဟဲပၠးပှၤခံမးပှၤတအဲၣ်ဘၣ်. မ့ၢ်ယဲတၢ်တဂၤအံၤ အကဲနမိၢ်ဧါ. အကဲနမိၢ်, အကဲယမိၢ်လီၤဖုဧၢ. ဒီးမ့ၢ်ယဲနပၢ်မး. ယပၢ်န့ၣ်လၢညါအိၣ်တဝီပူၤန့ၣ်နီၤ ပှၤဟဲတၢ်မနုၤတၢ်လၢတဝီပူၤဘျီဒီး ပှၤတဲဝဲဒၣ်လၢယပၢ်, ပှၤဆိၣ်ထိဝဲဒၣ်လၢယပၢ်န့ၣ်ကဲဝဲဒၣ်တမျၢ် ဟဲဒုးနဲၣ်ဝဲဒၣ်ပှၤတမျၢ်တဖၣ်န့ၣ် အကျဲအဃိသတးန့ၣ် ပှၤဟဲတၢ်မနုၤတၢ်လၢဟံၣ်ပူၤန့ၣ်လီၤ. တၢ်ဃိသတးန့ၣ်ဒီး အဝဲဒၣ်ယပၢ်ဒုးခဲခါအံၤန့ၣ် ပှၤဖီၣ်ဃာ်မး အအိၣ်လၢဆိးပူၤန့ၣ်မးနီၤ ဘၣ်တၢ်ဒုးဃာ်အီၤန့ၣ်လီၤ. သုဒီပုၢ်ဝဲၢ်ခံဂၤအံၤ တၢ်အိၣ်မူအံၤလီၤသးကညီၤဒိၣ်လဲၣ်နီၤ. မိၢ်ကသံမးဟဲဆၢမိၢ်ဘၣ်ပှၤတအဲၣ်ဘၣ်ဒံး. တၢ်ဃိသတးန့ၣ် ဟဲကွၢ်သုဖိန့ၣ်, ဟဲကွၢ်သုမိၢ်န့ၣ်. တၢ်ဃိသတးန့ၣ် ဖါနံၣ်သိဒီးအဒ့မုၣ်န့ၣ်နီၤ ကွၢ်ဝဲဒၣ်အမိၢ်နီၤ ကွၢ်လီၤဝဲဒၣ်အမိၢ်ဝံၤဘျီဒ်န့ၣ်ဒီး ဟီၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ်, မိၢ်ဧၢ ဘျီညါအံၤ နပာ်တီၢ်ပဒီပုၢ်ဝဲၢ်ခံဂၤအံၤလံဧါနီၤ. မ့မ့ၢ်လၢအဒ့မုၣ်အီၤဒုးတၢ်အိၣ် ဃိးနံၣ်ခွံနံၣ်ဘျီဒီး တကျၢၤအါတဘၣ် အကၠီဟီၣ်ဒီးအဝဲဟီၣ်. တၢ်ဃိသတးန့ၣ် တကၠိၢ်ဝံၤဘျီဒီး အကွၢ်အမိၢ်ဝံၤဘျီဒုးဒီး သူၣ်ဘၣ်ယၤစၤန့ၣ်အီၤဒုး အိးထီၣ်တလါခိၣ်လံ ဘၣ်ဆၣ်တအိးထီၣ်ကွၢ်ဝဲအမိၢ်မဲာ်နီတထံၣ်ဒံးဘၣ်. အဃိသတးန့ၣ် အဝဲလဲၤအိးထီၣ်ကွၢ်ဝဲဒၣ် ဖါနံၣ်သိအမိၢ်မဲာ်န့ၣ်နီၤ. လဲၤအိးထီၣ်ကွၢ်ဘျီ ဒီးတၢ်သံကၠိၣ်တဂၤအံၤနီၤ ကဲဝဲဒၣ် အညါဘီဘီလီၤနီၤ. အသးနံၣ်နီၤ ကအိၣ်ဝဲဒၣ်ဖဲ 23 နံၣ်ကဲန့ၣ်လီၤ. ညါဘီဘီလီၤမုၢ်နီၤ. ပှၤနာ်ဂ့ၤဒုး သုးဘၣ်ယၤစးတဲထီၣ်ဝဲဒၣ်, မၤတသ့မၤတဘၣ်ဘၣ်နီၤ, ခါအံၤဒုးနပာ်တီၢ်ဝဲဒၣ်နဖိဒီးနဖိမုၣ် နဖိမုၣ်ဒီးနဖိခွါခံဂၤအံၤလီၤ. တၢ်ဃိသတးန့ၣ်ဒီး တၢ်လၢတၢ်သံန့ၣ်နီၤ ကကိးက့ၤနၤ ဖဲလဲၣ်တဘျီဘျီ ဖဲလဲၣ်တဘျီဘျီဒီး တယာ်တဘၣ်ဘၣ်. နအိၣ်အနံၣ် 60 70 နာ်ဂ့ၤ မ့ၢ်ကိးနၤကိးနၤသ့, မ့ၢ်အိၣ် 7 နံၣ် 8 နံၣ်နာ်ဂ့ၤ အဝဲကိးနၤသ့လီၤ. တၢ်ဃိသတးန့ၣ်ဒီး လဲၤန့ၢ်ဒၣ်မုာ်မုာ်မးနီၤ. သုးဘၣ်ယၤစးတဲကဲန့ၣ်မုာ်ဘျီဒုဒီး သုးဘၣ်ယၤစးန့ၣ်စံးဝဲဒၣ်ဖါနံၣ်သိန့ၣ်, ကဲ, ဖုလံၤ, အဝဲဒၣ်နမိၢ်န့ၣ် ဘၣ်မနုၤဃိအသံလီၤ. တဲတဘၣ်ဘၣ်ဖုဧၢနီၤ, မုၢ်နၤခီနီၤ, မုၢ်နၤခီပမံန့ၣ်ဒီး လၢဂဲၤထၢၣ်ဘျီဒီး ကိးက့ၤယမိၢ်တဂၤအံၤတဟူဘၣ်အဃိသတးန့ၣ်ဒီး လၢခံလီၤ, ယလဲၤစံၣ်ကိးဝဲဒၣ်တဝီသးပှၢ်န့ၣ်, ယလဲၤကိးဝဲဒၣ်တဝီသးပှၢ်ဘျီဒီး တဝီသးပှၢ်တဲယၤလၢနမိၢ်န့ၣ်နီၤ အဝဲအသွံၣ်တိထီၣ် အသွံၣ်ထီၣ်သံလံ တဲဝဲဒၣ်. တၢ်ဃိသတးန့ၣ်ဒီး တဝီသးပှၢ်န့ၣ်မၤကဲကဲအံၤလီၤ. ယကဟဲပျးဝဲဒၣ်အခံမးတအဲၣ်ဘၣ်. တၢ်ဃိသတးန့ၣ် ပဒီပုၢ်ဝဲၢ်ခံဂၤ ပဟဲစံၣ်ကျဲလၢစံာ်ပျီပူၤတပၤန့ၣ်ဒီး ယဒ့မုၣ်အီၤလၢလီၤဃံၤဘၣ် ကီၢ်ဘၣ်ဒိဘျီဒီး ယဟဲပူဝဲဒၣ်အီၤလၢချၢဃံလီၤဒီး ယဟဲတုၤလၢလ့ၣ်န့ၣ်လီၤ. ဖုလံၤသ့ၣ်ဧၢနီၤ, သုတၢ်အိၣ်မူခံဂၤလီၤသးကညီၤသ့ၣ်လဲၣ်နီၤ. အဃိသတးန့ၣ်ဒီး သုမိၢ်တအိၣ်လၢၤဘၣ်, သုပၢ်ဒီးတအိၣ်ဘၣ်, သုအိၣ်လၢမတဂၤလီၤ. မ့ၢ်ဘၣ်တဲတီန့ၣ် ပအိၣ်ဒီးပှၤဒုတဘၣ်နီတဂၤဘၣ်. စးထီၣ်ဖဲယပၢ်န့ၣ် ပှၤဆိကမိၣ်ဝဲဒၣ်လၢအနဲၣ်န့ၢ်တမျးကျဲ တမျးဟဲအဃိသတးန့ၣ်ဒီး လၢခံဘျီဒီး ပှၤဖီၣ်ယပၢ်ဝံၤန့ၣ်နီၤ, ပှၤပာ်ဒီတဝီန့ၣ် ကွၢ်ဝဲဒၣ်ပဒီဖိမိၢ်သၢဂၤအံၤတမုာ်လၢၤဘၣ်အဃိသတးန့ၣ် ပဘၣ်အိၣ်ဝဲဒၣ်လၢတဝီကတီၢ်ကဲန့ၣ်လီၤ. သူၣ်အီၣ်ဖျးအီၣ်တၢ်ကဲန့ၣ်လီၤ. ခဲအံၤဒုးယမိၢ်ဒီးတအိၣ်လၢၤဘၣ်ဒုးနီၤ, ယဲဒၣ်ဟီဒုးယမၤလိလံာ်လၢသီခါဖၠၣ်အဃိသတးန့ၣ်ဒီး ယၤဒုးဒီးဂီၤခီဒီး ယကလဲၤဖီၣ်စၢၤတၢ်လၢသီခါဖၠၣ်ဒီး လၢမ့ၤပိၣ်မ့ၤဆွံအိၣ်မနုၤဖိအိၣ်တီၢ်ပာ်ဒီး ယကဟဲက့ၤကၠီၤဒုးအီၣ်ယဒ့မုၣ်ကဲန့ၣ်လီၤ. ယဆိကမိၣ်ကဲန့ၣ်မး. နာ်က့ဂ့ၤနီၤ, တၢ်အံၤကဲဝဲဒၣ် တၢ်အိၣ်မူတၢ်ဟဲဝံတခါအံၤလီၤ ဖုလံၤ. တဘၣ်ဆိကမိၣ်လၢအအၢအသီနီတစဲးဘၣ်. တၢ်ဃိသတးန့ၣ်ဒီး တမံၤတမံၤအံၤနီၤ ဖုကတဲနၤ, အဝဲဒၣ် နအိၣ်လၢဘၣ်န့ၣ် နလိၣ်ဘၣ်တၢ်တမံၤမံၤန့ၣ် ဟဲစံၣ်လၢဖုအိၣ်မ့ၢ်ဖျဲၣ် ဖုတသ့ဝဲသ့ ဖုကမၤစၢၤသုမး သုဒီပုၢ်ဝဲၢ်ခံဂၤအံၤနဟါ. မ့ၢ်မ့ၢ်မ့ၢ်ဖု, မ့ၢ်ကဲန့ၣ်ကဲကဲ ဘၣ်လီၤက့ၤသုမိၢ်န့ၣ် ဘၣ်လီၤက့ၤသုမိၢ်မ့ၢ်ဝံၤလီၤဒုးက့ၤနီၤ. မ့ၢ်မ့ၢ်မ့ၢ်ဖုနီၤ တကၠိလီၤဒီး ဖါနံၣ်သိဒီးအဒ့မုၣ်န့ၣ်နီၤ ဘၣ်လီၤဝဲဒၣ်အမိၢ်တလါဝံၤလီၤ ဘၣ်လီၤဝဲဒၣ်အမိၢ်အကၠိၣ်န့ၣ်ဝံၤဘျီဒုဒီး ဒီပုၢ်ဝဲၢ်ခံဂၤန့ၣ် ကွဲထီၣ်လီၤသးကိးဘျီဒီး ဟးက့ၤဝဲဒၣ်လၢတဝီပူၤန့ၣ်နီၤ. အိၣ်တီၢ်လၢလီၢ်ခံအီၤဒီး သူၣ်ဘၣ်ယၤစၤဝဲဒၣ်ဖါတံၢ်ဖုဖဲအိၣ်ဒီး ဖုဖဲအိၣ်ဒီးအခူၣ်လီၤပှၤညီသံတဂၤန့ၣ်ဟီဒုန့ၣ်ဒီး ကွၢ်ထွဲဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်ဒီး တကျဲၤကျါလီၤဝဲဒၣ်ခိၣ်မဲာ်မဲာ်မဲာ်တၢ်အံၤ တၢ်အံၤ တၢ်ဟဲဝံၤအိၣ်ဒၣ်အါဂၤဒီးအါမံၤလီၤ ဆိကမိၣ်ဝဲကဲန့ၣ်ဘျီဒီး ခူၣ်လီၤဝဲဒၣ် အဝဲဝါဝါဖီအကၠိၣ်လၢတၢ်ပူၤလီၤဒီး ဝၤဘၢအံၤဝဲဒၣ်န့ၣ်လီၤ. ပကတဲလဲၣ် ပူၤဂ့ၤဖဲန့ၣ်တနၤဘျီဒီး ပှၤလၢမုၢ်နၤဃီနီၤ ပူၤဂ့ၤဖဲန့ၣ်တနံၤ, ပူၤဂ့ၤဖဲန့ၣ်တနံၤ မုၢ်ဟါဘျီဒုန့ၣ်နီၤ ပှၤတၢ်မၤသးလီၤဆီထီၣ်လံ တဘျီန့ၣ်ဒုန့ၣ် ဒီတနၤန့ၣ်နီၤ ထွံၣ်မီၤတၢ် ထွံၣ်မီၤတၢ်ဝဲန့ၣ် ဝူဝူဝါဝါ ထွံၣ်မီၤတၢ်ပျဲန့ၣ် ပှၤပှၤတနီၤနီၤဒုပျံၤတၢ်, ပှၤတနီၤနီၤဒုနီၤ ဆိကမိၣ်ဝဲဒီးဘၣ်ဒီးမနုၤလဲၣ်နီၤ စးထီၣ်ဖဲဝါဝါဖီအံၤသံန့ၣ်နီၤ တၢ်မၤသးညါအံၤ လီၤပျံၤလီၤဖုးဒိၣ်မးလီၤနီၤ ပှၤတနီၤလၢပျံၤတၢ်ဆူၣ်တဖၣ်န့ၣ်ဒု ဆိကမိၣ်ဝဲဒၣ်လၢဝါဝါဖီဒုဟဲက့ၤလီၤတၢ်လံ တၢ်ဃိသတးန့ၣ်ဒီး ဒီတဝါန့ၣ် တၢ်တနၤန့ၣ် မံဝဲဒၣ်တန့ၢ်ဘၣ်န့ၣ် ဘၣ်ကနၣ်ဝဲဒၣ်ထွံၣ်မီၤသီၣ်တဖၣ်န့ၣ် ဒီတနၤန့ၣ် ပျံၤတၢ်တနီၤပျံၤတၢ်ဒီးပ့ၤဝဲဒၣ်ကြ့ၤန့ၣ်နီၤ အိးထီၣ်ကွၢ်တၢ်မၤတဘူၣ်နီတစဲးဘၣ်. အဃိသတးန့ၣ်လၢဂီၤခီတနံၤဘျီန့ၣ်နီၤ ပှၤ အဝဲဒၣ်သးစၢ်ခိၣ်စီၤကျံၣ်ဘိနီၤ, သးစၢ်ခိၣ်စီၤကျံၣ်ဘိန့ၣ် ဟဲဝဲဒၣ်လၢတဝီသးပှၢ်ဒၢးလီၤ. ဟဲတဲဝဲဒၣ်တဝီသးပှၢ်န့ၣ်, ဒီးတဝီသးပှၢ်, မနၤဂ့ၤတၢ်မၤသးလၢနၤ, တၢ်မၤသးန့ၣ်နသ့ၣ်ညါယၤ, ဒီးတၢ်မၤသးကဲလီၤ သ့ၣ်ညါနီတမံၤဧါ, ဝဲပမ့ၢ်မံဘျီ ကဆီကိးမးပတနၢ်ဟူလၢၤ, ကျိသီးမးပတနၢ်ဟူလၢၤဒီး နသ့ၣ်ညါဝဲလဲၣ်, နကဲလၢတဝီသးပှၢ်တဂၤဒီး, ဘၣ်မနုၤအဃိလဲၣ်နီၤ, အဝဲဒၣ်သးစၢ်ခိၣ်ဒီးစီၤကျံၣ်ဘိန့ၣ် အဝဲကွၢ်လိာ်သးတမုာ်နီတဘျီဘၣ်ထီဘိန့ၣ်, မ့ၢ်ထံၣ်လိာ်သးန့ၣ် မိၣ်သးငဲၤငါလိာ်သးလီၤ. တၢ်ဃိသတးန့ၣ်ဒီး ဖါကျံၣ်ဘိန့ၣ် တဲတဝီသးပှၢ်ကဲဘျီဒီး တသ့ၣ်ညါနီတမံၤဧါ, ဘျီတဝီသးပှၢ်စံးအီၤဒီး တၢ်ကဲထီၣ်သးကဲလီၤ ဖါကျံၣ်ဘိ, တၢ်ကဲထီၣ်သးကဲလဲၣ်န့ၣ်နီၤ, ပှၤဒီတဝီန့ၣ်တဲဝဲဒၣ်လံနီၤ, ခါခါအံၤန့ၣ်, အဝဲဒၣ်ပှၤတဲဝဲဒၣ်လၢဝါဝါဖီန့ၣ်ဟဲက့ၤလီၤတၢ်, ဝါဝါဖီန့ၣ်ဟဲက့ၤလီၤတၢ်, မနၤဝၤထံၣ်ဝါဝါဖီန့ၣ်နီၤ ရၤလီၤခိၣ်သၣ်ခံဆူၣ်ဘျီ ဟဲဟးလၢပှၤဟံၣ်ကလၤဒ့, မ့ၢ်တကးဘၣ်, ဟးညါတၢ်လီၢ်ပူၤပူၤလီၤ ဟးလီၤဝဲညီ ဟးနံၤဘၣ်ဝဲညီ ဟးကိးဝဲညီ ဒီဒူၣ်ဒီတနၤန့ၣ်ဒီး ထွံၣ်မီၤပၠးတၢ်ဒီတနၤကျၢၤန့ၣ် တၢ်အံၤဒုးကဘၣ်မၤကဲလဲၣ်နီၤ, ဖါကျံၣ်ဘိန့ၣ်တဲဝဲညါဘျီဒီး, တဝီသးပှၢ်တဲဝဲဒၣ် သုထံၣ်ထီၣ်တၢ်ကမၣ်တမံၤ သုဟဲလၢကအိၣ်ဘၣ်ဝဲလဲၣ်, တၢ်ဂ့ၢ်ဝဲန့ၣ်တဘၣ်ဆဲးလၢၤယၤဘၣ်နီၤဝဲ, တၢ်ဂ့ၢ်ဝဲန့ၣ်တဘၣ်ဆဲးလၢၤယၤဘၣ်, မ့ၢ်တဘၣ်ဆဲးလၢၤနၤဘၣ်ဆိနီၤဝဲ, ပှၤတကၠိဘျီဒုန့ၣ်ဒီး သးစၢ်ခိၣ်စီၤကျံၣ်ဘိန့ၣ် က့ၤဝဲဒၣ်လၢအကစၢ်ဒၢးန့ၣ်နီၤ. ပှၢ်မ့ၢ်ဘျီဒီး လၢတဝီသးပှၢ်ဒုးအိၣ်အိၣ်တကၠိဘျီဒီး ဝဲဒၣ်တထ့ဖုပှၢ်, တထ့ဖုပှၢ်အိၣ်တဂၤန့ၣ်နီၤ, ပှၤတၢ်အိၣ်တထ့ဖုပှၢ်တဂၤနီၤ, တထ့ဖုပှၢ်တဂၤန့ၣ် အဝဲမၢလီၤအပျဲၢ်ဖိတဂၤ, မၢလီၤအပျဲၢ်ဖိတဂၤန့ၣ် မၢဟဲဝဲဒၣ်လၢတဝီသးပှၢ်ဒၢးန့ၣ်လီၤနီၤ. ဟဲဝဲဒၣ်လၢတဝီသးပှၢ်ဒၢးဘျီဒီး မၢဟဲကိးဝဲဒၣ်တဝီသးပှၢ်န့ၣ်လီၤနီၤ. တၢ်ဂ့ၢ်ဝဲဝါဝါဖီအမိၢ်သံန့ၣ်နီၤ, ဘၣ်မနုၤအဃိအမိၢ်သံလဲၣ်န့ၣ်နီၤ, ယကတဲပၠးသုခုခုနီၤ, အိၣ်ခိးကနၣ်နီၤ. တၢ်ဃိသးန့ၣ်ဒီး တထ့ဖုဘှၢ်အပျဲၢ်လီၤန့ၣ် ဟဲကိးဝဲဒၣ်တဝီသးပှၢ်ဘျီဒုန့ၣ်ဒီး တဝီသးပှၢ်န့ၣ်လဲၤပၠးဝဲဒၣ်အခံန့ၣ်, ပှၤတဝီသးပှၢ်လဲၤပၠးဝဲဒၣ်အခံလီၤ တကၠိၢ်လီၤလဲၤတုၤဝဲဒၣ်လၢတထ့ဖုဘှၢ်တဂၤန့ၣ်အိၣ်န့ၣ်, ပကတဲယၤလဲၣ်နီၤ, တထ့ဖုဘှၢ်န့ၣ် ဒိၣ်စိဒိၣ်ကမီၤပျ့ၤမးပှၤန့ၣ်, ဘၣ်မနုၤအဃိလဲၣ် အဝဲတဝီသးပှၢ်ဒိၣ်ဖဲလဲၣ်ဒိၣ်န့ၣ် အဝဲန့ၣ် ဒိၣ်စိဒိၣ်ကမီၤဒိၣ်န့ၣ် တဝီသးပှၢ်န့ၣ် တၢ်အကျိၣ်အိၣ်စ့အိၣ်မး, မ့ၢ်လိၣ်ဘၣ်တၢ်န့ၣ်မၢလီၤဝဲဒၣ်တဝီသးပှၢ်န့ၣ် တဝီသးပှၢ်မၤလဲၤကၠီ, မ့မ့ၢ်လၢပှၤဒီတဝီအံၤနီၤ တဝီသးပှၢ်န့ၣ် တခဲဘၣ်, တခယူၤစဲးဘၣ်မးနီၤ တကိၢ်တဂီၤဝဲဒၣ်နီတစဲးဘၣ်. မ့မ့ၢ်လၢအဝဲဒၣ်ပှၤတၢ်အိၣ်ဖုပှၢ်တဂၤ တထ့ဖုပှၢ်တဂၤန့ၣ် မ့ၢ်မၢလီၤတဝီသးပှၢ်န့ၣ် ပှၤမ့ၢ်သံဒီးသံ ဘၣ်မူဒီးမူလီၤ မၤဝဲဒၣ်ခဲလၢာ်လီၤ. တၢ်ဃိသတးန့ၣ် အဝဲဟဲတုၤဘျီဒီး တဝီသးပှၢ်န့ၣ် တဲဝဲဒၣ်တထ့ဖုပှၢ်န့ၣ်, ဒီးဘၣ်မနုၤဃိနကိးယၤလီၤ. ဘၣ်မနုၤဃိယကိးလၢနၤန့ၣ်, မနၤဂၤန့ၣ် တၢ်ကဲထီၣ်လၢသးနၤ တၢ်ကဲထီၣ်သးယကလဲၣ် နသ့ၣ်ညါလၢတဝီပူၤန့ၣ်. တၢ်ကဲထီၣ်သးယကလဲၣ်, ယတသ့ၣ်ညါဘၣ်. နတသ့ၣ်ညါဘၣ်န့ၣ်မ့ၢ်လံ. အိၣ်တနံၤန့ၣ် သုလဲၤခူၣ်လီၤဝါဝါဖီန့ၣ် သုခူၣ်လီၤမိၢ်မိၢ်နီၢ်နီၢ်ဧါ. တဝီသးပှၢ်တဲဝဲ ဒီးပခူၣ်လီၤဝဲမိၢ်မိၢ်နီၢ်နီၢ်, မ့ၢ်ဝံၤလီၤအကလၤမး သုဟဲက့ၤကိးယၤ, မ့ၢ်ဝံၤလီၤ ဟဲက့ၤတုၤလၢအဒၢးလီၤဒီး သုဟဲက့ၤဆှၢယၤအကလၤ သုမၤဂ့ၤမၤဝါတၢ်အိၣ်မ့ၢ်မံၤဧါ. ဒီးတၢ်တပၣ်န့ၣ် မ့ၢ်မၤန့ၣ်စိးထီၣ်တၢ်ယၤ ဒီးအဆွေမျိုးတအိၣ်နီတဂၤဘၣ် အိၣ်တီၢ်ပၠးအဖိခံဂၤလီၤအဃိသတးန့ၣ်ဒီး မၤဘၣ်ဝဲလဲၣ်. ဒီးအဘၣ်မနုၤလီၤမ့ၢ်ကဲ ဘၣ်မနုၤလီၤန့ၣ်နီၤ မနၤဂၤန့ၣ် ဖဲဝဲဒၣ်ယဆ့ၣ်နီၤဒွးဝဲဒၣ်စ့န့ၣ်မး တၢ်တဝီသးပှၢ်န့ၣ် အဝဲမၤညၣ်တၢ်မၤမးနီၤ မၤညၣ်တၢ်မၤအိၣ်ဒီးအခ့အပှၤအပျဲၢ်အဘီၣ်ဒီဒူၣ် တဝီသးပှၢ်မ့ၢ်ဘၣ် တထ့ဖုပှၢ်တဂၤန့ၣ်အီၤ တထ့ဖုဂၤန့ၣ် အဝဲမၤဝဲဒၣ်ညၣ်တၢ်မၤမးနီၤ အဝဲအိၣ်ဒီးအပျဲၢ်အဘီၣ်ဒီဒူၣ် ဝဲဟဲပှ့ၤညၣ်တၢ်တနၤန့ၣ်နီၤ အဝဲဆ့ၣ်နီၤဒွးစ့ ဖဲဝဲလဲၤခူၣ်လီၤဝဲဒၣ်ဝါဝါဖီဝံၤတနၤန့ၣ် အဝဲဆ့ၣ်နီၤဒွးစ့ဘျီဒုန့ၣ်ဒီး အဝဲဆ့ၣ်နီၤဒွးစ့ဘျီဒုဒီး အိၣ်တကၠိဘျီဒီး ထွံၣ်မီၤတၢ်သီဝဲဒၣ်န့ၣ်နီၤ. ထွံၣ်မီၤတၢ်သီဘျီဒုန့ၣ်ဒီး ပှၢ်တကၠိဘျီဒီး ထွံၣ်မီၤတၢ်သီဘျီတၢ်သီၣ်ပၠး ဒ်သိးတၢ်နံၤသီၣ်ပၠးကဲန့ၣ် ဒ်သိးတၢ်နံၤသီၣ်ပၠးဘျီဒုန့ၣ်ဒီး ပှၢ်တကၠိဘျီဒု နၢ်ဟူလၢပှၤကိးအမံၤမး တဝီသးပှၢ်န့ၣ် တထ့ဖုပှၢ်န့ၣ် တဲပၠးဝဲဒၣ်တဝီသးပှၢ်မး နၢ်ဟူလၢပှၤကိးယမံၤအီၤ ပှၤကိးယမံၤဘျီဒုဒီး ပှၤကိးယမံၤန့ၣ်ဒုနီၤ တမ့ၢ်ဝဲဒၣ်ပှၤဃၣ်ဃၢၤဘၣ် မ့ၢ်ဝဲဒၣ်ဝါဝါဖီလီၤ အကလုၢ်န့ၣ်ဘၣ်ဒီးလၢဝါဝါဖီလီၤ. အဝဲဟဲကိးညါဝဲတထ့ဖုပှၢ် အတၢ်ဟဲကိးတၢ်ကဲန့ၣ်မး ဝဲတထ့ဖုပှၢ် သးကနၣ်ဒုန့ၣ်နီၤ ဝါဝါဖီအကလုၢ်လီၤ. တၢ်မၤဟီဒုသးအိးထီၣ်ကြဲးတဘူၣ် သးပံးကြဲးသးအိၣ်ဝဲဒၣ်လၢဒၢးကိးန့ၣ် တကၠိဘျီဒု အကိးယၤကတအိးထီၣ်ကြဲးဘၣ်ဘျီ တကၠိန့ၣ် အဝဲနံၤဝဲဒၣ်န့ၣ်နီၤ. ဝဲနံၤယါန့ၣ် သီၣ်ညါလီၤပျံၤလီၤဖုးလီၤ ဝါဝါဖီကလုၢ်ဒီး ဝါဝါဖီကလုၢ် ဝါဝါဖီကလုၢ်န့ၣ် ယဖီၣ်ဘၣ်ဝဲ ဘၣ်မနုၤဃိဝဲဖီၣ်ဝါဝါဖီကလုၢ်ဘၣ်လဲၣ်န့ၣ်နီၤ ဒ်သိးလၢဝါဝါဖီအိၣ်မူဒံးအခါန့ၣ် အဝဲဒၣ် အီၤဒုးအဝဲကဲပှၤတၢ်အိၣ်မ့ၢ်ဧါ ဝါဝါဖီဒုဒီးအဝၤအီၤဒုးဘၣ်ပှၤဖီၣ်အီၤအဃိသတးန့ၣ်ဒီး ဝါဝါဖီဒီးမၤဒီးအကျိးဖိတက့ၢ်လၢဟံၣ်ကပၤန့ၣ် အဝဲသူၣ်အီၣ်တၢ်ဒိးတၢ်လၣ်ဘျီဒုန့ၣ်ဒီး အိၣ်ဝဲဒၣ်ဒီးအဖိခံဂၤန့ၣ်နီၤ ကိးနံၤကိးနံၤန့ၣ် တီဆါအီၣ်တၢ်ဒိးတၢ်လၣ်နီၤ. အဝၤတအိၣ်ဘၣ်ယံာ်ယံာ်ဒီး အဝဲမၤဝဲဒၣ်စ့တပျ့ၤဘၣ် လၢခံမးဒီး တထ့ဖုပှၢ်န့ၣ်နီၤ အိၣ်ဒီးအပျဲၢ်မုၣ်တဂၤအံၤ အပျဲၢ်မုၣ်ဂၤန့ၣ် ကိးဝဲဒၣ်လၢမုၢ်ဂၤကၢ်မးနီၤ. လၢခံန့ၣ် အဝဲမၢလီၤဝဲဒၣ်မုၢ်ဂၤကၢ်န့ၣ် ဟဲကိးဝဲဒၣ်ဝါဝါဖီန့ၣ် မၢဟဲမၤတၢ်မၤလၢ တထ့ဖုပှၢ်အဒၢးအံၤ မ့ၢ်လီၤဒီးကန့ၢ်စ့အီၤဒီးဂ့ၤက့ ကအီၣ်ဘၣ်အီဘၣ်အီၤဒီးလၢဂ့ၤက့ ကိးဝဲဒၣ်ဒီးမၢဟဲမၤတၢ်လၢစုထံးခီၣ်ထံးယဲန့ၣ်မး. တၢ်ဃိသတးန့ၣ်ဒီး လၢခံဘျီန့ၣ်ဒီး ဝါဝါဖီန့ၣ် လဲၤမၤတၢ်မၤလၢ တထ့ဖုပှၢ်တဂၤန့ၣ်ဟံၣ်န့ၣ်လီၤ. ဂီၤခီလဲၤဟါခီလီၤဒီးဟးက့ၤယဲန့ၣ် တၢ်မၤဟီန့ၣ်နီၤ အဝဲလဲၤမၤတၢ်လၢ တထ့ဖုပှၢ်ဟံၣ်တဂၤန့ၣ် အဝဲဘၣ်မၤတၢ်ရ့တကဲလီၤ. ဘၣ်အိၣ်လၢတထ့ဖုပှၢ်ကပၤဝဲအါယဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ တထ့ဖုပှၢ်န့ၣ်မၤထီၣ်သးဒ်သိး အဝဲဒၣ်ကဖီၣ်ဆူၣ်ဝဲဒၣ်ဝါဝါဖီဒီး လၢခံဘျီန့ၣ်ဒီး ဝါဝါဖီန့ၣ်တအဲၣ်ဘၣ် ဝါဝါဖီန့ၣ်တတူၢ်လိာ်ဘၣ်နီၤ ဝါဝါဖီန့ၣ်ကဲဝဲဒၣ်မိၢ်စဲးနီၣ်တဂၤညါ ပှၤပိာ်ခွါဃၣ်ဃၢၤဟဲမၤအီၤကရိကရဲး ပှၤသ့ၣ်ညါလၢအဝၤတအိၣ် ပိာ်ခွါဃၣ်ဃၢၤမိၣ်သးဟဲမၤအီၤကလိကလဲး မိၣ်သးဟဲကးအဲၣ်အီၤသ့ၣ် အဝဲတအဲၣ်ဘၣ်. ဆိကမိၣ်ဝဲအဝၤတသံတဘၣ်ဒီး တအဲၣ်လၢသီဘၣ်မး ကအိၣ်ခိးဝၤ မ့ၢ်ဘၣ်တၢ်နးတၢ်ဖှီၣ်ထဲလဲၣ်ထဲလဲၣ် မုၢ်တနံၤဒီးအဝၤကဟဲက့ၤ အဃိသတးန့ၣ် ဆိကမိၣ်ဝဲဒၣ်လၢ ကအိၣ်ခိးဝဲဒၣ်အဝၤန့ၣ်လီၤ. တၢ်ဃိသတးန့ၣ်ဒီး တထ့ဖုပှၢ်န့ၣ် မၤသးဒ်သိးအဝဲအဲၣ်ဒိးမၤတရီတပါဝဲဒၣ်နီၢ်ဝါဝါဖီန့ၣ်လီၤ. ဖးန့ၢ်သိအမိၢ်န့ၣ် တၢ်ဃိသတးန့ၣ်ဒီး ဝါဝါဖီန့ၣ်တတူၢ်လိာ်ဘၣ်အဃိသတးန့ၣ်ဒီး ဝါဝါဖီန့ၣ်ပိာ်ဝဲဒၣ်အခိၣ်သၣ်ဃံဒီး အဝဲနီၢ်ခွဲသိၣ်န့ၣ်ဒီး အခိၣ်သၣ်ဃံတဲာ်ဝဲဒၣ်န့ၣ် လၢခံဘျီဒီး စးထီၣ်ဖဲန့ၣ် ဝါဝါဖီန့ၣ်တလဲၤမၤတၢ်မၤလၢ တထ့ဖုပှၢ်တဂၤန့ၣ်ဟံၣ်နီတဘျီဘျီဘၣ်. ဘၣ်ဆၣ်န့ၣ် တၢ်ဂ့ၢ်ခါန့ၣ်နီၤ တဝီသးပှၢ်သ့ၣ်ညါ, တဝီသးပှၢ်သ့ၣ်ညါနာ်ဂ့ၢ်နီၤ တထ့ဖုပှၢ်တဂၤန့ၣ် ဟ့ၣ်လီၤလၢက့ဘျီ တဝီသးပှၢ်န့ၣ် ပံးဝဲဒၣ်ကိာ်ပူၤကွံာ် ပံးဝဲဒၣ်ခံပူၤကွံာ် သီၣ်သဲမးတဘူၣ်ဘၣ်. တၢ်ဃိသတးန့ၣ်ဒီး အဝဲတဲပၠးဝဲဒၣ်တဝီသးပှၢ်န့ၣ် မနၤဂၤသးနၢ်ဟူလၢဝါဝါဖီဟဲကိးယၤနီၤ ဝဲန့ၣ်ဝါဝါဖီ ဘၣ်မၤဝါဝါဖီ ဝါဝါဖီကလုၢ်လီၤတံၢ် တၢ်မၤဟီန့ၣ် ကအိးထီၣ်ကျဲတဘူၣ်လီၤဒီး တကၠိၢ်လီၤ ကနၢ်ဟူဒၣ်လၢဝါဝါဖီနံၤသီၣ် တုၤလၢဝါဝါဖီနံၤသီၣ်ဘျီန့ၣ်ဒီး အိၣ်ဒီးပှၤဟဲကိးတၢ်လၢသီတဂၤဒီး ပှၤဟဲကိးတၢ်လၢသီတဂၤန့ၣ် ဘၣ်ဝဲဒၣ်မုၢ်ဂၤကၢ်န့ၣ်လီၤ. ဟဲကိးတၢ်လီၤဒုဒီး ပှၢ်တဝီသးပှၢ်နၢ်ဟူဒၣ်လၢမုၢ်ဂၤကၢ်န့ၣ် ဟဲကိးဖဲအပျဲၢ်မုၣ်တဂၤန့ၣ်မ့ၢ်နီၤ ဖဲအဝဲလဲၤကိးဝဲဒၣ်ဝါဝါဖီလၢဟဲမၤတၢ်ဖဲတဝီသးပှၢ်ဒၢးတဂၤန့ၣ်နီၤ. တၢ်ဃိသတးန့ၣ်ဒီး မုၢ်ဂၤကၢ်န့ၣ် ဟဲကိးဝဲဒၣ် ဝ့ၢ်တဝီသးပှၢ်, တဝီသးပှၢ်လဲၣ် ဝ့ၢ်တထ့, ဝ့ၢ်သ့ၣ်ခိၣ်, ဝ့ၢ်သ့ၣ်ခိၣ်, ကၠိလီၤဒီး အိၣ်, အဝဲဒၣ် တထ့ဖုပှၢ်တဂၤန့ၣ် သ့ၣ်ညါဝဲဒၣ်လၢမုၢ်ဂၤကၢ်ကလုၢ်လီၤဒီး ဟဲအိးထီၣ်ဝဲဒၣ်ကြဲးန့ၣ်, ဒီးဟဲအိးထီၣ်ကြဲးဘျီဒုဒီး ဘၣ်မနုၤလီၤ, မနၤဂ့ၤန့ၣ် တၢ်မ့ၢ်လဲၣ်, ဖဲမုၢ်ကနံၤန့ၣ် အဝဲဒၣ်ထွံၣ်မီၤတၢ်သီၣ်န့ၣ် တနၢ်ဟူယၤ, နၢ်ဟူယၤ မ့ၢ်လီၤတၢ်နံၤသီၣ်မးဒီးနၢ်ဟူယၤ, နၢ်ဟူဝဲ, အဃိသတးဒီး မုၢ်ဂၤကၢ်န့ၣ် ဟဲစးဝဲဒၣ်တဝီသး, တထ့ဖုပှၢ်န့ၣ် ကဲန့ၣ်ဘျီဒုဒီး တထ့ဖုပှၢ်န့ၣ်တဲ ဟဲထီၣ်ဟဲထီၣ်ဟဲထီၣ်လၢဒၢးပူၤ, တၢ်ဃိသတးန့ၣ် ယဲဒၣ်ဒီး ကအိၣ်တဂၤလီၤနီၤ, ကဲဘၣ်မနုၤဃိဝဲအိၣ်တဂၤလဲၣ်နီၤ, ဝဲဒၣ်တထ့ဖုပှၢ်တဂၤန့ၣ်နီၤ အဖိအမါတအိၣ်နီတဂၤဘၣ် ဝဲအိၣ်တဂၤလီၤ. အမါအိၣ် လၢအပူၤန့ၣ် အမါအိၣ်ဘျီဒီး အမါပာ်တီၢ်က့ၤအီၤကဲန့ၣ်ဟီ, အမါစံၣ်တဒၣ်က့ၤအီၤကဲန့ၣ်, တၢ်ဃိသတးဒီး အဝဲကိးဝဲဒၣ်မုၢ်ဂၤကၢ်ဧၢ ပှၢ်လၢယပျံၤတၢ်ဒိၣ်မး ဟဲအိၣ်လၢယၤလၢဘၣ်အံၤ, ဘျီဒီးမုၢ်ဂၤကၢ်ဒီးလဲၤအိၣ်ဝဲဒၣ်လၢဒၢးဝဲန့ၣ် မုၢ်ဂၤကၢ်နာ်က့တဂၤပှၤအံၤလီၤ ဒ်အဖိမိၢ်ပၢ်ဖံဖု အဖိဝၤတအိၣ်ဘၣ်, တၢ်မၤဒီး လိၤလၢမုၢ် လိၤလၢတထ့ဖုပှၢ်တဂၤန့ၣ် မုၢ်ဂၤဒံးအဃိန့ၣ် သးပှၢ်ဒိၣ်န့ၢ်တထ့ဖုပှၢ်တဂၤန့ၣ်ဒီး, တၢ်ဃိသတးန့ၣ်ဒီး မုၢ်ဂၤကၢ်န့ၣ်တဲ တထ့ဖုပှၢ်ဧၢ, အဝဲဒၣ်တၢ်မၤသးယဲၢ်ယဲၢ်ဒီး အဆ့ၣ်န့ၣ်တဂ့ၤဘၣ် မၤသးဒ်သိးဝဲဝါဖီန့ၣ်နီၤ, ဟဲက့ၤလီၤတၢ်လၢတဝီပူၤလီၤ. ဝဲဟးထံၣ်ဝဲဒၣ်အဂၤလၢအဂၤဘၣ် တဲဝဲဒၣ်လၢဝဲဝါဖီန့ၣ် ဟဲက့ၤရၤလီၤအဃိသတးဃံ, ဖုရူၢ်ဖုရ့ဘျီဒီး ဟးမၤပျံၤဝဲဒၣ်, မ့ၢ်လီၤဒီးထွံၣ်တဖၣ်န့ၣ်ဒီး မီၤပၠးတၢ်လဲၤလိာ်, တၢ်ဃိသတးန့ၣ်ဒီး ယဟဲစံၣ်လၢနအိၣ်န့ၣ်လီၤ. တၢ်ဘျုးဒိၣ်မးလီၤ မုၢ်ဂၤကၢ်ဧၢ, တၢ်ဃိသတးန့ၣ်ဒီး တထ့ဖု အဝဲဒၣ်မုၢ်ဂၤကၢ်န့ၣ် တဲဝဲဒၣ်တထ့ဖုပှၢ်န့ၣ်, ကဲကဲကဲ မ့ၢ်သ့မ့ၢ်ဘၣ်န့ၣ် နရိးဒီးဃိၣ်ပထါဖိမနၤဖိ ဒ်သိးသရၣ်လၢနရိးဘၣ်န့ၣ်ရိးဒီး, ဒီးမုၢ်ဂၤကၢ်ဧၢ ယရိးတဘၣ်နီတမံၤဒီး, နရိးမ့ၢ်တဘၣ်ဘၣ်န့ၣ် က့ၤအိၣ်လၢဒၢးပူၤန့ၣ် မုၢ်ဂၤကခိးရိးအံၤနၤဖဲဟံၣ်မဲာ်ညါအံၤ, တၢ်ဘျုးဒိၣ်မးလီၤ မုၢ်ဂၤဧၢ, အဃိသတးန့ၣ် စးထီၣ်ဖဲန့ၣ်နီၤ မုၢ်ဂၤကၢ်န့ၣ် စးထီၣ်ရိးဝဲဒၣ်တရူးသရၣ် ဟီဝဲဒၣ်သရၣ်လၢဝဲမၤဘၣ်မၤဘၣ်တဖၣ်န့ၣ်ဒီး, န့ၣ် အဝဲဒၣ် တထ့ဖုပှၢ်န့ၣ် တဲဝဲဒၣ်တဝီသးပှၢ်န့ၣ် တၢ်ဂ့ၢ်ကဲထီၣ်လၢသးလၢယၤန့ၣ်ကဲကဲန့ၣ်လီၤ. တၢ်ဃိသတးန့ၣ် ခါခါအံၤန့ၣ် ဝဲအဒီတဝီန့ၣ် ဟးတဲဝဲဒၣ်လံ. မုၢ်ဆါဂၤန့ၣ် ဝဲတဲဝဲဒၣ်လၢဝဲဝါဖီန့ၣ် ဟဲက့ၤလီၤတၢ်မုၢ်နၤဟီ မ့ၢ်တကးဘၣ် အက့ၤဟးလၢအဖိသ့ၣ်တဖၣ်န့ၣ်အိၣ်ဒံး ဝဲတဲဝဲဒၣ်. တဝီသးပှၢ်န့ၣ် ဆိကမိၣ်အမ့ၢ်လီၤကဲနီၤ တၢ်အံၤ, ဘၣ်မနုၤဃိလဲၣ် အဝဲအီၤဒုးသံနီၤ အိၣ်တီၢ်ဒီးအဖိခံဂၤအဃိသတးန့ၣ် ဘၣ်သ့ၣ်အဝဲက့ၤဝဲဒၣ် ကျဲတဘၣ်ဘၣ် လဲၤအက့ၤတမုာ်ဘၣ် အဃိသတးန့ၣ် အဝဲသးအိၣ်အဖိခွါဒိၣ်အဖိခံဂၤန့ၣ်ဃိန့ၣ် ဘၣ်သ့ၣ်သ့ၣ်န့ၣ် အဝဲကဟးက့ၤလံဒံး. အဃိသတးန့ၣ်ဒီး ဝဲတၢ်တနံၤန့ၣ် တဝီသးပှၢ်ဒီးတထ့ဖုပှၢ်န့ၣ်နီၤ တဲတကိးဒၣ်တံတူတံတူဝံၤဒီး ကၠီအိၣ်ဖိဘျီဒီးက့ၤဝဲဒၣ်လၢဒၢးန့ၣ် ဝဲဒၣ်တချုးအက့ၤဘၣ်န့ၣ်နီၤ တထ့ဖုပှၢ်န့ၣ် တဲဝဲဒၣ်အပျဲၢ်တဂၤန့ၣ် ကဲ မၤန့ၢ်ဝဲဒၣ် တဝီသးပှၢ်ဝဲဒၣ်ညၣ်တတုၤ မ့ၢ်အက့ၤကၠီအီၣ်ဝဲဒၣ် ပှၤတကၠိဘျီဒုန့ၣ်ဒီး တထ့ဖုပှၢ်န့ၣ်အပျဲၢ်တဂၤ ဟ့ၣ်လီၤဝဲဒၣ်တဝီသးပှၢ်ညၣ်တတုၤလီၤဒီး တဝီသးပှၢ်တကၢထံက့ၤဝဲဒၣ်န့ၣ်နီၤ. ပှၤတၢ်တနံၤန့ၣ် လၢခံတနံၤအီၤဒုဒီး ဖးနံၣ်သိန့ၣ်နီၤ လဲၤထီၣ်မၤစၢၤတၢ်လၢဖၠၣ်လံနီၤ. လဲၤထီၣ်မၤစၢၤတၢ်လၢဖၠၣ်ဘျီဒုဒီး အီၣ်မ့ၤအီထံမ့ၢ်ဝံၤဘျီဒုဒီး ဟဲက့ၤ အီၣ်မ့ၤအီထံဝံၤဘျီဒုန့ၣ်ဒီး ပှၤအိၣ်ဒီးတဝီဖၠၣ်သးပှၢ်တဂၤအံၤနီၤ. တဝီဖၠၣ်သးပှၢ်တဂၤန့ၣ်အီၤဒုဒီး တဲဝဲဒၣ် ဖးနံၣ်သိန့ၣ် ဖးနံၣ်သိ ဟဲယီၢ်ဖုဒ် ပှၤဖုခီၣ်ဘှံးဒိၣ်မး ဖုလဲၤဒိးဆိကမိၣ်ဝဲ ဖုခီၣ်တကးဒိၣ်မး ဟဲယီၢ်ဖုစဲးမး. အဃိသတးန့ၣ်ဒီး ဖးနံၣ်သိအီၤဒုဒီး အဝဲပျံၤဘၣ်တဝီသးပှၢ်တဂၤန့ၣ်ဒီး ယီၢ်ဝဲဒၣ်န့ၣ် ယီၢ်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 ဒုဒီး ပှၤတဝီသးပှၢ်န့ၣ်တဲအီၤ အံၤ ယီၢ်လံယဲၢ် နယီၢ်တၢ်တဘၣ်ကလဲၣ် နီၢ်ဖးဒိၣ်အံၤဒီး မ့ၢ်နယီၢ်တၢ်ဒီး နယီၢ်တၢ်တဘၣ် ဖု အဃိသတးန့ၣ်ဒီး အဝဲယီၢ်နီၤ တၢ်လၢတဝီသးပှၢ်တဂၤန့ၣ်နီၤ အသးန့ၣ်ဂ့ၤလီၤ တၢ်မၤဖဲ အဝဲမၢဖိသၣ်ယီၢ်ခါလီၤ အဝဲတဲဝဲဒၣ်လ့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  အဝဲတဲဝဲဒၣ်ကဲကဲလီၤ တမ့ၢ်လၢသးဒိၣ်သးဖျိးတဲဝဲဒၣ်တမ့ၢ်ဘၣ်. တၢ်ဃိသတးန့ၣ်ဒီး ဖးနံၣ်သိန့ၣ်ယီၢ်ဘျီဒီး အဝဲ ဖးနံၣ်သိန့ၣ်တဲဝဲဒၣ် အၢဖုဧၢ မနၤဂ့ၤ နနၢ်ဟူတၢ်ဂ့ၢ်တၢ်ကျိၤယၤဖဲတဝီန့ၣ် ဒီးနၢ်ဟူမ့ၢ် ဖးနံၣ်သိဘၣ်မနုၤလီၤ. ပှၤတဲဝဲဒၣ်ဒီတဝီလီၤ ပှၤတဲဝဲဒၣ်လၢယမိၢ်န့ၣ် အသံအက့ၤကျဲတဘၣ်လဲၤကဲတဘၣ်အဃိသတးန့ၣ် အဝဲဟဲက့ၤလီၤတၢ်လၢတဝီပူၤ အဃိသတးန့ၣ် မ့ၢ်ယကဘၣ်မၤဒ်လဲၣ်. ဖုလံၤဧၢ ဖုန့ၣ် ဖုဒိးအတဘၣ်ယံၤဘၣ်. တၢ်ဃိသတးန့ၣ်ဒီး တမံၤတမံၤဘၣ်ဆိကမိၣ်နီတမံၤတဂ့ၤ ပာ်ကဲလၢသုဒီပုၢ်ဝဲၢ်ခံဂၤန့ၣ် တၢ်ဟဲဝံၤလီၤ. အဃိသတးန့ၣ်ဒီး အဝဲတမံၤတမံၤဂ့ၤ လၢခံန့ၣ် အဝဲလဲၤသးအကျဲဘၣ်လီၤ. ဘျီဒီး ဖးနံၣ်သိန့ၣ်တဲဝဲဒၣ် တဝီသးပှၢ်မ့ၢ်လဲၣ် တဝီဖၠၣ်သးပှၢ်န့ၣ် အဖုဧၢ မ့ၢ်ယကကၤထီၣ်တပှဲၤန့ၣ်ဧါ. ဟ့ နကကၤထီၣ်တပှဲၤမၤမနုၤလီၤ. အဝဲဒၣ်ဘၣ်မနုၤဃိလဲၣ် ယမိၢ်ဒီးပှၤတဲဝဲဒၣ်လၢအက့ၤကျဲတဘၣ်ဘၣ်နီၤ ယမ့ၢ်ကၤထီၣ်တပှဲၤဒီး ယမ့ၢ်ကၤထီၣ်တၢ်ဘီဒီး မ့ၢ်ယကမၤဘူၣ်မၤဘါကဂ့ၤဒီးလၢအဂီၢ်တမံၤမံၤဒီး အဃိသတးန့ၣ်ဒီး အဝဲကန့ၢ်ဘူၣ်န့ၢ်ဘါလီၤဒီး အဝဲက့ၤကျဲလဲၤကျဲကဘၣ်ဝဲဒၣ်တစဲးသု. တဝီဖၠၣ်သးပှၢ်န့ၣ်တဲဝဲဒၣ် ဖးနံၣ်သိ ဖုဘၣ်လီၤ. တၢ်လၢနကထီၣ်တပှဲၤတပၤန့ၣ်နီၤ လၢာ်ဝဲဒၣ်ဒီဒူၣ်ညါ နကဘၣ်အိၣ်လၢနတဂၤ နမိၢ်နပၢ်ကဘၣ်အိၣ် မ့ၢ်လီၤဒီးတၢ်လၢာ်ဘူၣ်လၢာ်စ့တဖၣ်န့ၣ် တၢ်ဂ့ၢ်နတဂၤကဘၣ်ထုးထီၣ်ဝဲ နန့ၣ်နမိၢ်ဒီးတအိၣ် နပၢ်ဒီးဝၤဖီၣ်ကဟဲက့ၤဆံးလဲၣ်ဆံးလဲၣ် နတသ့ၣ်ညါ နကကၤထီၣ်တၢ်ဘီဒီး မတၤကမၤစၢၤနၤလဲၣ်. ဝဲဒၣ်ဖးနံၣ်သိန့ၣ်ဆိကမိၣ်ဝဲ မ့ၢ်ဒီးကဲနီၤ တၢ်အံၤ တၢ်ဃိသတးန့ၣ်ဒီး မ့ၢ်ယကဘၣ်မၤဒ်လဲၣ်နီၤ. အဃိသတးန့ၣ်ဒီး တၢ်ကၠိလီၤဒီး အဝဲဆိကမိၣ်ဆိကမိၣ်ဘျီဒီး အဝဲအခီၣ်တဃိးလီၤဒီး အဝဲယီၢ်တဝီဖၠၣ်သးပှၢ်န့ၣ် တဝီဖၠၣ်သးပှၢ်တဲအီၤ ဖါနံၣ်သိ, နတယီၢ်ယၤဘၣ်လီၤ. သးပ့ၤနီၣ်သးလၢယဆိကမိၣ်ယမိၢ်ဂ့ၢ်အါတလၢ, တလိၣ်ဆိကမိၣ်နမိၢ်ဂ့ၢ်အါဘၣ် ဖုလံၤနဝၤ, နမိၢ်န့ၣ် ခါမ့ၢ်ဘၣ်န့ၣ် အဝဲလဲၤဝဲသ့က့ၤဝဲသ့လီၤ. အလဲၤကျဲက့ၤ, အလဲၤကျဲသ့က့ၤကျဲသ့န့ၣ်မ့ၢ်လံ, ယၤယမိၢ်သးမၤဘူၣ်မၤဘါတၢ်လၢအဂီၢ်တစဲးတမှဲၤအံၤ, စးထီၣ်ဖဲအသံန့ၣ် ပှၤတမၤဘူၣ်နီတဂၤဂၤဒီး တၢ်ဃိသးန့ၣ် အဝဲလဲၤကျဲတဘၣ်က့ၤကျဲဝဲတဘၣ်ဘၣ်န့ၣ်, နမ့ၢ်အဲၣ်ဒိးမၤဘူၣ်တၢ်လၢနမိၢ်အဂီၢ်န့ၣ်နီၤ, အဝဲဒၣ်လၢ အဝဲဒၣ်တဝီကတီၢ်အိၣ်ဒီးဃိလီၢ်လံၤတဖျၢၣ်နထံၣ်ဧါ. ယထံၣ်ဧါဖု, နမ့ၢ်ထံၣ်န့ၣ်နီၤ နၤဒီးနဒ့မုၣ်ခံဂၤန့ၣ်, အဝဲဒၣ်လဲၤလၢဃိလီၢ်လံၤတဖျၢၣ်လီၤဒီး မၤပျီထဲးပျီဝဲဒၣ်နီၣ်တဖၣ်န့ၣ် ခွဲးပျီနီၣ်တဖၣ်န့ၣ်, မုၢ်ဘျီဒီးမၤပျီတၢ်လဲၤခွဲးပျီတၢ်ဖဲန့ၣ် နန့ၢ်ဘူၣ်လီၤ. နမ့ၢ်န့ၢ်ဘူၣ်လီၤဒီး ယၢၤထီၣ်နမိၢ်မံၤန့ၣ် နမိၢ်န့ၣ်န့ၢ်ဘူၣ်ပၠးနခံလီၤ. အိ ကဲန့ၣ်ဟီ, ကဲ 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 ဘၣ်လံပှဲၤန့ၣ် ဘၣ်လံပှဲၤန့ၣ် ဖါနံၣ်သိ, ကဲစံၣ်လီၤက့ၤအံၤ ဖီၣ်ထီၣ်န့ၢ်တၢ်အီၣ်တခါ က့ၤကၠီၤန့ၢ်နဒ့မုၣ်နီၤ. မ့ၢ်မ့ၢ်မ့ၢ်ဖု တၢ်ဘျုးနီၤဖုနီၤ. အဃိသတးန့ၣ်ဒီး တကၠိလီၤဒီး ဖါနံၣ်သိန့ၣ် ကၠီၤထီၣ်ဝဲဒၣ်တၢ်အီၣ်တစဲးလီၤဒီး က့ၤဝဲဒၣ်လၢအဒ့မုၣ်အိၣ်န့ၣ်နီၤ. က့ၤလၢအဒ့မုၣ်အိၣ်ဘျီဒီး ဒုးအီၣ်ဝဲဒၣ်အဒ့မုၣ်မ့ၤန့ၣ်နီၤ. ဒုးအီၣ်ဝဲဒၣ်အဒ့မုၣ်မ့ၤဟီဒီး ပကတဲလဲၣ် ဘၣ်လၢမုၢ်ဟါလီၤလံနီၤ. ဘၣ်လၢမုၢ်ဟါလီၤဘျီဒီး ဒီပုၢ်ဝဲၢ်ခံဂၤန့ၣ် အိၣ်ဒီးဖဲဟံၣ်ပူၤန့ၣ်နီၤ. အဝဲဒၣ်မ့ၣ်အူတကဲၤဖးဆါတကဲၤ ဒီပုၢ်ဝဲၢ်ခံဂၤန့ၣ်, လၢအမိၢ်အိၣ်ဒံးခါဒုဒီး တၢ်အမိၢ်သ့ၣ်မၤတၢ်ဆါတၢ်ဒိးတၢ်လၣ်တစဲးတမှဲၤန့ၣ်ဘျီဒီး ပှၤပှ့ၤဝဲဒၣ်ပနဲသ့ၣ် ယ့နၤစံသ့ၣ်န့ၣ်ဒီး ပှၤဒွဲၣ်ထီၣ်မ့ၣ်ကွဲးဒၢဒီး မ့ၣ်အူကပီၤဝဲအဒဲအဟံၣ်တဖျၢၣ်န့ၣ်ပူၤန့ၣ်, တုၤလၢအမိၢ်တအိၣ်ဘၣ်လီၤဒီး သုခံဂၤန့ၣ် စ့တအိၣ်ဒီး, စ့တအိၣ်ဘၣ်လီၤဒီး ကပှ့ၤပနဲအီၤဒီးပှ့ၤတန့ၢ်, ကပှ့ၤယ့နၤစံ ကဒွဲၣ်ထီၣ်မ့ၣ်အူဒၢဒီး ပှ့ၤတန့ၢ်ဘၣ်ဘျီဒုဒီး အိၣ်ဝဲဒၣ်တၢ်ခံးကျါဒီပုၢ်ဝဲၢ်ခံဂၤန့ၣ်နီၤ. တၢ်တနၤန့ၣ်နီၤ ထွံၣ်မီၤတၢ်ဒီးလံနီၤ. ထွံၣ်မ့ၢ်မီၤတၢ်ဘျီန့ၣ် ပှၤဒီတဝီန့ၣ်ပျံၤတၢ်လီၤနီၤ. ပှၤတၢ်ဃိသတးန့ၣ်ဒီး ထွံၣ်တဖၣ်န့ၣ်မီၤတၢ်ညါ ဒီတနၤကျၢၤန့ၣ် ထွံၣ်တဖၣ်န့ၣ်မီၤတၢ်ဘျီဒီး တကၠိဘျီဒုဒီး လၢဖါနံၣ်သိဒီးအဒ့မုၣ်အိၣ်အဟံၣ်မဲာ်ညါန့ၣ်နီၤ ဖဲအိၣ်ဒီးကပူၤတဘိန့ၣ်နီၤ မၤသးဒ်သိးတၢ်ဟီၣ်သီၣ် ဟံး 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 တၢ်ဟီၣ်သီၣ်ကဲဘျီဒုဒီး အဝဲတဲဝဲဒၣ်ဒ့မုၣ် ဒ့မုၣ်, ဘၣ်ဒီးမိၢ်မိၢ်ဟဲလၢပအိၣ်လံ, ဘၣ်ဒီးမိၢ်မိၢ်ဟဲလၢပအိၣ်လံ ဒ့မုၣ်. ကၠီ မိၢ်မိၢ်မ့ၢ်ဟဲဒီးအအိၣ်ဖျီ, ဒီးဒ့မုၣ်ပအိၣ်လၢတၢ်ခံးကျါဒီးပထံၣ်အီၤဝဲလဲၣ်, မ့ၢ်ယဲကိးမိၢ်မိၢ်န့ၣ်မး မ့ၢ်လၢဟဲလၢဟံၣ်ပူၤမး. တၢ်ဃိသတးန့ၣ်ဒီး ဖါနံၣ်သိကိးဝဲဒၣ် မိၢ်, မိၢ်အိၣ်ဖဲန့ၣ်တဂ့ၤ, ထွံၣ်မီၤတၢ် ဟဲ ဟဲ ဟဲလၢပဒီပုၢ်ဝဲၢ်အိၣ်ခံဂၤအံၤမး. တၢ်ဃိသတးန့ၣ်ဒီး ပကတဲနီၤ မ့မ့ၢ်လၢအမိၢ်တခီဒီး နၢ်ဟူဝဲဒၣ်အဖိခံဂၤန့ၣ် ကိးကဲဘျီဒီး အဲၣ်ဒိးလဲၤဝဲနီၤ. အဃိသတးန့ၣ်နီၤ တၢ်လၢအဝဲအီၤဒီးကဲဝဲဒၣ်လၢ အဝဲပကတဲသိး တၢ်ဝံတၢ်ကလၤလံမးနီၤ ပှၤသံအကလၤလံအဃိသတးန့ၣ်ဒီး ကဟးက့ၤလၢဒၢးန့ၣ် ဟးက့ၤဝဲတန့ၢ်ဘၣ်နီၤ. တၢ်လၢဟံၣ်န့ၣ်နီၤ ဝဲဒၣ် အအိၣ်ဝဲဒၣ်ဒီးအံၤစီနၢ်မးနီၤ ဒီးနးလၢအအိၣ်ခိးဟံၣ်အိၣ် နးလၢအအိၣ်ခိးသ့ၣ် နးအိၣ်ခိးဝၣ်တၢ်ဒိၣ်န့ၣ် နးအိၣ်အံၤမး. တၢ်ဃိသတးန့ၣ် ကဟးက့ၤန့ၣ် နးတဂၤန့ၣ်တတူၢ်လိာ်ဘၣ်နီၤ. ကဟးက့ၤလၢအဖိမုၣ်ဖိခွါအိၣ်န့ၣ်နီၤ နးတဂၤန့ၣ်တတူၢ်လိာ်ဘၣ်အဃိသတးန့ၣ်ဒီး ကွၢ်ကၠိဝဲဒၣ်အဖိလၢကပီၤကျါအံၤနီၤ. အဖိဒုတထံၣ်အီၤဘၣ် မ့မ့ၢ်အဝဲန့ၣ်ဒုကထံၣ်ကၠိဖိဧါသ့နီၤ အပျၢၤအဖိခံဂၤဘၣ်အိၣ်လၢတၢ်ခံးကျါန့ၣ်နီၤ. တကၠိဘျီဒီးအဝဲဟီၣ်သီၣ် ဘျီဒီးက့ၤဝဲဒၣ်လၢကျဲကပၤန့ၣ်နီၤ. က့ၤဒၣ်လၢအကစၢ်ကျိာ်ဘျီဒုဒီး အဝဲတၢ်အကဲတၢ်ကလၤမး အကဲတၢ်ကလၤလီၤဒီးဘၣ်ဟးဝဲဒၣ်ဖဲကတိၤန့ၣ် ကလဲၤက့ၤလၢဟံၣ်အီၤဒီး ပှၤတအဲၣ်ဘၣ်တၢ်ဃိသတးန့ၣ်ဒီး က့ၤလၢကျဲခီဒီးဆိကမိၣ်ဝဲ ယဖိမုၣ်ခံဂၤအံၤနီၤ ယဖိမုၣ်ဒီးယဖိခွါခံဂၤအံၤ ဂုာ်ကျဲးစၢးမၤဂ့ၤမၤဝါတၢ်လၢယဂီၢ်ဒိၣ်မးလီၤနီၤ. လၢယဲတခီန့ၣ်နီၤ ယဘၣ်ဟးအိၣ်ယဲယဲလီၤ လဲၤကျဲတဘၣ်က့ၤကျဲတဘၣ် ပှၤတနဲၣ်န့ၢ်ယကျဲမိၢ်မိၢ်နီၢ်နီၢ်ဘၣ်. အိၣ်ပှၤလဲၤခူၣ်လီၤယၤမိၢ်မိၢ်နီၢ်နီၢ်တမျိုးလီၤ ပှၤတနဲၣ်န့ၢ်ယကျဲမိၢ်မိၢ်နီၢ်နီၢ်ဘၣ် ယဲအံၤဒုယက့ၤတဘၣ်ဘၣ်နီၤ. အဃိသတးန့ၣ်ဒီးတၢ်တခါအံၤနီၤ ကဲဝဲဒၣ်လၢပဒီပုၢ်ဝဲၢ် ဝဲဒၣ်ဘိၣ်ဒၣ်စၢၤဖိတကပၤနီၤ လၢပဘါသီခါတကပၤန့ၣ် အဝဲဒၣ်ကဲတၢ်စူၢ်တၢ်နာ်တမျိုးအံၤလီၤနီၤ. အဃိသတးန့ၣ်ဒီး ကဲဝဲဒၣ် ပှၤမ့ၢ်တနဲၣ်န့ၢ်အကျဲဘၣ်ဒီး လဲၤဝဲဒၣ်တဘၣ်ဘၣ် တၢ်လၢတၢ်သံန့ၣ်နီၤ. တၢ်ဃိသတးန့ၣ်ဒီး အဝဲလဲၤတမှံဟးကၠီၤကျိာ်ဝဲဒၣ်အမိၢ်တဂၤန့ၣ် ဆိကမိၣ်ဝဲဒၣ်သးဖိခံဂၤအံၤနီၤ ဂုာ်ကျဲးစၢးကမၤဘူၣ်မၤဘါတၢ်လၢသးဂီၢ် သးမ့ၢ်ကိးသးဒူဒုနီၤ အဝဲဒၣ်သးအိၣ်လၢသ့ကပၤတန့ၢ်ဘၣ်. တၢ်ဃိသတးန့ၣ်ဒီး ယသူၣ်ကိၢ်သးဂီၤတၢ်လၢယဖိခံဂၤအံၤအဂီၢ်ဂ့ၤမး. တၢ်ဃိသတးန့ၣ်ဒုး ပှၤမ့ၢ်သ့ၣ်မ့ၢ်မၤဘူၣ်တၢ်လၢယဂီၢ်နာ်က့ဒုး ယတကိးသးဒူဘၣ်နီၤ. ယတကိးသးဒူဘၣ်လီၤ. အခီပညီန့ၣ်နီၤ အဝဲမ့ၢ်ကိးသးဒူန့ၣ်နီၤ အဝဲကဘၣ်က့ၤလၢအဝဲဒၣ်ပျုၤကီၢ်လၢတၢ်လီၢ်အဂၤလီၤမးနီၤ. အဝဲအိၣ်ဝဲဒၣ်ဘူးလၢပှၤဒူလၢခိၣ်ဖိတန့ၢ်လၢၤဘၣ်. အဃိသတးန့ၣ်ဒီး အဝဲဒုးတကိးဘၣ်. ပှၤလၢခံတနံၤဒီးနၤဧၢ, လၢခံတနံၤလီၤန့ၣ်နီၤ တဝီသး တထ့ဖုပှၢ်န့ၣ် ဟဲလၢတဝီသးပှၢ်အိၣ်လံနၤ. တဝီသးပှၢ်, တၢ်တနံၤညါအံၤနီၤ တၢ်မၤသးယဲအံၤအိၣ်ခံနံၤခံနၤလံနၤ. တၢ်ဃိသတးန့ၣ်ဒီး မ့ၢ်သုလဲၤခူၣ်လီၤပှၤတဂၤန့ၣ် မ့ၢ်အလဲၤအကျဲက့ၤတဘၣ်ဘၣ် အဝဲကဲထီၣ်တၢ်ဝံတၢ်နါဟးက့ၤလီၤထီၣ်လၢတဝီဃီဧါ. ဒီးပတယာ်ဘၣ်လဲၣ်. တယာ်ဘၣ်တဂ့ၤနီၤ ဒ်သိးကလီၤတံၢ်န့ၣ် ယဆိကမိၣ်န့ၣ်နီၤ အဝဲဒၣ်တၢ်လၢဝါဝါဖီန့ၣ် အဝဲလဲၤကျဲက့ၤကျဲတဘၣ်ဘၣ်အဃိသတးန့ၣ်ဒီး အဝဲကဲထီၣ်တၢ်ဝံတၢ်နါဒီးဟးက့ၤ ဟိးဂဲၤလၢတဝီပူၤဒီး ထွံၣ်တဖၣ်န့ၣ်ထံၣ်အီၤဒီးထွံၣ်မီၤလီၤ. တၢ်လၢတၢ်ဝံတၢ်ကလၤန့ၣ်နီၤ ပှၤထံၣ်အီၤလၢမဲာ်ချံတသ့ဘၣ် ဘၣ်ဆၣ်န့ၣ်ဒ်သိးတရံးဆၣ် ထွံၣ်ဖိတဖၣ်န့ၣ်ထံၣ်အီၤသ့. တၢ်ဃိသတးန့ၣ်ဒီးထွံၣ်တဖၣ်န့ၣ်မီၤန့ၣ်လီၤ. အဃိသတးန့ၣ် တၢ်ဂ့ၢ်ဝဲဒုး ယကဘၣ်ဟံးမူဒါလီၤ. အဝဲဒၣ်တထ့ဖုပှၢ်န့ၣ် တထ့ဖုပှၢ်တဲသးမ့ၢ်တဟံးမူဒါဘၣ်ဒုးနီၤ ယမ့ၢ်တဟံးမူဒါဘၣ်ဒုး တၢ်ဂ့ၢ်ဝဲတဝံၤဘၣ်. တၢ်ဃိသတးန့ၣ်ဒီး တထ့ဖုပှၢ်နကမၤဒ်လဲၣ်. တဝီသးပှၢ်န့ၣ်စံးဝဲဒၣ် ယကမၤကလဲၣ်န့ၣ်နီၤ, အဝဲဒၣ် မ့ၢ်တုၤလၢလါသံတနၤဘျီန့ၣ်နီၤ, ပကလဲၤခူၣ်ထီၣ်ဝဲဒၣ်ဝါဝါဖီအစိၤ, ဒီးနကလဲၤခူၣ်ထီၣ်ဝါဝါဖီဒီး ခု တၢ်မ့ၢ်ကဲထီၣ်သးတမံၤနကမၤဒ်လဲၣ်. ဘၣ်ကိၢ်နီတမံၤဘၣ်, ဘၣ်မနုၤဃိလဲၣ်န့ၣ် ခဲခါအံၤန့ၣ် လၢအပူၤကွံာ်န့ၣ် ယန့ၢ်ဝဲဒၣ်ကသံၣ်တခါလီၤ လၢသရၣ်တဂၤအိၣ်. အဃိသတးန့ၣ် ကသံၣ်တခါအံၤ နမ့ၢ်ကျ့လီၤဘျီ, နကျ့လီၤအထံဘျီန့ၣ်နီၤ, အထံန့ၣ် နမၤအါထီၣ်ဒီးထံဘျီန့ၣ် နလဲၤခူၣ်ထီၣ်ဝဲဒၣ်ပှၤသံကၠိၣ်တကၠိၣ်အံၤ, နလဲၤခူၣ်ထီၣ်ဝဲဒၣ်ပှၤသံကၠိၣ်တကၠိၣ်န့ၣ်မ့ၢ်ဝံၤဘျီဒီး နလူလီၤတၢ်ထံတခါအံၤမ့ၢ်ဝံၤဘျီ နဒွဲၣ်ထီၣ်က့ၤဒီးမ့ၢ်အူန့ၣ်, လၢခံန့ၣ်တၢ်တလီၤရၣ်လၢၤဘၣ်မး ယန့ၢ်ကသံၣ်တခါအံၤကဲန့ၣ်, နကမၤကဲန့ၣ်န့ၣ်မ့ၢ်လံ, နကမၤ နကလဲၤပှဲၤဂၤလီၤ. ဒီးလဲၤပှဲၤဂၤလဲၣ် အိၣ်နၤယၤဒီးယခ့ယပှၤတဖၣ်န့ၣ်လီၤယၤ, အိၣ်အဂၤ 10 ဘျဲၣ်ယၤဒုးလဲၤဘူးလီၤအသု နလဲၤဘူးန့ၣ်မ့ၢ်လံ, တၢ်မုၢ်ခီဒုန့ၣ်ဒီး အဝဲဒုးမ့ၢ်ကဲထီၣ်သးတမံၤတမံၤ ပကဘၣ်မၤယဲလီၤ. မ့ၢ်ဝံၤလီၤဒီး လၢပှၤသွၣ်ခိၣ်န့ၣ် သူၣ်ဘီၣ်ယၤစၤအိၣ်ယံၤဒီး, သူၣ်ဘီၣ်ယၤစၤအိၣ်ယံၤ မ့ၢ်ဝံၤကးဘၣ်ဒီး တၢ်ဝံတၢ်နါဒီး ကအိၣ်ဒၣ်ဒီဒူၣ်အသု တဲပြဲၢ်ဒီး ကအိၣ်ဒၣ်ဒီဒူၣ်အသု, တဘၣ်ကိၢ်ဘၣ် မ့မ့ၢ်လၢတဲပြဲၢ်တဖၣ်န့ၣ်, မ့မ့ၢ်လၢသူၣ်ဘီၣ်ယၤစၤန့ၣ် ပှၤတဲဝဲဒၣ်အမ့ၢ်ဆူၣ်မး တၢ်ဃိသတးန့ၣ် ပမ့ၢ်လဲၤမၤ တၢ်တမံၤတမံၤန့ၣ် မ့ၢ်လၢအဝဲတနီၣ်ဘၣ်. မ့ၢ်ကဲန့ၣ်မ့ၢ်လံ, လၢမ့ၢ်ကဲထီၣ်သးတမံၤတမံၤဒုနီၤ ဘၣ်မၤဒ်လဲၣ်. ပှၤတထံၣ်ဖုပှၢ်တဲဘၣ်ကိၢ်ဘၣ် ယကဟံးမူဒါ, ပှၤတကၠိဘျီဒုဒီး မ့ၢ်ကဲန့ၣ်မ့ၢ်လဲၤဒီးလဲၤယၤ, လါမ့ၢ်သံတနၤမးနီၤ ဒ်သိးလါမ့ၢ်ပှ့ၤဟီဒုဒီးတၢ်ကပီၤနီၤ, လါမ့ၢ်သံဟီဒီးတၢ်ခံးပံဝဲကလါန့ၣ်, ဘျီဒုဒီးတဝီသးပှၢ်စံးဝဲဒၣ်တထံၣ်ဖုပှၢ်န့ၣ်, ဒီးမ့ၢ်လဲၤလၢလါသံဒီးပထံၣ်ကျဲဝဲလဲၣ် ဒီးပမ့ၢ်တထံၣ်ကျဲမးဂ့ၤတၢ်ဟီယၤ, ပမ့ၢ်လဲၤလၢလါသံဒီး တၢ်အိၣ်ဝဲဒၣ်ခံးပံကလါကဲန့ၣ်ဒီး ပှၤတထံၣ်ဝဲဒၣ်နီတဂၤဘၣ် အဃိသတးန့ၣ် ပလဲၤမၤဘၣ်ဒၣ် သးဆူဝဲတစဲးဖိ, အဃိသတးန့ၣ်ဒီးမ့ၢ်လဲၤဒီးလဲၤယၤနီၤ တၢ်ဘၣ်မနုၤအဃိလဲၣ် တဝီသးပှၢ်ဒီး အဝဲန့ၢ်ဝဲဒၣ်တၢ်မၤစၢၤလၢတထံၣ်ဖုပှၢ်တဂၤန့ၣ်အိၣ်အဃိသတးန့ၣ်ဒီး ဖဲတထံၣ်ဖုပှၢ်တဂၤန့ၣ်ကမၢအီၤန့ၣ် အဝဲမၤဝဲဒၣ်ခဲလၢာ်လီၤ. ပှၤပကတဲယၤလဲၣ်ပူၤအံၤဒီး ဖဲန့ၣ်တသီခံသီဘျီဒုန့ၣ်ဒီး လၢအဝဲဒၣ် ဃိၣ်လၢတဝီကတီၢ်ဖျၢၣ်အံၤနီၤ ဖးနံၣ်သိးဒီးဒ့မုၣ်ခံဂၤန့ၣ်နီၤ လဲၤမၤကဆှဲကဆှီတၢ်ပှၢ် လဲၤမၤကဆှဲကဆှီတၢ် လဲၤထဲးနီၣ်လဲၤဖျးနီၣ် မ့ၢ်လီၤဒီးခွဲးနီၣ်ခွဲးသိၣ်ခွဲးဝဲဒၣ်သ့ၣ်လၣ်ဃ့တဖၣ်န့ၣ်နီၤ ဒီပုၢ်ဝဲၢ်ခံဂၤန့ၣ် မၤညါမၤဘူၣ်မၤဘါလဲၤလိၤနီၤ မၤဘူၣ်မၤဘါအီၤဒုန့ၣ် တမ့ၢ်လၢအကစၢ်ဂီၢ်ဘၣ် မၤဝဲဒၣ်လၢအမိၢ်ဂီၢ်လီၤနီၤ မၤဝဲဒၣ်လၢအမိၢ်ဂီၢ် ဒ်သိးအမိၢ်န့ၣ်ကက့ၤဘၣ်ဒၣ်ဝဲဂ့ၤဂ့ၤလၢဝါဝါ ကလဲၤဘၣ်ဝဲဒၣ်ဂ့ၤဂ့ၤဝါဝါ တၢ်ဃိသတးန့ၣ် ဖဲအဝဲသ့ၣ်မၤတၢ်ကဲန့ၣ်ဘျီဒုန့ၣ် အဒ့မုၣ်အန့ၣ်တဲထီၣ်ဝဲဒၣ် ကၠီ ဖဲပမၤဘူၣ်မၤဘါကဲကဲအံၤခါအံၤမး မိၢ်မိၢ်မ့ၢ်ဟဲဒုဂ့ၤနီၤ ဒ့မုၣ် နယၢၤထီၣ်မိၢ်မိၢ်တဂ့ၤနီၤ တၢ်လၢမိၢ်မိၢ်န့ၣ်အတအိၣ်လၢၤဘၣ် အသံသဒၣ်ပှၤလံနီၤဝါ ဘျီဒ့မုၣ်တဲ မ့ၢ်ကဲကၠီ မိၢ်မိၢ်န့ၣ်တၢ်ဟးက့ၤလၢပအိၣ်လီၤ မိၢ်မိၢ်ဟးက့ၤတန့ၢ်လၢၤဘၣ် ဒ့မုၣ် ပကဘၣ်အိၣ်တီၢ်ဒီးဒီပုၢ်ဝဲၢ်ခံဂၤအံၤလီၤ တၢ်ဃိသတးန့ၣ်ဒီး ပှၤဖဲန့ၣ်ခါအံၤနီၤ ဖဲအကၠီတဲဝဲဒၣ်ကဲန့ၣ်ဘျီန့ၣ်နီၤ ဖဲတၢ်လီၢ်ဘူးဘူးယံၤယံၤတခွ့တခွါအံၤနီၤ တၢ်ဟီၣ်သီၣ်တခါဒီးလံနၤ တၢ်ဟီၣ်သီၣ်တခါန့ၣ်ဒီး ဘၣ်ဒီးအမိၢ်ကလုၢ်နၤ ဘၣ်ဒီးအမိၢ်ကလုၢ်ဘျီဒီး ဖးနံၣ်သိးန့ၣ်တဲဝဲဒၣ် ဒ့မုၣ် နနၢ်ဟူဧါ တၢ်ဟီၣ်သီၣ်တခါန့ၣ် နၢ်ဟူဧါကၠီ တၢ်န့ၣ်မိၢ်မိၢ်အဟီၣ်သီၣ်လီၤ မိၢ်မိၢ်အိၣ်ဖဲလဲၣ်မ့ၢ်ကဲ နကိးန့ၢ်မိၢ်မိၢ်မး မ့ၢ်မိၢ်မိၢ်ဟဲလံမး ဒ့မုၣ်ဧၢ မ့ၢ်ဘၣ်တဲတီန့ၣ် မိၢ်မိၢ်န့ၣ် အဟဲဘူးလၢၤပတန့ၢ်ဘၣ် အီၤဒုးအဝဲကဲထီၣ် တၢ်ကလၤလံမး တၢ်ဃိသတးန့ၣ်ဒီး အဝဲကွၢ်ထွဲပှဲၤသ့လၢကလၤလီၤ ပှၤအဝဲတဲဝဲဒၣ်ဒ့မုၣ်လီၤဒီး အဒ့မုၣ်န့ၣ်ဟီဝဲဒၣ်န့ၣ် ကၠီကၠီ အဲၣ်ဒိးထံၣ်မိၢ်မိၢ် ကၠီကၠီ အဲၣ်ဒိးထံၣ်မိၢ်မိၢ် ဒ့မုၣ်န့ၣ် အဲၣ်ဒိးထံၣ်မိၢ်မိၢ်တန့ၢ်လၢၤဘၣ် တဲနၤ မိၢ်မိၢ်န့ၣ် တကဲပှၤကညီလၢၤဘၣ် ကဲထီၣ်တၢ်ဝံတၢ်ကလၤလံ တကၠိဘျီဒီး မၤပျီမၤပျီဝဲဒၣ်မ့ၢ်ဒီး ဒီပုၢ်ဝဲၢ်ခံဂၤန့ၣ်က့ၤဝဲဒၣ်န့ၣ် မ့ၢ်လၢအမိၢ်ဒုနီၤ ကွၢ်ထွဲဝဲဒၣ်အဖိမုၣ်ခံန့ၣ် အဖိမုၣ်ဖိခွါခံန့ၣ်နီၤ ဟီဝဲဒၣ်န့ၣ် ယဖိခံဂၤအံၤနီၤ ဂုာ်ကျဲးစၢးမၤဘူၣ်မၤဘါတၢ်လၢယဂီၢ်ဒိၣ်မး ယၤတဂၤအံၤနီၤ ယတၢ်ဟဲဝံဖးအၢညါ တၢ်ဟဲဝံဖးအၢညါ ယၤတဂၤအံၤ ဝၤတဂၤအီၤဒီး ပှၤဖီၣ်မ့ၢ်လဲၤအိၣ်ပၢၢ်တုၤဖဲလဲၣ် တထံၣ်ဝဲဒၣ်အပရၢပစၢၢ်လၢၤ တနၢ်ဟူဝဲဒၣ်အပရၢပစၢၢ်လၢၤ တၢ်ဃိသတးဒီး ကွၢ်ထွဲဝဲဒၣ်အဖိမုၣ်ဖိခွါခံဘျီဒီး အဝဲဟီဝဲဒၣ်န့ၣ်လၢကလၤတကပၤန့ၣ်မးနီၤ ပှၤဒ်သိးလၢခံတနံၤဘျီန့ၣ်နီၤ ဝဲဒၣ်ဖဲလါသံတနၤန့ၣ်မးနီၤ ဝဲတဝီသးပှၢ် ဒီးတထံဖုပှၢ်ဒီးအပျဲၢ်နွံဂၤဃိးဂၤ လဲၤထီၣ်လၢပှၤသွၣ်ခိၣ်လံနီၤ လဲၤတုၤလၢပှၤသွၣ်ခိၣ်ဘျီဒ်န့ၣ်ဒီး ကဲ လၢတချုးတုၤတဘၣ်ခါန့ၣ်မး ဘူးဒီးကတုၤပှၤသွၣ်ခိၣ်ခါန့ၣ်ဒီး ဒီပျဲၢ်ဒီရၣ်ဖးန့ၣ်တဲလိာ်သး ကဲကဲကဲ အဝဲဒၣ်တၢ်ခါအံၤဒီး ပကဘၣ်မၤမ့ၢ်ကနၤနီၤ မၤမ့ၢ်လီၤတံၢ်နီၤ ကမၣ်တဂ့ၤနီၤ မ့ၢ်ကမၣ်ဒုတဂ့ၤဘၣ် ဘၣ်မနုၤဃိလဲၣ်န့ၣ်နီၤ တၢ်တခါအံၤန့ၣ်လီၤပျံၤဒိၣ်မး အဝဲဒၣ်ပကဘၣ်မၤလၢကနၤလီၤ မ့ၢ်တကနၤဘၣ်ဒီး ပကလၤဟးသ့ ပပျံၤတၢ်တပှၢ်တၢၢ်ပကလၤဟးသ့ ပှၤတဝီသးပှၢ်ဒုတဲဝဲဒၣ် တၢ်ဂ့ၢ်တခါအံၤန့ၣ် တမံၤတမံၤဂ့ၤ လၢနပျဲၢ်ဖးနၤဘူးခံဂၤန့ၣ် ခုမ့ၢ်ထံၣ်တပြဲၢ်မုၣ်ဘျီဒီး ကကွၢ်ဂ့ၤဒီးတပြဲၢ်မုၣ်ဒီး ပှၤလၢအတကိးဝဲတဂၤရ့နံၤ တၢ်နၤဘူးအိၣ်ခံဂၤမးနီၤ နၤဘူးအိၣ်ခံဂၤဒီး တကိးနၤဘူးဝဲတဂၤနံၤဝဲန့ၣ် ပှၤတကိးပျးဝဲဒၣ်အမံၤဘၣ် တၢ်တပၣ်နာ်က့ အဃိသတးန့ၣ်ဒီး အဝဲတဲဝဲဒၣ်တကိးလၢဝဲတဂၤ မ့မ့မ့ၢ် နၤဒုနမ့ၢ်ထံၣ်တပြဲၢ်မုၣ်ဒုနီၤ နကဘၣ်ကွၢ်ဂ့ၤတပြဲၢ်မုၣ်ဒီးဟီ လၢနၤမး နမ့ၢ်ထံၣ်တပြဲၢ်မုၣ်နကွၢ်ဂ့ၤက့ၤ ယၤန့ၣ်တဘၣ်နီတမံၤဘၣ်ယၤန့ၣ် လၢနၤဟီ တဝီပူၤန့ၣ် အပိာ်မုၣ်တအိၣ်အဲၣ်နၤနီတဂၤဂၤဘၣ်. တၢ်ဃိသတးန့ၣ် ဘၣ်သ့ၣ်တဲပြဲၢ်မုၣ်မ့ၢ်ထံၣ်ဒီးနၤ တဲပြဲၢ်မုၣ်အဲၣ်ဘၣ်နၤတၢ်ဟီ, ပှၤတဲနံၤတဲကြးဝဲဒၣ်တဆၢန့ၣ် ကၠိဖိဒီးလဲၤတုၤလၢပှၤသီၣ်ခိၣ်န့ၣ်, လဲၤတုၤလၢပှၤသီၣ်ခိၣ်န့ၣ်နီၤ အသုသ့ၣ်အီၤဒီးလဲၤကၠီၤဝဲဒၣ်ဒီး ၡိတဂၤတကဒိၣ်တဂၤတကဒိၣ်တဂၤတကဒိၣ်နီၤ. တၢ်လၢၡိန့ၣ် ပှၤမၤဝဲဒၣ်လၢဝၣ်က့လၢအဃ့ဃ့ ပှၤဒွဲၣ်ဝဲဒၣ်ကဲတဖၣ်န့ၣ်မ့ၢ်နီၤ တဂၤတကဒိၣ်တဂၤဒိၣ်ဒီးဟးကၠီၤဝဲဒၣ်ကပြုၢ်ကပြီၤန့ၣ် တၢ်တနၤန့ၣ်. တၢ်ဃိသတးန့ၣ်ဒီးလဲၤတုၤလၢပှၤသီၣ်ခိၣ်အိၣ်ဒီးချၢၣ်ဖးဒိၣ်တထူၣ်အခီၣ်ထံးဘျီဒုန့ၣ်ဒီး ထံၣ်ဝဲဒၣ်လၢချီၣ်ထူတထူနၤဧၢ. ဖဲန့ၣ်ခါန့ၣ်တၢ်ခံး ဖဲန့ၣ်ခါဒုဒီးပှၤလၢ စ့မ့ၢ်အိၣ်တစဲးတမှဲၤဒီးခူၣ်လီၤဝဲဒၣ် ပှၤလၢအသံတဖၣ်န့ၣ်မ့ၢ်နီၤ မ့မ့ၢ်အဆွေမျိုးလၢအသံတဖၣ်န့ၣ်ဒီးခူၣ်လီၤဝဲဒၣ်လၢ မၤန့ၢ်ဝဲဒၣ်ဒီးအခီသ့ၣ်မနၤ ကကးတနၤန့ၢ်ဝဲ. ဘၣ်တနီၤနီၤဒုဒီး မ့မ့ၢ်ပှၤသံဆူၣ်သံကၠီၤသ့ၣ်မနၤဒီး ပှၤထူတလဲၤအီၤလၢချီၣ်ထူဒီး ပှၤဟဲကၢလီၤလၢပှၤသီၣ်ခိၣ်န့ၣ် ပှၤဟဲကၢလီၤမ့ၢ်ဆိဒီး သုဘၣ်ယၤစၤဟီဒီးခူၣ်လီၤပှၤဒီး သုဘၣ်ယၤစၤခူၣ်လီၤ. ပှၤမ့ၢ်ဟဲခူၣ်လီၤနီၢ်ကးဟီဒုန့ၣ်ဒီး သုဘၣ်ယၤစၤဟီဒီး ပာ်ဂၤယဲန့ၣ်ဘျီဒီးလၢဂီၤခီမးခူၣ်လီၤအံၤဝဲကဲကဲန့ၣ်. တၢ်ဃိသတးန့ၣ်ဒီး ဖဲအဝဲတုၤဝဲချၢၣ်ဖးဒိၣ်ခီၣ်ထံး ထံၣ်ဝဲဒၣ်ချီၣ်ထူတထူဘျီန့ၣ်ဒီး ပှၤ အဝဲဒၣ်တထံၣ်ဘၣ်ဘၣ်န့ၣ် ပျဲၢ်တဲဝဲဒၣ် ဝဲဒၣ် နကွၢ်လၢန့ၣ် တၢ်ခါန့ၣ်လီၤဃာ်လၢချီၣ်ထူအီၤဒီး မ့ၢ်ပှၤဟဲပာ်လီၤပှၤသံကၠိၣ်တကၠိၣ်ဒီးဟီဧါ. ပှၤသံကၠိၣ်သံကၠိၣ်နၤ သံကၠိၣ်သံကးနၤတပၢၢ်ဘၣ်. ဘၣ်မနုၤဃိလဲၣ်, ပတဟဲကွၢ်ပှၤသံကၠိၣ်ဘၣ်, ပဟဲကွၢ်ဝဲဒၣ်ဝါဝါဖီအပူၤလၢပကခူၣ်ထီၣ်အဂီၢ်လီၤ. တဝီသးပှၢ်တဲဝဲဒၣ် တဟဲကွၢ်ပှၤသံကၠိၣ်ဘၣ်နာ်က့ဒီး မ့မ့ၢ်ပှၤသံကၠိၣ်ဒီး ယကဘၣ်လဲၤကွၢ်န့ၣ်မ့ၢ်ယမူဒါလီၤမး. ခုၣ်ဝဲဒၣ် မ့ၢ်ဘၣ်ပလၢပှၤမၤသံလိာ်သးတၢ်ဂ့ၢ်တၢ်ကျိၤ ပှၤမ့ၢ်ဟဲစံးခုန့ၣ် ယတဲတဘၣ်ဒီး တၢ်ဃိသတးန့ၣ် မ့ၢ်ဧါတမ့ၢ်ဧါကလဲၤကွၢ်မး. ပှၤတၢ်ဃိသတးန့ၣ်ဒီး အသုသ့ၣ်သၢဂၤလွံၢ်ဂၤယဲၢ်ဂၤဃုဂၤနွံဂၤဃိးဂၤခွံဂၤန့ၣ်ဒီး လဲၤဝဲဒၣ်လၢချၢၣ်ဖးဒိၣ်ခီၣ်ထံးန့ၣ်, လဲၤဝဲဒၣ်လၢချၢၣ်ဖးဒိၣ်ခီၣ်ထံးဒီး လ့ကွၢ်ဝဲဒၣ် ပှၤသံဝဲဒၣ်ချီၣ်ထူတထူန့ၣ်, လ့ကွၢ်ဝဲဒၣ်ချီၣ်ထူတထူန့ၣ် တကၠိဘျီန့ၣ်ဒီး ဟးထုးဖံဖးထီၣ်ဝဲလၢနံၣ်ကဲးနံၣ်ကဲးဒီး ကွၢ်လီၤဝဲဒၣ်ဒ် ပှၤသံကၠိၣ်တကၠိၣ်ဒုဒီး မဲာ်သၣ်ဝါပဲကျါ သွံၣ်တအိၣ်လၢၤဘၣ် မဲာ်လီၤကအိၣ်နၢ်လီၤညဲၣ်ဘျီဒီး အတၢ်ဟိးထီၣ်ဖဲနၤဧၢ. ဝါနီၢ်ကီၢ်ကီၢ်န့ၣ်ဒီး တမ့ၢ်ပှၤသံကၠိၣ်ဘၣ် တၢ်လီၤသုမးနီၤ. တၢ်ဟိးထီၣ်ဘျီဒုဒီး ဝ့ၢ်တကူၣ်သ့ၣ်န့ၣ်ပျံၤတၢ်ညါ အ့ၣ်ဒီး တၢ်တခါမၤသးကၠီလီၤ. ဝ့ၢ်တကၠိၣ်ဝဲသ့ၣ် ကံၣ်ကံၣ်ကံၣ်လီၤကွၢ်လီၢ်ခံဒီး ချီၣ်ထူထူန့ၣ်တအိၣ်လၢၤဒီး ကွၢ်ဘျီတထံၣ်ဖုပှၢ်န့ၣ်တဲဝဲဒၣ် ကဲကဲကဲ, ချီၣ်ထူထူန့ၣ်အရ့တဒိၣ်ဘၣ်, ပဟဲခါခါန့ၣ် ပတၢ်ပညိၣ်လၢပကလဲၤခူၣ်ထီၣ်ဝဲဒၣ်ဝါဝါဖီအပူၤအီၤတမ့ၢ်ဧါ. သုဟးထံၣ်တၢ် သုဟးလဲၤကွၢ်ပျံၤတၢ်မၤဃုရ့, ခဲန့ၣ်ပကလဲၤလၢပတၢ်မၤအီၤ. ဝါတကၠိဘျီန့ၣ်ဒီး လဲၤဟးဃုဝဲဒၣ်ဝါဝါဖီအပူၤဘျီဒီး တထံၣ်ဖုပှၢ်န့ၣ်စံးဝဲဒၣ်, ကဲ တဝီသးပှၢ်, ဝါဝါဖီအပူၤန့ၣ်ဖျီတဆူလီၤ. န့ၣ် နကွၢ်တၢ်တဆူန့ၣ်လီၤန့ၣ် အိၣ်ဝဲဒၣ်ဒီး အဝဲဒၣ်ဟီၣ်ခိၣ်ကဖီကဖီန့ၣ်ထံၣ်ဧါ, ဝဲဒၣ်ပှၤခူၣ်လီၤဝဲဒၣ်သီသီလီၤ. တၢ်ဃိသတးန့ၣ်ဒီး လဲၤဃီၤလၢန့ၣ်ဟီ, ပှၢ်သ့ၣ်လဲၤတုၤလၢဝါဝါဖီအပူၤဘျီဒ်န့ၣ်နီၤ, ပှၢ်အဝဲဒၣ်တဝီသးပှၢ်န့ၣ်တဲဝဲဒၣ်အပျဲၢ်န့ၣ် ကဲကဲကဲ အပျဲၢ်ဖိသ့ၣ်, ခူၣ်အီၤ စးထီၣ်ခူၣ်အီၤ တလိၣ်ပျံၤတၢ်ဘၣ်နီၤ, ပအိၣ်ဒံးဖဲခံဂၤသၢဂၤညါ အဝဲဒၣ်တၢ်ဝံတၢ်နါတဖၣ်န့ၣ်မ့ၢ်ဟဲဘၣ်မၤစၢၤလီၤ. တဘၣ်ကိၢ်ဘၣ်လၢနထံၣ် ယဟဲကၠီၤဒီးဆီညၣ်ဒီးသံးသ့ၣ်မနၤ, ပှၢ်ဖဲန့ၣ်လီၤဒီး အဝဲဟ့ၣ်လီၤဝဲဒၣ်အပျဲၢ်တဂၤဘျီဒီး ကဲပျဲၢ်ဖိ, နလုၢ်ထီၣ်ဒ် မၤလၢနမၤဘၣ်န့ၣ်. တၢ်ဃိသတးန့ၣ်ဒီး အပျဲၢ်ဂၤန့ၣ်အီၤဒ်မ့ၢ်ဘၣ်တဘၣ်သ့ၣ်ညါဘၣ် မၤဒီး ဆီညၣ်ကၠီတဘ့ၣ်ဒီး အဝဲဒၣ်သံးတကိးဘျီဒီး ယၢၤထီၣ်ဝဲဒၣ်န့ၣ် ကဲ တၢ်ဝံတၢ်နါတဲပြဲၢ်တၢ်မုၢ်ဃၢ်တၢ်ဝံတၢ်ကလၤသ့ၣ်တဖၣ်ဒီးနီၤ, ခဲခါအံၤန့ၣ် ပဟဲဖဲလၢ ပကခူၣ်ထီၣ်ဝဲဒၣ်ပှၤပူၤတဆူလီၤ. အဃိသတးန့ၣ် ကွၢ်လီၤဝဲဒီးကွၢ်ထွဲပၢၤ, စးထီၣ်လၢခီၣ်ထံးတုၤလၢအကတၢၢ်တက့ၢ်နီၤ, အံၤပဒုးအီၣ်သုဒီးသံးဖိ မ့ၤဖိ, မ့ၢ်ဘျီဒုန့ၣ်ဒီး ဆီညၣ်ကၠီကကနးနးလီၤအံၤ, ပှၢ်တကၠိဘျီဒုဒီး အဝဲပာ်လီၤဝဲဒၣ် ဆီညၣ်ကၠီဒီးသံးတကိးဖိန့ၣ်ဒီး မ့ၤဖိတစဲးတမှဲၤဖဲပှၤပူၤခိၣ်န့ၣ်ဘျီဒုဒီး အဝဲသ့ၣ်စးထီၣ်ခူၣ်ဝဲဒၣ်ဝါဝါဖီပူၤန့ၣ်လီၤနီၤ. ပှၢ်ဒီးအပျဲၢ်လၢဃၣ်ဃၢၤတဖၣ်န့ၣ် ပျံၤတၢ်ပၠးဒီဒုန့ၣ်ဒီး အပျဲၢ်လၢဃၣ်ဃၢၤသ့ၣ်တဖၣ်ပျံၤတၢ်ဘျီဒုန့ၣ်ဒီး ပှၢ်ခူၣ်ဝဲဒၣ်န့ၣ် ခူၣ်တခီခီဒီးပျံၤတၢ်တခီခီဘျီဒု အတၢ်လဲၤအလီၢ်လဲၤတယံၤဘၣ်နီၤ. ပှၢ်ဘျီဒီးတထံၣ်ဖုပှၢ်တဲဒီး သုခူၣ်တၢ်နးသံဒီးလဲၣ်, ယတဲသုပျံၤတၢ်တဂ့ၤဒီး, ဝါအပျဲၢ်တဖၣ်န့ၣ် ဝၢ်လီၤခူၣ်တဂၤဝံၤတဂၤ တဂၤဝံၤတဂၤ ခူၣ်ခူၣ်ဆီတလဲ ခူၣ်ခူၣ်ဘျီဆီတလဲလၢသီတဂၤ ခူၣ်ခူၣ်ဆီတလဲသးထီၣ်ဒီး ဘူးထီၣ်ဘူးထီၣ်ဘူးထီၣ်ဒီးတုၤဝဲဒၣ်လၢ ဝါဝါဖီအတလါဖျၢၣ်နီၤ, တုၤဝဲဒၣ်လၢဝါဝါဖီအတလါဖျၢၣ်ဒီး ဖျးထီၣ်ဝဲဒၣ်သီၣ်တီၤတီၤဘျီဒီး ဝဲရၣ်, အံၤ တုၤလၢအတလါလံ, မ့ၢ်တုၤလၢအတလါန့ၣ် အိးထီၣ်အခိၣ်န့ၣ်, ပှၢ်ဖဲအသုသ့ၣ်အိးထီၣ်ဝဲဒၣ်ဝါဝါဖီအတလါခိၣ်န့ၣ်နီၤ, အ့ၣ်အ့ၣ်ဒီးနအုၣ်ပသ့ၣ်ထၢန့ၣ်နီၤ, နအုၣ်ပသ့ၣ်ထၢဘျီန့ၣ်ဒီး ကစၢ်ဧၢနီၤ, ဝါပျဲၢ်တဖၣ်န့ၣ် ကအံၣ်ဒီးလၢတၢ်ပူၤလၢာ်ကၠီၣ်နၤ, ဒီးသုစံၣ်ထီၣ်ကယါလဲၣ်, ဒီးအံၤအိးထီၣ်နၤတလါခိၣ်ဝံၤဒီး လိၣ်တီၢ်နဘၣ်လူလီၤက့ၤနကသံၣ်တခါန့ၣ်လီၤဒီး ပှၢ်တကၠိဒီး အဝဲထုးထီၣ်ဝဲဒၣ်အကသံၣ်န့ၣ် ကျ့လီၤဝဲဒၣ်န့ၣ်နီၤ, ကျ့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  မၤလီၤဝဲဒၣ်ဒီးထံလီၤ ဒိးလီၤဝဲဒၣ်ဒီးခွးဖျၢၣ်, ဒိးဝဲဒၣ်ပီၢ်န့ၣ်တခွးဒံးဒီး လၢကလဲၤလူလီၤလၢဝါဝါဖီအကၠိၣ်လူၤဘျီန့ၣ်နီၤ, မၤသးသိးတၢ်နံၤသီၣ်ညါ ဟါ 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 တၢ်နံၤညါဖဲ ပှၤပူၤတဆူန့ၣ်နီၤ, ဝ့ၢ် အသုသ့ၣ်တဖှဲးန့ၣ် ကနၣ်ဝဲဒၣ်ဒီး အ့ၣ် တၢ်အံၤဝါဝါဖီအကလုာ်ဒီး, ဒီးတပျၢ်န့ၣ်ဒီး လၢပျံၤတၢ်တနီၤပျံၤတၢ်, လၢစံၣ်တနီၤစံၣ်, စံၣ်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 ဘျီဒီး ပှၢ်တထံၣ်ဖုပှၢ်န့ၣ် ကိးဖှိၣ်ဒီးအပျဲၢ်န့ၣ် သုစံၣ်မးနၤလဲၣ်, သုတထံၣ်မိၢ်ပှၢ်ဒီး သုနၢ်ဟူတၢ်နံၤလီၤ သုစံၣ်ဒံးဟးက့ၤကီးဒဲး, ပှၢ်တကၠိလီၤဒီး အပျဲၢ်တဖၣ်န့ၣ် ပျံၤဘၣ်သရၣ်ဘျီဒီး ဟးက့ၤဒီး, ဟးက့ၤဘျီဒီးနၢ်ဟူဒီးဝါဝါဖီနံၤသီၣ်လီၤနၤ. သရၣ်ဧၢ, တၢ်အံၤဝါဝါဖီအကလုၢ်လီၤ, အနံၤတခါဒဲးဝါဝါဖီအကလုၢ်လီၤ. ပှၤတကၠိဘျီဒီး အါ တဲဝဲတလိၣ်ပျံၤတၢ်ဘၣ်, ဝါဝါဖံဝါဝါဖီတလိၣ်ပျံၤဘၣ်. ပှၤတကၠိဘျီဒီး တပလီၢ်သူၣ်ပလီၢ်သးဒီး တၢ်လီၤတဲာ်သီၣ်တခါပြီလၢ ကွၢ်ဝဲဒၣ်ဒ်ဘၣ်လၢတလါတဖျၢၣ်ဒီး တလါတဖျၢၣ်န့ၣ်အိၣ်မးသသူဖံလၢ တလါတဖျၢၣ်န့ၣ်အိၣ်မးသူဖံဘျီဒီး ဘၣ်ဒီးလၢမနုၤဒ်လဲၣ်ဒီး ပှၢ်ဖဲန့ၣ်နီၤ တကူသ့ၣ်န့ၣ် စံၣ်ဝဲဒၣ်လၢာ်ကၠီပျီ တဝီသးပှၢ်ယီၤအပျဲၢ်ယီၤသ့ၣ်တဖၣ်န့ၣ် လၢပျံၤတၢ်တနီၤပျံၤတၢ်က့ၤ ကအံၤတပှၢ်တၢၢ်န့ၣ် က့ၤတုၤလၢဒၢး မ့ၢ်တနီၣ်သးလၢၤဘၣ်. ခိၣ်သၣ်ဃုလၢာ်ဃုလၢာ် တဝီသးပှၢ်သ့ၣ်မနုၤကၠီ တထံဖုပှၢ်သ့ၣ်မနုၤ က့ၤတုၤလၢအဒၢးလၢာ်ကၠီပျီ ပှၢ်တၢ်တနၤန့ၣ်လီၤဒီး အသ့ၣ်ဘၣ်ဝဲဒၣ်ကိးမံ တၢ်တနၤန့ၣ် အသ့ၣ်မံဝဲဒၣ်တၢ် မုၢ်နၤဂီၢ်ဝဲသ့ၣ်ကိးမံဃိသးန့ၣ်ဒီး မုၢ်ဝါထီၣ်န့ၣ်တဂဲၤထၢၣ်ဒံးဘၣ်. တုၤလၢမုၢ်ဃ့ၢ်လီၤဘျီဒ်န့ၣ် တုၤလၢမုၢ်ဟါလီၤ 5 နၣ်ရံၣ် 6 နၣ်ရံၣ်မးနီၣ်လီၤသးန့ၣ်နီၤ. နီၣ်သးဘျီဒီး ပှၢ်တဝီသးပှၢ်န့ၣ် ဂဲၤထၢၣ်ပျၢ်မဲာ်ပျၢ်နါဃဲဃဲဃဲ, တဝီသးပှၢ်န့ၣ် ဂဲၤထၢၣ်ပျၢ်မဲာ်ပျၢ်နါဘျီဒ်န့ၣ်ဒီး ပှၢ် ကွၢ်ဝဲဒၣ်အံၤ တၢ်အံၤ မုၢ်ဃ့ၢ်လီၤဖးဒိၣ်လံမုၢ် ဘူးဒီးလၢမုၢ်ကဟါကဒါလီၤဒီး ပှၢ်မံပသ့ၣ်ထုးထံကစၢ်ကစၢ်, မံဘျီဒီးတကၠိဘျီဒီး ကွၢ်ဝဲဒၣ်လၢဂဲၤထံးန့ၣ်နီၤ ဝဲဒၣ်ပှၢ်သူဘၣ်ယၤစၤဖုတဂၤန့ၣ်ဟဲတုၤလံနီၤ. သူဘၣ်ယၤစၤဖုတဂၤန့ၣ်ဟဲတုၤလီၤဒီးကိးဝဲဒၣ် ဝဲတဝီသးပှၢ်, ဝဲတဝီသးပှၢ်, ဒီးဘၣ်မနုၤလီၤ ဘၣ်မနုၤဒုးဘၣ်မနုၤလီၤတဂ့ၤ, ကဲ တဲယၤတီတီ နကဟဲလၢကအိၣ်မ့ၢ် ယဘၣ်လဲၤလၢနအိၣ်လဲၣ်. ပှၢ်တဝီသးပှၢ်တၢ်ဘၣ်ပျးလၢမုၢ်ဂဲၤထၢၣ်န့ၣ်ဒီး အါ နမ့ၢ်လိၣ်ဘၣ်ယၤဟဲလၢကအိၣ်ဝံၤလီၤ. မ့ၢ်ယဟဲလံနီၤ. ပှၢ်သူဘၣ်ယၤစၤန့ၣ်လဲၤတုၤလၢ တဝီသးပှၢ်အိၣ်ဘျီဒီးတဲဝဲဒၣ်, တဝီသးပှၢ်န့ၣ်ကးအီၤ, ဘၣ်မနုၤဃိနဟဲလၢကအိၣ်လီၤ. ပှၢ်ဘျီဒီးသူဘၣ်ယၤစၤန့ၣ် အီလီၤဝဲဒၣ်ထံချီတခွးဘျီဒီးတဲဝဲဒၣ် ယဟဲလၢနအိၣ်အံၤ တၢ်ဂ့ၢ်လီၤဆီအိၣ်ဖးဒိၣ်တမံၤညါ, ဒီးတၢ်ဂ့ၢ်လီၤဆီအိၣ်မနုၤလီၤ. ဖဲမနၤန့ၣ် မ့ၢ်ဘၣ်တဲတတီန့ၣ် ပှၤဟဲဝဲဒၣ်လၢပှၤသွၣ်ခိၣ်တဖှဲးလီၤ. ဒီးအလဲၤမၤမနုၤလီၤ. အဟဲဝဲဒၣ်လၢ ဟဲဃုဝဲဒၣ်ပှၤကၠိၣ်န့ၣ်လီၤ, ဟဲခူၣ်ထီၣ်ပှၤကၠိၣ်န့ၣ်လီၤ. တၢ်မုၢ်ဃီန့ၣ် အဝဲသ့ၣ်ခူၣ်ထီၣ်ပှၤကၠိၣ်တန့ၢ်ဘၣ်. မ့ၢ်မတဂၤလဲၣ်ဒုးတဲတဘၣ်ဘၣ်. ဒီးမတဂၤလီၤနတသ့ၣ်ညါအီၤမနၤဂၤ တၢ်သီၣ်တၢ်သဲနတနၢ်ဟူနီတမံၤအီၤလၢပှၤသွၣ်ခိၣ်န့ၣ်. အါ နၢ်ဟူနီတမံၤဧါ, ယဲဒၣ်ယမ့ၢ်မံဘျီဒီး ကသ့ၣ်ကဆီကိးမး ယတနၢ်ဟူလၢၤဘၣ်. နာ်က့ဒုး မၤတၢ်ဝဲ, ပှၤဟဲဃုပှၤကၠိၣ်တဖၣ်အံၤနီၤ, ပှၤဟဲခူၣ်ထီၣ်ပှၤပူၤတဖၣ်အံၤ, မၤဒီးလၢခံဘျီမ့ၢ်ဟဲဒုး တဲလၢယအၢတဂ့ၤ, ဒီးဘၣ်မနုၤလီၤ. အါ မ့ၢ်ဟဲလၢခံတဘျီန့ၣ်ဒီး ယကမၢဝဲဒၣ်ယခံယပှၤတဖၣ်မၤသံခဲလၢာ်လဲၣ်. ဟ့, ဒီးနခံနပှၤန့ၣ်မတဂၤလီၤ. အါ အိၣ်ယၤတဲပြဲၢ်ယၤတၢ်ဝံတၢ်နါတၢ်ယိာ်အဖိလိာ်သ့ၣ်တဖၣ်န့ၣ် ဒီဒူၣ်လီၤယဘုၣ်ဃာ်. ဟ့, နတနာ်အီၤယၤဧါ. နမ့ၢ်တနာ်ဘၣ်အံၤ နခိးကွၢ် ယဘၣ်မၢဟဲခါခါ ဟဲပျးယခံတဂၤအံၤ ဒီးအိၣ်ဖျီၣ်, အိၣ်လၢကဂၢၤခိၣ်ထီၣ်န့ၣ် လၢနကြဲးပီးန့ၣ် နထံၣ်ဧါ အိၣ်လၢန့ၣ်, တထံၣ်ဘၣ်ဒီး, တၢ်ဃိသးန့ၣ် ယဟဲတဲကျၢၤနၤလီၤ. အဝဲဒၣ်လၢခံန့ၣ်နီၤ, ပှၤတဝီ ပှၤအိၣ်ဖဲတဝီတဖၣ်အံၤ မ့ၢ်ဟဲထီၣ်လၢပှၤသွၣ်ခိၣ်လၢမုၢ်နၤတၢ်ခံးဒုး မ့ၢ်သံဒုး တလိၣ်တဲလၢယမၤသံဘၣ်, ကဲဝဲဒၣ်တဲပြဲၢ်မၤသံလီၤ. ဝ့ၢ်တဝီသးပှၢ်ငီငါအီပီလၢာ်ကၠီဒီး, တဝီသးပှၢ်ငီငါအီပီဘျီဒီး, တဝီသးပှၢ်န့ၣ်တဲအါတဘၣ်လၢၤဒီး, ပျဲန့ၣ်သူဘၣ်ယၤစၤတဲဝဲဒၣ်, မ့ၢ်မၤဒီးတဘျီဒုနီၤ, ယကမၤတုၤလၢသံလီၤဝဲန့ၣ်ဒုး. အဃိသတးန့ၣ် ပှၤတဝီဖိသ့ၣ်တဖၣ်ဖးနးသံ, ဟးဃုဒၣ်ဒီးဃုလၢတဝီပူၤ ဟဲထီၣ်ဃုဒၣ်လၢပှၤသွၣ်ခိၣ်, ဘျုးဖှိၣ်တအိၣ်ဘၣ်. ကဲကဲကဲ တဝီသးပှၢ် ယဟဲတဲကျၢၤနၤယဲလီၤ, ယတဲနၤဝံၤလံ မ့ၢ်ထံၣ်ပှၤဟဲလၢခံဒီး ပှၤမ့ၢ်သံလၢပှၤသွၣ်ခိၣ်ဒီး တမ့ၢ်သူဘၣ်ယၤစၤမၤသံဘၣ်နီၤ, ကဲဝဲဒၣ်တၢ်ဝံတၢ်နါတၢ်ယိာ်တၢ်နါမၤသံလီၤ. မ့ၢ်ကဲန့ၣ်, ပှၢ်တကၠိဘျီဒီး သူဘၣ်ယၤစၤန့ၣ် တကၢထီၣ်ခံက့ၤဝဲဒၣ်န့ၣ်, တဝီသးပှၢ် သူဘၣ်ယၤစၤန့ၣ်က့ၤလီၤဒီး က့ၤဟးဝဲဒၣ်လၢဖးနံၣ်သိဒီပုၢ်ဝဲၢ်ခံဂၤန့ၣ်အိၣ်န့ၣ်လီၤနီၤ. လဲၤတုၤလၢဖးနံၣ်သိဒီပုၢ်ဝဲၢ်ခံဂၤအိၣ်န့ၣ်ဘျီဒီး, ဖးနံၣ်သိဒီပုၢ်ဝဲၢ်ထံၣ်အီၤဘျီဒီး, ဝဲဖုနဟဲမ့ၢ်ဖု, ဖုဟဲလၢနအိၣ်ဝဲ, ဒီးဟဲထီၣ်လၢဒၢးဝဲသ့ဖု, အါ ဖုတလဲၤထီၣ်လၢၤဘၣ် ဖုဆ့ၣ်နီၤတဲတကိးတၢ်ဖဲဒၢးသုဖဲလီၤ. အဃိသတးန့ၣ် ဒီပုၢ်ဝဲၢ်ခံဂၤန့ၣ်ဒီး ဟဲစံၣ်လီၤဝဲဒၣ်လၢဟံၣ်ကီၤလၤဒ့ဘျီဒီး သူဘၣ်ယၤစၤန့ၣ်ကးအီၤ ကဲ, သုဒီပုၢ်ဝဲၢ်ခံဂၤသုမၤယါလီၤအီၣ်ယါလီၤ. မၤယါလီၤအီၣ်ယါလီၤဒီးမၤတဘၣ်ဘၣ်နီၤ, ယဲဒၣ်ဒီးယလဲၤမၤလိလံာ်လၢသီခါဖၠၣ်, မ့ၢ်လီၤဒီးယမၤစၢၤတၢ်လၢသီခါဖၠၣ်, မ့ၢ်ဆွံမနုၤဒုးဆွံမ့ၢ်အိၣ်ဒီး ယဟဲက့ၤကၠီၤဒုးအီၣ်ယဒ့မုၣ်, အိၣ်ယမၤအီၣ်ဖံးအီၣ်ယကဲန့ၣ်လီၤမးဖု. လၢဘၣ်အံၤဖုကဟ့ၣ်လီၤသုကိၣ်ပှ့ၤမး. တၢ်ဃိသတးန့ၣ်ဒီး သူဘၣ်ယၤစၤတဂၤန့ၣ်နီၤ တၢ်အဝဲပှၤမ့ၢ်ဟဲခူၣ်လီၤပှၤညီတဂၤ ပှၤဟ့ၣ်ဒုးအီၤကိၣ်ပှ့ၤနီၣ်ပှ့ၤအိၣ်ဂ့ၤဒီး အဝဲစူၤဂၤဘျီဒီး အဝဲဟ့ၣ်ဒုးဝဲဒၣ် ဖးနံၣ်သိန့ၣ်နီၤ, ဟ့ၣ်လီၤဝဲဒၣ်ဖးနံၣ်သိလီၤအံၤ ဖုလံၤ, အဝဲဒၣ်နီၤ တၢ်အံၤပှ့ၤအီၣ်ကိၣ် မ့ၢ်ဝံၤဘျီဒုန့ၣ်ဒီး ပှ့ၤပနဲ မ့တမ့ၢ်အပှ့ၤယံာ်နၤစံ မ့ၢ်လီၤဒီးလၢသုကဒွဲၣ်လၢသုဟံၣ်ပူၤအဂီၢ်န့ၣ်လီၤနီၤ. အဃိသတးန့ၣ်ဒီး တဲဝဲဒၣ် သူဘၣ်ယၤစၤန့ၣ် ဖးနံၣ်သိန့ၣ်တဲဝဲဒၣ် ဖုဧၢ, တလိၣ်ဘၣ် တၢ်သ့ၣ်တဖၣ်အံၤန့ၣ် အဝဲဒၣ်ပအိၣ်ညီနုၢ်လၢတၢ်ခံးကျါလံနီၤ, စးလၢပမိၢ်တအိၣ်လၢၤဘၣ်အံၤ ပအိၣ်လၢတၢ်ခံးကျါလဲလဲလီၤ. တၢ်ဃိသတးန့ၣ် ပနဲဧါမ့ၢ်ယံာ်နၤစံဧါ တၢ်ရဲၣ်န့ၣ်တလိၣ်ဘၣ်. မ့ၢ်တလိၣ်ဘၣ်ဒီး နပှ့ၤအီၣ်ကိၣ်န့ၣ် ပှ့ၤအီၣ်ကိၣ်ဒီးပှ့ၤတၢ်လၢနဒ့မုၣ်သ့ၣ်မတၤအဂီၢ်န့ၣ်, မ့ၢ်ဘၣ်တဲတတီန့ၣ်မး ဖုဧၢ, ယဘၣ်သးပှ့ၤန့ၢ်ယဒ့မုၣ်တၢ်ကူတၢ်ကၤအံၤနီၤ, ယဒ့မုၣ်တၢ်ကူတၢ်ကၤတအိၣ်နီတဘ့ၣ်ဘ့ၣ်ဘၣ်အဃိသတးန့ၣ်, နဒ့မုၣ်တၢ်ကူတၢ်ကၤန့ၣ် ဘၣ်ကိၢ်တဂ့ၤ, လၢခံဒီးပှၤလဲၤလီၤလၢလၢ် ပှၤလဲၤလီၤလၢဝ့ၢ်ပူၤမ့ၢ်အိၣ်ဒီး ယကမၢလီၤဟ့နၤလၢပှၤတပၢ်န့ၣ်အိၣ်. တၢ်ဘျုးဒိၣ်မးလီၤဖုဧၢ, လၢဝဲဒၣ်န့ၣ် ပှၤဒီပုၢ်ဝဲၢ်အိၣ်ခံဂၤအံၤလီၤ. မ့ၢ်ဘၣ်တဲတီတီန့ၣ် ပှၤဒီတဝီန့ၣ်တမုာ်လၢၤပဒီတဂၤဘၣ်. ပှၤမုာ်လၢၤပဒုန့ၣ်အိၣ်ဝဲဒၣ်နၤ, ဒီးဝဲဒၣ်တဝီဖၠၣ်သးပှၢ်ခံဂၤ, ဒီးဖုသီခါ, မ့ၢ်ဘျီဒီးသးစၢ်ခိၣ်စီၤကျံၣ်ဘိတဖုန့ၣ်လီၤ. လၢဃၣ်ဃၢၤဒုနီၤ ပှၤတမုာ်လၢၤပနီတဂၤဂၤဘၣ်, အိၣ်ထိၣ်ပှၤထံၣ်အၢပၢၢ်လီၤနီၤ, ခီဖျိလၢပပၢ်တဂၤန့ၣ်အဃိအဃိသတးန့ၣ် ဘၣ်မနုၤဃိအပၢ်န့ၣ်နီၤ ပှၤထံၣ်ကမၣ်အီၤလၢအဝဲဒုးနဲၣ်တမျၢ်အကျဲလဲၣ်န့ၣ်, တၢ်တနံၤန့ၣ်နီၤ အပၢ်န့ၣ် အဝဲလဲၤလၢတဝီဃၣ်ဃၢၤ, လဲၤလၢတဝီဃၣ်ဃၢၤန့ၣ် ဘၣ်မနုၤဃိလဲၣ်ဒီး တဝီဃၣ်ဃၢၤန့ၣ် အိၣ်ဝဲဒၣ်ဒီး အပုၢ်အနီၢ်ခံဂၤဒ့မးနီၤ, အနီၢ်ခံဂၤန့ၣ်အိၣ်က့ၤ, တၢ်ဃိသတးန့ၣ်ဒီး ဖဲအဝဲလဲၤခါဒုဒီး လီၤမၢ်, လီၤမၢ်ခါန့ၣ်ဒီး ဖဲတဝီပူၤန့ၣ်နီၤ ပှၤပာ်လၢတမျၢ်ဟဲ, တမျၢ်ဟဲဘျီဒီး ပှၤဒီတဝီပၢ်န့ၣ်လူၤဖီၣ်ဝဲဒၣ်တမျၢ်န့ၣ်နီၤ, ပာ်ဝဲဒၣ်ဒီးတဝီသးပှၢ်အံၤ, တဝီသးပှၢ်ဒီးထံၣ်ဝဲဒၣ်လၢတမျၢ်အစံၣ်ဘျီအိၣ်ဒီးအခီၣ်ဘၣ်ဆဲးအဟးတူၢ်ကျဲၢ်တူၢ်ကျဲၢ်တူၢ်ကျဲၢ်တဂၤ, ဘၣ်ဆၣ်န့ၣ်ပှၤဖီၣ်တချုးဘၣ်နီၤ. လၢခံတနံၤဘျီဒီး ဘၣ်ဝဲဒၣ်လၢအပၢ်န့ၣ်ဟဲက့ၤ, ဝဲဒၣ်ဖါနံၣ်သိအပၢ်န့ၣ်မံၤဝဲဒၣ်လၢဖါတပၢၤမးနီၤ, ဘၣ်လၢဖါတပၢၤန့ၣ်ဟဲက့ၤဘျီဒုဒီး အဝဲဟဲက့ၤဘၣ်အိၣ်ဒီးအခီၣ်ပူၤလီၢ်ဘျီဒု အအိၣ်ဒီးအခီၣ်ဆါဘျီဒီး တဝီသးပှၢ်န့ၣ်တနာ်အီၤဘၣ်ဘျီဒီး တဝီသးပှၢ်လဲၤကိးဝဲဒၣ်သုးမုၢ်သံၣ်ဘိဘျီဒီး ပှၤဟဲဖီၣ်ဝဲဒၣ်ဖါတပၢၤန့ၣ်လီၤနီၤ, ပှၤတဲဝဲဒၣ်လၢ လဲၤတမျၢ်ရၣ်ဘျီဒု အဝဲအခီၣ်ဘၣ်ဆဲးဒၣ် အဝဲထံၣ်ဝဲဒၣ်ယဲန့ၣ် အဝဲမ့ၢ်ဧါတမ့ၢ်ဧါဒီး အဝဲတသ့ၣ်ညါဘၣ်နီၤ, နီၢ်ကီၢ်ကီၢ်န့ၣ်နီၤ တၢ်လၢဖါနံၣ်သိန့ၣ် လဲၤဟးလၢအနီၢ်အိၣ်ဟဲက့ၤဘျီဒီး အခီၣ်ဘၣ်ဆဲးလၢကျဲလၢကစၢ်ကျိာ်လီၤ, တမ့ၢ်အဝဲကဲတမျၢ်ဘၣ်. တၢ်မၤဟီဒီး တဝီသးပှၢ်အီၤဒုဒီး ကွၢ်ဝဲဒၣ် ဖါတပၢၤန့ၣ်တမုာ်ဘၣ်အဃိသတးန့ၣ်ဒီး အဲၣ်ဒိးဆံၣ်ထိဝဲနီၤ, အဲၣ်ဒိးမၤအၢမၤသီဝဲအဃိသတးန့ၣ်ဒီး မၤဝဲဒၣ်ဒ်န့ၣ်ဒီး ပှၤဖီၣ်ဝဲဒၣ်ဖါတပၢၤန့ၣ်လီၤနီၤ. တၢ်လၢဖါတပၢၤန့ၣ်နီၤ အဝဲဒၣ် အဝဲသ့ၣ်ညါလိာ်သးဒီး တဝီ အဝဲဒၣ်သးစၢ်ခိၣ်စီၤကျံၣ်ဘိအဃိသတးန့ၣ်ဒီး အဝဲဟဲအိၣ်ဖဲတဝီတဖျၢၣ်န့ၣ်ကဲန့ၣ်လီၤ. လၢအပူၤကွံာ်န့ၣ် အအိၣ်ဖဲလဲၣ်ဖဲလဲၣ်န့ၣ်နီၤ ပကတဲပၠးဝဲဒၣ်အဂ့ၢ်ခုၣ်ကအု. တၢ်ဃိသတးန့ၣ်ဒီး ဖါနံၣ်သိန့ၣ် ဆိကမိၣ်ဒီးတဲပၠးဝဲဒၣ်အပၢ်ဂ့ၢ်လၢ တဝီသးပှၢ် အမ့ၢ်ဘၣ်အဝဲ သူၣ်ဘၣ်ယၤစၢ်တဂၤန့ၣ် အအိၣ်ဘျီဒ်န့ၣ်ဒီး သူၣ်ဘၣ်ယၤစၢ်တဲဝဲဒၣ်ကဲ သုဒီပုၢ်ဝဲၢ်ခံဂၤအံၤနီၤ တဘၣ်ကိၢ်နီတမံၤဘၣ်, တၢ်တခါန့ၣ် ပာ်ကဲလၢ တၢ်ဟဲဝံၤလီၤ. အကဲဒၣ်ဝဲတၢ်အၢတၢ်သီဖဲလဲၣ်ကဲကဲ, ကဲဝဲဒၣ်တၢ်ဖှီၣ်တၢ်နးဖဲလဲၣ်ကဲကဲနီၤ. မ့ၢ်ဟဲတုၤဘၣ်သုတဘျီဘျီဃီန့ၣ်နီၤ တူၢ်မ့ၢ်န့ၢ်အီၤ, လၢခံမးဒီးတၢ်သ့ၣ်တဖၣ်အံၤန့ၣ်နီၤ နသုတူၢ်မ့ၢ်ဘျဲ နသုတူၢ်မ့ၢ်ဝံၤ ဘျီဒုမးဒီးကကဲထီၣ်က့ၤတၢ်သူၣ်ဖှံသးညီလၢသုဂီၢ်န့ၣ်လီၤ. တဝီသးပှၢ်အမ့ၢ်လဲၣ် သူၣ်ဘၣ်ယၤစၢ်တဂၤဖုတဂၤန့ၣ် တဲအီၤကဲန့ၣ်မ့ၢ်ဝံၤဘျီဒီး ဖါနံၣ်သိန့ၣ် တဲဝဲဒၣ်မ့ၢ်ဖု, တၢ်ဘျုးဒိၣ်မးလီၤနီၤ, အဝဲဒၣ်ခီဖျိလၢနဟဲကွၢ်ပဒီပုၢ်ဝဲၢ်ခံဂၤအဃိသတးန့ၣ်, မ့ၢ်ကဲန့ၣ်ဖုကက့ၤလီၤနီၤ. တကၠိဘျီဒုန့ၣ်ဒီး ဖုသူၣ်ဘၣ်ယၤစၢ်န့ၣ်နီၤ တကၢထီၣ်ခံက့ၤက့ၤက့ၤတုၤလၢဂၢၤခိၣ်ထီၣ်ဘျီဒုန့ၣ်ဒီး ဖါနံၣ်သိဒီးဒ့မုၣ်ခံဂၤန့ၣ် တဲလီၤသးဘၣ်နၢ်ဘၣ်နၢ်ဒီး ဟဲစံၣ်လူၤပိာ်ကၠိဝဲဒၣ် ဖုသးပှၢ်တဂၤန့ၣ်နီၤ, ဟဲစံၣ်ပိာ်ကၠိဝဲဒၣ်သူၣ်ဘၣ်ယၤစၢ်ဖုသးပှၢ်တဂၤန့ၣ်လီၤ. ဟဲတဲဝဲဒၣ်ဖုဧၢနီၤ, အဝဲဒၣ်ဘၣ်မနုၤဃိလဲၣ်နီၤ ပဒီပုၢ်ဝဲၢ်ခံဂၤဒုး ဒ်သိးပနဲဒီး ယံာ်နၤစံဒီး မ့ၣ်အူဒၢဂီၢ်ဒုး ပတလိၣ်ဘၣ်စ့လၢၤဘၣ်မး. တၢ်ဃိသတးန့ၣ် စ့လၢန့ၣ် ဖံးဒုးပၢၤတခါအံၤန့ၣ်နီၤ အဝဲဒၣ် ပကလဲၤပှ့ၤဝဲဒၣ်ထူၣ်, ပကပှ့ၤထူၣ်ဘျီဒီး ပကလဲၤဖူဝါထီၣ်ဝဲဒၣ်ဃိၣ်လီၢ်လံၤလၢတဝီကတီၢ်တဖၣ်န့ၣ်မး ပကမၤဘူၣ်မၤဘါတၢ်လၢပမိၢ်အဂီၢ်မး. တၢ်ဃိသတးန့ၣ်ဒီး ဖုလံၤသ့ၣ်နီၤ, သုဒီပုၢ်ဝဲၢ်ခံဂၤဖးသ့ၣ်ညါမိၢ် နမိၢ်အဘျုးအဖှိၣ်ညါနီၤ. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ စ့ဒုးဖုဟ့ၣ်လီၤသုဝံၤလံနီၤ, သုသူလၢသုသူဘၣ်န့ၣ်ဝံၤလီၤ. မ့ၢ်ဘျီဒီးအအိၣ်ပိၢ်တဖၣ်န့ၣ်ဒီး ပှ့ၤအီၣ်ကိၢ်ယၤနီၤ. မ့မ့ၢ်မ့ၢ်ဖု တၢ်ဘျုးဒိၣ်မးလီၤ လၢနဟဲလၢပအိၣ်န့ၣ်. ဖါနံၣ်သိ, ဒ်သိးဖုတဲဘၣ်နၤအံၤနီၤ, တၢ်လိၣ်မ့ၢ်အိၣ်တမံၤမံၤဒီး ဟဲလၢဖုအိၣ်မ့ၢ်ဖျဲၣ် နဟါ, ဖုကမၤစၢၤသုတသ့ဖဲအသ့ ဖုကကွၢ်ထွဲသုမိၢ်မိၢ်နီၢ်နီၢ်လီၤ နဟါ. မ့မ့ၢ်မ့ၢ်မ့ၢ်ဖု တဲဝဲဒၣ်. ဝဲလၢခံတနံၤဘျီန့ၣ်နီၤ အဝဲဒၣ် ဖါနံၣ်သိန့ၣ်လဲၤမၤတၢ်လၢသီခါဖၠၣ်န့ၣ်, ဖါနံၣ်သိန့ၣ်လဲၤမၤသကိးတၢ်လၢသီခါဖၠၣ် လဲၤမၤတၢ်စုတ့ခီၣ်ထံးသ့ဃၢၤလီၤဘံၣ်လီၤခီဝံၤလီၤဒီး အီၣ်မ့ၤအီထံဝံၤလီၤဒီး ဖုသီခါန့ၣ်ကိးန့ၣ်လီၤနီၤ ဖါနံၣ်သိ. ဘျီဒီးဖါနံၣ်သိဟဲဝဲဒၣ်လၢဖုသီခါအိၣ်န့ၣ်, နဲဒၣ်န့ၣ်နအိၣ်လၢနဒ့မုၣ်ခံဂၤလီၤ. အဃိသတးန့ၣ်ဒီး လၢအဝဲဒၣ်ဖုသီခါကတဲပၠးနၤယါနီၤ, ဖုသီခါန့ၣ်တဲဝဲဒၣ်ဖါနံၣ်သိန့ၣ်, ကဲနဒ့မုၣ်တဂၤန့ၣ်နီၤ လဲၤပာ်အီၤလၢဝ့ၢ်ပူၤန့ၣ်မးနီၤ, ဒ်သိးလၢဝ့ၢ်ပူၤန့ၣ် အိၣ်ဒီးပှၤကၤဝဲဒၣ်ဖံဝါဖံသူသၢအိၣ်, အသုသ့ၣ်န့ၣ်ပိာ်မုၣ်လဲၤလဲၤလီၤ. ဖဲပတဝီဒုဒီးအဝဲဒၣ် ပိာ်မုၣ်တအိၣ်ဘၣ်အဃိသတးန့ၣ်ဒီး နဟဲပာ်နဒ့မုၣ်လၢသီခါဖၠၣ်ဒီး တလဲၤယဲၢ်ဘၣ် တကြၢးယဲၢ်ဘၣ်. တၢ်ဃိသတးန့ၣ်ဒီး မ့ၢ်သ့မ့ၢ်ဘၣ်နလဲၤပာ် အဝဲဒၣ် နဒ့မုၣ်န့ၣ်လၢဝ့ၢ်ပူၤန့ၣ်မး လၢဖံဝါသ့ၣ်တဖၣ်န့ၣ်အိၣ်န့ၣ်, မ့ၢ်ကစၢ်ပျဲၢ်ဒုး ဘၣ်သးလဲၤပာ်အံၤ ဒ်သိးဖုသီခါတဲအသိးန့ၣ်နီၤ. တၢ်မုၢ်ကီၢ်န့ၣ်နီၤ ကစၢ်ပျဲၢ်န့ၣ်လီၤဖးဒီး ကစၢ်ပျဲၢ်ဒ့မုၣ်တကဲဘၣ်အဃိသတးန့ၣ်ဒီး တၢ်တခါန့ၣ်ဒုး ဆိကမိၣ်ဒုး ကစၢ်ပျဲၢ်မၤတကဲဒံးဘၣ်. မၤကဲဂ့ၤတကဲဂ့ၤဒီးမၤတဘၣ်နီၤ. အဃိသတးန့ၣ်ဒီး လၢနဆိကမိၣ်မ့ၢ်ဝံၤဒီး လၢခံဒီးနဟဲတဲဖုသီခါယါနီၤ, တသ့ဝဲသ့ဒီးဖုသီခါကမၤစၢၤနၤ, နဒ့မုၣ်အီၤဒီးမ့ၢ်လဲၤအိၣ်လၢဝ့ၢ်ပူၤလၢဖံဝါသ့ၣ်အဖၠၣ်သ့ၣ်တဖၣ်န့ၣ်ဘျီဒီး နဲဒၣ်ဟီဒီး နဟဲအိၣ်လၢသီခါဖၠၣ်န့ၣ်ဒီး ဖုဆိကမိၣ်ဝဲဒုး ကဂ့ၤန့ၢ်နဂီၢ်ကဲန့ၣ်ဒီး ဖုတဲကျၢၤနၤန့ၣ်လီၤ. အဝဲဒၣ်တၢ်ဘျုးဒိၣ်မးလီၤ ဖုသီခါဧၢ, ကစၢ်ပျဲၢ်ဆၢတဲာ် ဆိကမိၣ်မ့ၢ်ဝံၤဘျီဒ်န့ၣ်ဒီး ကစၢ်ပျဲၢ်ကတဲကျၢၤက့ၤနၤယါ, တၢ်ဃိသတးန့ၣ်တကၠိဘျီဒီး အဝဲဆိကမိၣ်ဝဲဒၣ်လၢအဒ့မုၣ်အဂီၢ်န့ၣ်နီၤ, ဝဲအိၣ်ဝဲဖၠၣ်န့ၣ်နီၤ, ဆိကမိၣ်ဆိကမိၣ်ဆိကမိၣ်ဘျီဒုဒီး ပှၢ်တၢ်အံၤကဘၣ်မၤယလဲၣ်နီၤ, ကဘၣ်မၤယလဲၣ်ဘျီဒီး ပှၢ်အဝဲနီၣ်ဘၣ်ဝဲဒၣ်လၢသူၣ်ဘၣ်ယၤစၤဟီနၤဧၢ ပျၢ်န့ၣ်, အဝဲနီၣ်ဘၣ်ဝဲဒၣ်လၢဖုသးပှၢ်အိၣ်လၢပှၤသီခိၣ်တဂၤန့ၣ်ဘျီဒုဒီး အါ သးဘၣ်သးကၤတၢ်ဘီအံၤဒုနီၤ, သးမ့ၢ်မၢဝဲဒၣ်သူၣ်ဘၣ်ယၤစၤမၤစၢၤသး မ့တမ့ၢ်ဘၣ်ဒ်သိးသးစ့ကအိၣ်, သးမၤဘူၣ်ဒီးသးမိၢ်သးပၢ်ဂီၢ်ကန့ၢ်အဂီၢ်ဒီး သးကဘၣ်လဲၤမၤစၢၤ အီၤ သူၣ်ဘၣ်ယၤစၤတၢ်ဖံးတၢ်မၤ မ့ၢ်န့ၢ်စ့ကမၤဘူၣ်ဒီးမိၢ်ပၢ်မၢ်နီၤ, အဝဲဆိကမိၣ်ဝဲယဲန့ၣ်ဝံၤဘျီဒုန့ၣ် လၢခံတနံၤလီၤဒီး အဝဲတချုးအလဲၤလၢပှၤသီခိၣ်ဒံးဘၣ်န့ၣ်နီၤ, အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်နီၤ အဒ့မုၣ်အီၤဒုဒီး တၢ်တနံၤန့ၣ်သ့သ့ဘၣ်ဘၣ်ယံၤ, ဖဲအကၠီလဲၤအိၣ်လၢဖၠၣ်ခါန့ၣ်ဒီး အဒ့မုၣ်အန့ၣ်ကၠီဒီးစ့ဖဲအဝဲဒၣ် သူၣ်ဘၣ်ယၤစၤဟ့ၣ်အီၤတဂၤန့ၣ်ဘျီဒီး တခါန့ၣ်ဘျီဒုဒီး အဝဲလဲၤဝဲဒၣ်လၢ စဲန့ၣ်နီၤ လၢကလဲၤပှ့ၤအီၣ်ကိၣ်အဂီၢ်မၢ်နီၤ အဒ့မုၣ်န့ၣ်, တၢ်စ့တခါန့ၣ် ဖးအါညါယံၤ တဲတၢ်ပိၢ်စၢ်န့ၣ် တၢ်မ့ၢ်အီၣ်စ့အါစ့အါဒီး ပှၤတတဲဖျါယံၤဘၣ် ဖဲတၢ်တဲပူၤပူၤန့ၣ်, တၢ်ဃိသတးန့ၣ်ဒီး အဝဲလဲၤဝဲဒၣ်လၢပှၤဆါတၢ်စဲန့ၣ်နီၤ, လၢမုၢ်ဂၤဖုၣ်, လဲၤဝဲဒၣ်လၢမုၢ်ဂၤဖုၣ်အဆါတၢ်စဲန့ၣ်လီၤနီၤ, ဖဲမုၢ်ဂၤဖုၣ်န့ၣ် ထံၣ်ဝဲဒၣ်ဖးနံၣ်သိအဒ့မုၣ်ခါန့ၣ်နီၤ အဝဲထံၣ်ဝဲဒၣ်လၢအစုလိၤ အိၣ်လၢစုဘျီဒုန့ၣ်ဒီး အဝဲကိးဃီၤဝဲဒၣ်ဖးနံၣ်သိဒ့မုၣ်န့ၣ်, ကဲ တၢ်ပိာ်မုၣ် နလဲၤဟံးစ့ဖဲလဲၣ် နကၠီၤလၢစ့ဒီဒိၣ် မ့ၢ်နဟးဃုန့ၢ်ဝဲတၢ်ဝဲ, မ့တမ့ၢ်ဘၣ်န့ၣ် နကၠီဟဲက့ၤဃုလၢသီခါဖၠၣ်ဝဲ, အါ တမ့ၢ်ဘၣ်မုၢ်ဂၤ တမ့ၢ်ဘၣ်, မ့ၢ်ဘၣ်တဲတီတီန့ၣ် ယဟဲပှ့ၤအီၣ်ကိၣ်လီၤတၢ်ခါအံၤ ဒီးနဟဲပှ့ၤအီၣ်ကိၣ်န့ၣ်မ့ၢ်လံ, နလဲၤဟံးန့ၢ်စ့ဖဲလဲၣ်, ဝဲတၢ်ဃိသတးန့ၣ်ဒီး တဲပျးနၤတမုာ်ဘၣ်, နတတဲပျးယလဲၣ် နဟးဃုဘၣ်စ့ဝဲ, တမ့ၢ်ဘၣ်, ပှၤတကၠိဘျီဒီး မုၢ်ဂၤဖုၣ်န့ၣ်နၤဧၢ, မုၢ်ဂၤဖုၣ်န့ၣ် ဖီၣ်ဒီးနီၣ်က့တဘိဒီး အဝဲတီၤဝဲဒၣ်ဖးနံၣ်သိဒ့မုၣ်န့ၣ် တီၢ်ဝဲဒၣ်ပူၤပူၤ ဟဲကၠီၤစ့တခါန့ၣ်လံအံၤ, နအံၤနဟးဃုန့ၢ်ပှၤစ့, ပှၤဖဲအဝဲတီၢ်ဝဲဒၣ်ဖးနံၣ်သိဒ့မုၣ်ခါန့ၣ်နီၤ, ဝဲဒၣ်သးစၢ်ခိၣ်စီကျံၣ်ဘိန့ၣ် ဟဲထံၣ်ချုးဝဲဒၣ်ဟဲ သးစၢ်ခိၣ်စီကျံၣ်ဘိန့ၣ် ဟဲထံၣ်ချုးဝဲဒၣ်ဘျီဒီး တဲဝဲဒၣ်မုၢ်ဂၤဖုၣ်န့ၣ်, ဒီးဖိသၣ်ဒီး သုတီၢ်ပသ့ထုးအီၤတဘၢဘၢန့ၣ်သံဧါ, ဒီးပတီၢ်ဝဲနကွၢ်အံၤမ့ၢ်အစုလိၤအိၣ်ဒီးစ့ဒီး, အစ့န့ၣ်မ့ၢ်အဟးအီၣ်ဟုၣ်ဘၣ်တၢ်ဒီးအီၣ်ဟုၣ်အပသိၣ်အီၤလၢအဂ့ၤအီၤ, ဒီးနသိၣ်ဒီးသိၣ်လၢထးခိၣ်ယၤအံၤ နတီၢ်လၢစုအီၤဘၣ်မနုၤလီၤ, ဟ့ၣ်ဟ့ၣ်ဒၣ်, မုၢ်ဂၤဖုၣ်န့ၣ်တဲဝဲဒၣ်, ဟ့ၣ်ဟ့ၣ်ဒီး, မ့ၢ်ယတီၢ်ဝဲဖိဒီးအဘၣ်ဆဲးလၢနၤမနုၤဒုလီၤ, မ့ၢ်အကဲနဖိဝဲနဆိကမိၣ် မုၢ်ဂၤဖုၣ်နီၤ နဘၣ်တဲယၤယဲန့ၣ်တဂ့ၤနီၤ, ဖိသၣ်ဒီးအမိၢ်ပၢ်တအိၣ်ဘၣ် ဘၣ်ကွၢ်ထွဲအီၤလၢအဂ့ၤအီၤအံၤ သုမၤနးအီၣ်ယဲယဲအံၤ, ဒီးပမၤနးအီၣ်ဒီး မ့ၢ်အဘၣ်ဆဲးလၢနၤမနုၤဒုလဲၣ်, မ့ၢ်နကဲဝဲဒၣ်အပၢ်ဝဲ လၢတၢ်ဘၢၣ်စၢၤန့ၣ်နီၤ ပှၤလၢအဲၣ်ဒိးကဲဝဲဒၣ် တဲပြဲၢ်မုၢ်တၢ်နါမုၢ်အဝၤအိၣ်ဒံးတဂၤဒ်လဲၣ်, မုၢ်ဂၤဖုၣ်နီၤ နဘၣ်တဲယဲန့ၣ်ဘၣ်, ပှၤဖးစီကျံၣ်ဘိန့ၣ်ပှံၢ်ဝဲဒၣ်လံ, ပှၤတကၠိဘျီဒုဒီး ဖးကျံၣ်ဘိ တၢ်ကနၣ်ဃုာ်ဒီး ဖးကျံၣ်ဘိန့ၣ် လဲၤတလၢဝဲန့ၣ်, ဖးကျံၣ်ဘိလဲၤတလၢဘျီဒီး မုၢ်ဂၤဖုၣ်န့ၣ် အဝဲသဝံလီၤဝဲဒၣ် ဖးနံၣ်သိဒ့မုၣ်စူၤဒီး နဟ့ၣ်ကလဲၤကိးနၤလၢတဝီသးပှၢ်အိၣ်, ကလဲၤစ့တၢ်ဂ့ၢ်လၢတဝီသးပှၢ်အိၣ်, အဃိသတးဒီး အဝဲသဝံလီၤဝဲဒၣ် ဖးနံၣ်သိ အဒ့မုၣ်စူၤဘျီဒီး လဲၤတွံၢ်ဝဲဒၣ်ဒီးဟီၣ်ဒီးယဲလၢတဝီသးပှၢ်ဒၢးန့ၣ်နီၤ, ဖဲန့ၣ်အခါန့ၣ် တၢ်ဖးနံၣ်သိတဘၣ်လၢလဲၤလၢသီခါဖၠၣ်တသ့ၣ်ညါဘၣ် ပှၤမၤအဒ့မုၣ်ယဲန့ၣ်, တၢ်ဃိသတးန့ၣ်ဒီး လဲၤတုၤလၢတဝီသးပှၢ်ဟံၣ်ဘျီဒီး တဝီသးပှၢ်တဲဒီးဝဲဒၣ် ဒီး ဖုၣ်ဖုၣ်, နီၢ်ဖုၣ်မုၢ်ဂၤဖုၣ်, ဒီးဘၣ်ဒီးမနုၤဒုလီၤအံၤ, အံၤ တၢ်ဖိသၣ်တဂၤအံၤ အစုပူၤန့ၣ်အိၣ် အစုလိၤန့ၣ်အိၣ်လၢစ့, နကွၢ်အမိၢ်အပၢ်တအိၣ် အိၣ်ဒီပုၢ်ဝဲၢ်ခံဂၤဒီး, မ့ၢ်အလဲၤဟံးစ့ဖဲလဲၣ်, မ့ၢ်ဘၣ်တဲတီကဘၣ်ဟးအီၣ်ဟုၣ်ဘၣ်တၢ်လီၤ, အါ OK OK မ့ၢ်ယကစးနၤဒ် တဝီသးပှၢ်တဲ, ကဲ တၢ်ပိာ်မုၣ်, စ့တခါအံၤန့ၣ် နလဲၤဟံးဖဲလဲၣ်, မ့တမ့ၢ်နဟးအီၣ်ဟုၣ်ဘၣ်တၢ်, မ့တမ့ၢ်နကၠီဟဲက့ၤဃုာ်လၢသီခါဖၠၣ်, တမ့ၢ်ဘၣ် တမ့ၢ်ဘၣ်, ဒီးမ့တမ့ၢ်ဘၣ်သုလဲၤဟံးဖဲလဲၣ်, စ့တခါအံၤ တဲပျးယၤတထံၣ်, နမ့ၢ်တတဲပျးဘၣ် ယကလိလီၤနၤလၢတၢ်ကိၢ်ကျါဒီနံၤလီၤနဟါ, ပှၤတဝီသးပှၢ်တဲဘျီဒီး, ဒ်သိးအဝဲကဲဝဲဒၣ်ဖိသၣ်အသိးန့ၣ်ဒီး အဝဲပျံၤတၢ်တခီခီဒီး တဲပျးဝဲဒၣ် အတဲပျးဝဲဒၣ်အဝဲတဝီသးပှၢ်န့ၣ်, စ့တခါအံၤန့ၣ်နီၤ, မ့ၢ်ဘၣ်တဲတီတီန့ၣ် အဝဲ သူၣ်ဘၣ်ယၤစၤဟဲဟ့ၣ်ပှဲၤ, ဟ့, သူၣ်ဘၣ်ယၤစၤဟဲဟ့ၣ်နၤလၢ, ဒီးအကဟ့ၣ်သုစ့အကမၤလၢမနုၤဒုဂီၢ်လီၤ. မ့ၢ်ဘၣ်တဲတီတီန့ၣ် အဝဲမၢပပှ့ၤပနဲ, အဝဲမၢပပှ့ၤယနၤစံၤလၢပကဒွဲၣ်လၢဟံၣ်အဂီၢ်, တၢ်မၤဟီဒုး ယကၠီတဲယၤလၢပှ့ၤတဂ့ၤ, ယကၠီတဲယၤလၢပှ့ၤအီၣ်ကိၣ် မ့ၢ်ဝံၤလီၤဒီးအအိၣ်ပိၢ်န့ၣ် ပပှ့ၤန့ၢ်ထူၣ်ဘျီဒုန့ၣ် ပကလဲၤ ဖူဝါထီၣ်ဃိၣ်လီၢ်လံၤလၢတဝီကတီၢ်ဘျီ ပကမၤဘူၣ်မၤဘါလၢပမိၢ်အဂီၢ်မး. နတဲယဲအံၤနီၤ ယမ့ၢ်ထံၣ်အဝဲဒၣ်သူၣ်ဘၣ်ယၤစၤယကစး, မ့မ့ၢ်ဒီးမ့ၢ် မ့တမ့ၢ်ဘၣ်ဒီး ယကပာ်နၤလၢတၢ်ကိၢ်ကျါဒီနံၤလီၤ. ကဲကဲကဲ, မုၢ်ဂၤဖုၣ်, နဟဲနဟဲက့ၤနၤလၢနဒၢးန့ၣ်, ကဲတၢ်ပိာ်မုၣ် နဟဲနက့ၤနၤလၢနဒၢးန့ၣ်, ယစးတဝီသးပှၢ်မ့ၢ်ဝံၤဒီး, မ့တမ့ၢ်ဘၣ်ဒီးနၤဒုးနဒွးဘၣ်, လဲၤစးဟီ, တၢ်ပိာ်မုၣ်န့ၣ်တဲအီၤယဲန့ၣ်ဘျီဒီး အဝဲဖးနံၣ်သိဒ့မုၣ်န့ၣ်က့ၤဝဲလၢဒၢးန့ၣ်, ပှၤလၢခံတနံၤဘျီဒီး ဖါနံၣ်သိဒုးဆိကမိၣ်နီၣ်ဘၣ်ဝဲဒၣ်သူၣ်ဘီၣ်ယၤစၢ်လၢကလဲၤလၢအအိၣ်အဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤမၤတၢ်လၢဃိၣ်လီၢ်လံၤန့ၣ်နီၤ ပှ့ၤန့ၢ်ထူၣ်မ့ၢ်ဘျီဒီး လဲၤဖူဝါထီၣ်ဝဲဒၣ်ဃိၣ်လီၢ်လံၤတဖၣ်န့ၣ် ဖူဝဲဒၣ်ဖဲဖူတုၤဖူတုၤဒီးဖဲအလၢအလၢန့ၣ်နီၤ တၢ်စ့အီၤဒီးတအိၣ်အါဘၣ်လီၤဒီး ပှ့ၤဝဲဒၣ်န့ၣ်တလီၤဒီး ဖူဝဲဒၣ်ဖဲအန့ၣ်တကုာ် ဖူတကုာ်ယဲန့ၣ် ပှၤယံာ်ထီၣ်ယံာ်ထီၣ်ဘျီဒီး တၢ်အံၤဒုးနီၤ ဒ်သိးမၤဘူၣ်တၢ်လၢမိၢ်ပၢ်အဂီၢ် လၢယမိၢ်အဂီၢ်ကန့ၢ်ဒုးနီၤ ယကဘၣ်ဃုအါထီၣ်စ့ ယကဘၣ်ဃုအါထီၣ်စ့ တၢ်ဃိသတးန့ၣ်ဒီး တၢ်ဃိသတးန့ၣ်ဒီး ယကဘၣ်ဃုအါထီၣ်စ့ဝဲန့ၣ် အဝဲတကၠိဘျီဒီး အဝဲသ့ၣ်မၤတၢ်ဖဲဃိၣ်ခိၣ်ဝံၤလီၤဒီး ဟးက့ၤဝဲဒၣ်လၢအဒၢးန့ၣ် ဟးက့ၤတုၤလၢအဒၢးဘျီဒီး အဝဲလဲၤဝဲဒၣ်လၢသူၣ်ဘီၣ်ယၤစၢ်အိၣ်န့ၣ် အပာ်တီၢ်အဒ့မုၣ်လၢအဒၢးတဂၤဘျီဒီး အဝဲလဲၤဝဲဒၣ်လၢသူၣ်ဘီၣ်ယၤစၢ်အိၣ်လၢပှၤသီၣ်ခိၣ်န့ၣ်နီၤ လဲၤတုၤလၢပှၤသီၣ်ခိၣ်ဘျီဒုးန့ၣ်ဒီး ဖါနံၣ်သိ နဟဲလၢဖုအိၣ်မၤမနုၤလီၤ. ဖုမ့ၢ်ဘၣ်တဲတီန့ၣ် ယဟဲဃုတၢ်မၤ ဒီး တၢ်မၤအိၣ်မနုၤလဲၣ် လၢပှၤသီၣ်ခိၣ်ဒီး အိၣ်ဘၣ်ခူၣ်လီၤပှၤကၠိလီၤဒီး ဒီး တၢ်န့ၣ်တၢ်မၤယၤဖု မ့ၢ်ဘၣ်တဲတီန့ၣ်နီၤ ယဟဲလၢနအိၣ်န့ၣ်မး ယမိၣ်သးမၤတၢ်မၤ ဒီးနမၤတၢ်မၤမနုၤလဲၣ် နအရၢၢ်န့ၣ်နီၤ နအယွဲၢ်န့ၣ်မး နသးနံၣ်န့ၣ် ကြၢးဘၣ်ဘၣ်မၤလိတဘၣ်ဖၢလီၤ တကြၢးမၤတၢ်မၤဒံးဘၣ်. မ့ၢ်ဘၣ်တဲတီန့ၣ် ယလိၣ်ဘၣ်စ့မး ဒီးနလိၣ်ဘၣ်စ့န့ၣ်ကမၤမနုၤလဲၣ်. ဒီးယလိၣ်ဘၣ်စ့န့ၣ်နီၤ လၢ ယမိၣ်သးကၤတၢ်ဘီ မ့ၢ်ဘျီဒီး ယမိၣ်သးမၤဘူၣ်မၤဘါလၢယမိၢ်ဂီၢ်ဧါ. ဖုလံ ဖုတဲနၤဝံၤလံနီၤ နလိၣ်ဘၣ်စ့န့ၣ်မ့ၢ်လံလၢ နကဟဲမၤတၢ်မၤလၢပှၤသီၣ်ခိၣ်နမၤကန့ၢ်ဧါ. ဒီးတန့ၢ်ဖဲန့ၣ်ဧါ ဖုကဖီၣ်စၢၤနၤဃဲၤဖိကွၢ်ဖိပိာ်တူၢ်မနုၤဖိခူၣ်လီၤတၢ်ဝၤထီၣ်စၢၤနၤဟီၣ်ခိၣ်မနုၤဖိမၤသ့ဒီး ဖုကတဲနၤ တၢ်လၢပှၤမၤသူၣ်ဘီၣ်ယၤစၢ်နီၤ တမ့ၢ်ပှၤမံၤဂ့ၤဘၣ် တမ့ၢ်ပှၤကျိၣ်အိၣ်ပှၤစ့အိၣ် ပှၤမၤ ပှၤလီၢ်ကီကျိၣ်စ့မၤတမ့ၢ်ဘၣ်. ဘျီဒီးဖါနံၣ်သိတဲဝဲဒၣ် မ့ၢ်မ့ၢ်လၢနၤမးဖုနမၤမၢလဲၤလိမး ဖုကတဲပျးနၤ ဖုကတဲပျးနၤ လၢအပူၤကွံာ်န့ၣ်နီၤ ဖုန့ၣ် ဖုတဝီန့ၣ် ဖုတအိၣ်ဖဲဖဲဘၣ်. ဖုန့ၣ် ဖုအိၣ်ဝဲဒၣ်လၢတၢ်လီၢ်အဂၤတလိၣ်လီၤ. ဖုဟဲဟးဘၣ်ဖဲတဝီတဖျၢၣ်ဒီး ဖုဖိမုၣ်တဂၤန့ၣ်နီၤ ဆိးက့ဘျီဒီးသံ သံအဃိသတးန့ၣ်ဒီး ပှၤဟဲခူၣ်လီၤဝဲဒၣ်ဖဲပှၤသီၣ်ခိၣ်တဖျၢၣ်အံၤလီၤ. ပှၤဟဲခူၣ်လီၤဖဲပှၤသီၣ်ခိၣ်တဖျၢၣ်ဒီး ဖုအီၤဒုဒီး ဖိမုၣ်အိၣ်တဂၤလီၤအဃိသတးန့ၣ်ဒီး အဲၣ်ဝဲဒၣ်ဒိၣ်ဒိၣ်အဃိသတးန့ၣ်ဒီး ဖိမုၣ်သံတီၢ်ဖဲဖဲဘျီဒီး ဖုဖိမုၣ်န့ၣ်နီၤ အသံတီၢ်ဖဲဘျီဒီး ဖုနာ်က့တလဲၤတက့ၤနီတလိၣ်လၢၤဘၣ် အိၣ်ဝဲဒၣ်ဒီးအဖိမုၣ်ဖဲလီၤ. တၢ်ဃိသတးန့ၣ်ဒီး လၢညါခါဖုတချုးဟဲဝဲန့ၣ်နီၤ သူၣ်ဘီၣ်ယၤစၢ်အိၣ်လၢဃၣ်ဃၢၤတဂၤအံၤ သူၣ်ဘီၣ်ယၤစၢ်အိၣ်လၢဃၣ်ဃၢၤတဂၤန့ၣ် ပှၤအသးဂ့ၤမး. တၢ်ဃိသတးန့ၣ်ဒီး ဖုဟဲအိၣ်ဖဲဒီး အဝဲအဲၣ်ဝဲက့လီၤ. အဝဲအဲၣ်ဘျီဒုဒီး ဖုအီၤဒီး ဖုမၤစၢၤအီၤ စုထွဲးခီၣ်ထံးမ့ၢ်ဘျီဒီး တုၤလၢခံဘျီဒီး သူၣ်ဘီၣ်ယၤစၢ်သးပှၢ်တဂၤန့ၣ်သံဘျီဒီး ပှၤအိၣ်မးအံၤတအိၣ်ဘၣ်လီၤဒီး ဖုန့ၣ်စးထီၣ်ဖီၣ်အံၤသူၣ်ဘီၣ်ယၤစၢ်လီၤ. ဘျီဖါနံၣ်သိတဲဝဲဒၣ် ဖု မ့ၢ်ကဲ နတက့ၤဟးလၢနဆွေနမျိုးအိၣ်ဧါ. မ့ၢ်ဘၣ်တဲတီတီန့ၣ် ယဆွေယမျိုးတဖၣ်န့ၣ် တမုာ်ဒ်သိးယဖိမုၣ်အံၤဘၣ်. ယဖိမုၣ်အံၤမုာ်လၢကတၢၢ်လီၤ. ယအဲၣ်ဘၣ်အီၤဒိၣ်ကတၢၢ်လီၤ. တၢ်ဃိသတးန့ၣ်ဒီး အဝဲသံဘျီန့ၣ်နီၤ ယဟဲအိၣ်လၢအီၤဖဲဖဲ စးထီၣ်လၢ စးထီၣ်န့ၣ်ပၢၢ်တုၤလၢခါအံၤ တဘျီတခီၣ်န့ၣ်နီၤ ယဆွေယမျိုးတဖၣ်န့ၣ် ဟဲဟးလၢယအိၣ်. ဒီးဖုမ့ၢ်ကဲ လၢနအိၣ်လၢပှၤန့ၣ်ခါန့ၣ် နမၤမနုၤဒုတၢ်မၤလီၤ. ဖုမ့ၢ်ဘၣ်တဲနၤတီတီန့ၣ်နီၤ ဖုအံၤကဲပှၤတၢ်အိၣ်တဂၤလီၤ. ဖုအိၣ်ဝဲဒၣ်ဒီးဘုစဲး စဲးဂိၤဘု စဲးဂ့ၤနံၣ်သိ စဲးဂ့ၤကိၣ် စဲးဒီဒူၣ်ညါ. တၢ်ဆၢကတီၢ်ဖဲန့ၣ်ခါဒ်နီၤ ပှၤမ့ၢ်ဂ့ၤဘုဝဲဂ့ၤတၢ်တဖၣ်န့ၣ် နမ့ၢ်အိၣ်ဒီးစဲးတဖၣ်န့ၣ်နီၤ ပှၢ်နမၤသ့အီၤအိၣ်ကနၤလီၤ. ဖုန့ၣ်ဖုအိၣ်ဆိးလီၤ. တၢ်မၤဟီဒုန့ၣ် ဖုက့ၤအိၣ်ဒီးဖုဆွေဖုမျိုးကျါတမုာ်ဘၣ်အဃိသတးန့ၣ် ဖုဟဲအိၣ်လီၤကဲကဲလၢပှၤသီခိၣ်အံၤ ဘၣ်နၢ်အီၤဒီးခုၣ် ဘၣ်မဲာ်အီၤဒီးခုၣ်ဒီး တဘၣ်နၢ်ဟူတၢ်တီတၢ်သဲတၢ်ပိၢ်တၢ်တဲဘၣ်. ဖု နဲဒၣ်ဒုနီၤ နတၢ်အိၣ်မူန့ၣ်ဂ့ၤ လၢယၤတဂၤအံၤ ဘၣ်ဘၣ်သးမၤတၢ်မၤအီၤဒီးတမၤဘၣ်ဘၣ်. ကဲ ဖုကတဲနၤလံ နလိၣ်ဘၣ်တၢ်တဖၣ်န့ၣ် တယံာ်တမီၢ်န့ၣ် ဖုကမၤစၢၤနၤ. တၢ်မုာ်ခီန့ၣ် ဆၢကတီၢ်ခဲခဲန့ၣ်နီၤ ကြၢးလၢနကဘၣ်မၤလိတၢ်လီၤ. မၤလိတၢ် မၤလိတၢ်မ့ၢ်ဝံၤန့ၣ်နီၤ တုၤလၢနမ့ၢ်သ့တၢ်ကူၣ်ဘၣ်ကူၣ်သ့ နမ့ၢ်ဒိၣ်ထီၣ်ခုန့ၣ် တၢ်ဖံးတၢ်မၤဒ်သိးသူၣ်ဘီၣ်ယၤစၢ်တၢ်မၤခဲမၤတဂ့ၤ. အကဲဝဲဒၣ်မ့ၢ်တၢ်မၤလၢအမံၤတဂ့ၤဘၣ်တမံၤလီၤ ပှၤတပာ်ဒိၣ်နၤနီတဂၤဘၣ်. တၢ်ဃိသတးန့ၣ် နတၢ်ကူၣ်ဘၣ်ကူၣ်သ့မ့ၢ်လၢပှဲၤဘျီန့ၣ် ဃုန့ၢ်တၢ်ဖံးတၢ်မၤလၢအကြၢးလၢနၤ. မ့မ့ၢ်သူၣ်ဘီၣ်ယၤစၢ်တၢ်မၤအံၤမၤနီတစဲးတဂ့ၤ. ပှၤအဃိသတးန့ၣ်ဒီး သူၣ်ဘီၣ်ယၤစၢ်တဲအီၤ ယဲန့ၣ်တကၠိတလီၢ်ဘျီဒီး မ့ၢ်ကဲန့ၣ် ယတဟဲ ယတမၤဘၣ်ယၤ ဖုဧၢ တၢ်ဘျုးဒိၣ်မးလီၤလၢနဟ့ၣ်ကူၣ်ဟ့ၣ်ဘါယၤန့ၣ်. အဃိသတးန့ၣ်ဒီး တကၠိဘျီဒီး ဖုဧၢ ယကက့ၤလီၤနီၤ. အဝဲဒၣ်တဲကျၢၤန့ၢ်ယၤယမိၢ်အံၤ နမ့ၢ်ထံၣ်ဘၣ်ဖုးယမိၢ်န့ၣ် ပသ့ၣ်နီၣ်ဘၣ်အီၤက့ၤနီၤ. အဝဲဒၣ်မ့ၢ်ဝံၤလီၤဒီး ပကမၤဘူၣ်မၤဘါလၢအဂီၢ်န့ၣ် တနံၤမ့ၢ်တန့ၢ်တနံၤန့ၣ် တနံၤမ့ၢ်တမ့ၢ်ဘၣ်န့ၣ် ကဘၣ်န့ၢ်တနံၤနံၤလီၤ. တၢ်ဃိသတးန့ၣ် တဲကျၢၤန့ၢ်ယၤယမိၢ်ကဲန့ၣ်နီၤ. ပှၤတကၠိဘျီဒီး အဝဲက့ၤအီၤလၢအမိၢ်ပူၤလီၤဒီး ဘါလီၤဝဲဒၣ်အမိၢ်ဘျီဒီး က့ၤဝဲဒၣ်တဝီပူၤန့ၣ်နီၤ. ပှၤက့ၤလၢတဝီပူၤဘျီန့ၣ်နီၤ မ့မ့ၢ်လၢတဝီသးပှၢ်ဒီး အဝဲဒၣ်တထံဖုဖီန့ၣ်နီၤ ပှၤဝဲဒၣ်တဝီပူၤတၢ်လီၤတၢ်အါတလၢလီၤ အသုသ့ၣ်တဖၣ်န့ၣ် ပျံၤတၢ်လၢာ်ကၠီနီၤ. ပှၤမုၢ်ပှၢ်ဘၣ်တနီၤနီၤန့ၣ် ပျံၤတၢ်ညါန့ၣ်နီၤ အိၣ်တသ့အိၣ်တဘၣ်လၢၤဘၣ်. ကဲဒၣ်တၢ်တနၤန့ၣ်နီၤ ထွံၣ်မီၤတၢ်ညါ အူ ဒီတနၤန့ၣ် ထွံၣ်မီၤတၢ်ဒီတနၤဘျီန့ၣ်နီၤ မ့မ့ၢ်လၢမုၢ်ဂၤဖုၣ်န့ၣ်နီၤ ဘၣ်မနုၤအဃိလဲၣ် လၢမုၢ်အိၣ်ဒံးခါန့ၣ် အဝဲတီၢ်ဝဲဒၣ် ဖါနံၣ်သိဒ့မုၣ်မ့ၢ်ယါနီၤ. တုၤလၢမုၢ်နၤအီၤဘျီဒီး အဝဲမံဘျီန့ၣ်နီၤ ဟဲကိးလံနီၤ, ထွံၣ်ကိးညါဒီဒူၣ်ဘျီဒီး တၢ်ဟဲကိးလံ, တၢ်ဟဲကိးဘျီဒုဒီး အဝဲ နီၣ်ထီၣ်သးဝဲဒၣ်န့ၣ်, နီၣ်ထီၣ်သးဘျီဒုဒီး တၢ်ကိးဝဲဒၣ်အီၤ, ဝဲ မုၢ်ဂၤဖုၣ်, မုၢ်ဂၤဖုၣ်, ဒီးနၤန့ၣ်မတဂၤလီၤ, ယၤအံၤဝါဝါဖီလီၤ, ဘၣ်မနုၤဃိလဲၣ် နၤအံၤ, နတြၢး နၤအံၤ နတကြၢးအိၣ်မူလၢၤဘၣ် နကဘၣ်သံ, ယကဘၣ်သံဒီးယလီၤ, နကဘၣ်သံဝဲ မ့ၢ်ဘၣ်တဲတီယဟဲကိးနၤလီၤခါခါအံၤ, ဒီးနၤန့ၣ်မတဂၤလီၤ, ယၤအံၤဝါဝါဖီလီၤ, နဟဲကိးယၤနကမၤယလီၤ နကလဲၤကိးယၤဖဲလဲၣ်, လဲၤကိးနၤလၢပှၤသီၣ်ခိၣ်ယၤ, ယကခူၣ်လီၤတမူဒံးနၤလီၤ မ့ၢ်ဘၣ်တဲတီန့ၣ်, ပှၤတကၠိဘျီဒုဒီး မုၢ်ဂၤဖုၣ်န့ၣ်နီၣ်လီၤသးဘျီဒုဒီး အဝဲထံၣ်တမှံဒၣ်မ့ၢ်တၢ်သူသူအဟးယူၤဖဲန့ၣ် အဝဲထံၣ်ပၠးဒီးဝါဝါဖီမဲာ်သၣ်ဘျီဒုန့ၣ် ပှၤမ့ၢ်အသုတိထီၣ်အကသ့ၣ်မူၤအဝဲသးပ့ၤနီၣ်သးဆူန့ၣ် အသးပ့ၤနီၣ်သးဘျီဒုန့ၣ်နီၤ တုၤလၢမုၢ်ဝါထီၣ်ဘျီဒုဒီး မုၢ်ဝါထီၣ်ဘၣ်အိၣ်လၢမုၢ်ထူၣ်ညါ, ဘၣ်အိၣ်လၢမုၢ်ထူၣ်ဘျီဒီး အဝဲနီၣ်လီၤသးဘျီဒီး အဝဲအိၣ်ဝဲဒၣ်လၢပှၤသံပူၤလီၢ်လံၤတဆူဒီး အဝဲအိၣ်လၢပှၤသံပူၤလီၢ်လံၤတဆူဘျီဒီး အဝဲဂဲၤထၢၣ်ဝဲဒၣ်န့ၣ်, ဂဲၤထၢၣ်ဘျီဒီး အံၤ ဒီးယဟဲတုၤလၢပှၤသီၣ်ခိၣ်ဆ့လီၤ, အံၤ ယဟဲတုၤလၢပှၤသီၣ်ခိၣ်ဆ့လဲၣ်, မနၤဂ့ၤဒီး ယမ့ၢ်မီၢ်တၢ်လၢဝါဝါဖီဟဲကိးယၤ, မ့ၢ်မီၢ်လၢဝါဝါဖီဟဲကိးယၤဒီး ယသးပ့ၤနီၣ်သးဒီး တၢ်ပရီၣ်တနီၣ်လီၤသးတုၤလံလံယယၤလဲၣ်. ပှၤဖဲအဝဲဂဲၤထၢၣ်ခါအံၤနီၤ ဘၣ်လၢပှၤဟဲခူၣ်လီၤဝဲဒၣ်ပှၤကၠိတကျီၢ်အံၤနီၤ ပှၤဟဲညါဒီဒူၣ်ဒီထၢန့ၣ် ဟဲလၢတဘုၣ်ဂၤတပှီၤဟဲညါဘျူဘျူဘျါဘျါ, ဟဲဒီဒူၣ်ဒီး ပျဲဃီန့ၣ်ဒီး ပှၤဟဲခူၣ်လီၤပှၤကၠိတဖၣ်န့ၣ်ဒီး ထံၣ်ဝဲဒၣ်လၢပှၤသံပူၤလီၢ်လံၤတဆူန့ၣ်နီၤ ပှၤဂဲၤထၢၣ်ဝဲဒၣ်တဂၤန့ၣ်နီၤ မုၢ်ဂၤဖုၣ်ဂဲၤထၢၣ်ဘျီဒီး ဆိကမိၣ်ဝဲဒၣ်လၢပှၤသံကတၢၢ်ထီၣ်လၢန့ၣ် ပှၤသံကမူထီၣ်လၢန့ၣ်တဂၤအဃိသတးန့ၣ်ဒီး ပှၤဟဲခူၣ်လီၤပှၤတဖၣ်န့ၣ်ဒီး ကၠီအုးလီၤဝဲဒၣ်ပှၤခီဖျိန့ၣ်ပြူဘျီဒီး ထံၣ်တမှံထံၣ်ဝဲဒၣ်လၢ ပှၤသံဂဲၤထၢၣ်လၢပှၤသံပူၤတဂၤအဃိသတးန့ၣ် က့ၤကၠီအုးဝဲဒၣ်လၢာ်ကၠီပျီ က့ၤကၠီဝဲဒၣ်လၢာ်ကၠီပျီဘျီန့ၣ်ဒီး အဝဲမုၢ်ဂၤဖုၣ်နီၤ အဝဲလဲၤကွၢ်ဝဲဒၣ်ပှၤသံကၠိတကၠိ ပှၤသံအတလါဖျၢၣ်န့ၣ်အကပၤန့ၣ်နီၤ ပှၤကွဲးလီၤဝဲဒၣ်မုၢ်ဂၤဖုၣ် အသးဝဲဒၣ်အသးနံၣ်အိၣ်ဝဲဒၣ် 35 နံၣ် ဘျီဒီးမုၢ်ဂၤဖုၣ်န့ၣ်ဆိကမိၣ်ဝဲ ယဲယမံၤမုၢ်ဂၤဖုၣ် တၢ်မၤယသးနံၣ်အိၣ် 55 နံၣ် လၢတဂၤအိၣ် 35 နံၣ်လီၤကလီၤ. ဝဲဟးဆိကမိၣ်ထံတၢ် ဟးဆိကမိၣ်ထံတၢ် ဟးဒွးမုၢ်နုာ်မုၢ်ထီၣ် ဟးကွၢ်တၢ်လၢစုစ့ၣ်ထံၣ်စုထွဲထံၣ်လီၤ ဝဲထံၣ်ဝဲဒၣ်လၢသူၣ်ဘၣ်ယၤစၢ်လီၤ. သူၣ်ဘၣ်သူၣ်ဘၣ်ယၤစၢ်ဘျီဒီး သူၣ်ဘၣ်ယၤစၢ်တဲအီၤ ဒီးမုၢ်ဂၤဖုၣ် နဟဲမၤမနုၤဒုလၢလီၤ ပှၤဟဲခူၣ်လီၤပှၤတဂၤအံၤ တမ့ၢ်ပှၤလၢနတဝီပူၤဒီး နဟဲခူၣ်လီၤစၢၤသုယဲၢ်ဟါ နဟဲဆှၢအီၤက့ၢ်ဟါ တမ့ၢ်ဘၣ်. မ့ၢ်ဘၣ်တဲတီတီန့ၣ် မုၢ်နၤဝဲန့ၣ်ယမံ ယမံယနီၣ်ထီၣ်သးဘျီဒီး ယတုၤလၢပှၤသီၣ်ခိၣ်လံ. ဒီးမုၢ်ဂၤဖုၣ်ဧၢ မုၢ်ဂၤဖုၣ်ဧၢ မ့ၢ်နပျုၢ်ဧါ မ့ၢ်နမံမီၢ်တၢ်ဝဲ နဒုးနခိၣ်နူာ်တမၤတၢ်လၢၤဘၣ် က့ၤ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 လၢတဝီပူၤန့ၣ် ကၢ်ဂ့ၤလၢနဟဲဂဲၤထၢၣ်ဆိကမိၣ် မ့ၢ်တဆၢဘၣ်ဒီး ယခူၣ်လီၤတမူဒံးနၤလၢထးလံဖဲပှၤပူၤဆူအံၤ. တကၠိဘျီဒီး ပှၢ်မုၢ်ဂၤဖုၣ်န့ၣ်က့ၤဝဲဒၣ်တဝီပူၤနီၤ ပှၢ်က့ၤတုၤလၢတဝီပူၤဘျီန့ၣ် လဲၤဘျီလၢတဝီသးပှၢ်ဒၢးလီၤ. လဲၤတဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဝံၤဘျီဒုန့ၣ်ဒီး ပှၢ်တဝီသးပှၢ်န့ၣ်ဆိကမိၣ်ဝဲ မုၢ်ဂၤဖုၣ် နတၢ်အံၤမ့ၢ်အမ့ၢ်ယၤ မ့ၢ်နပျုၢ်ဝဲ တၢ်အံၤတမ့ၢ်တၢ်လိာ်ကွဲဘၣ်နီၤ နဟဲတဲယၤသ့ၣ်တဖၣ်အံၤ အမ့ၢ်ဝဲတဝီသးပှၢ် ပှၢ်ဝဲဖဲဝဲသ့ၣ်ခံဂၤန့ၣ် တဲတကိးတၢ်ခါအံၤနီၤ လၢတဝီပူၤပှၤမုၢ်ပှၢ်လၢဟးတဲအီၤပှၤဂ့ၢ်ပှၤကျိၤမုၢ်တဂၤဟဲပၢၢ်ထီၣ်အံၤနီၤ ဟဲပၢၢ်ထီၣ်ဘျီဒီးကိးဝဲဒၣ် ဝ့ၢ်တဝီသးပှၢ် ဝ့ၢ်တဝီသးပှၢ် ဘၣ်မနုၤလီၤ အါလၢတၢ်ကစီၣ်လီၤဆီ တၢ်ကစီၣ်လီၤဆီ ဒီးတၢ်ကစီၣ်လီၤဆီဒီးမနုၤလဲၣ် ဖဲမနၤန့ၣ်နီၤ ဖဲထွံၣ်မီၤတၢ်ဒီဒူၣ်ဒီထၢဘျီန့ၣ် တၢ်မုၢ်ပှၢ်အိၣ်တဂၤဂဲၤထၢၣ်ဆံၣ်ဆါဘျီန့ၣ်နီၤ အဝဲထံၣ်ဝဲဒၣ်လၢ တၢ်ဝံဧါတၢ်နါမနုၤလၢအခိၣ်သၣ်ခံဆူၣ်ဖုဒုဖရၣ် အဝဲယီၤဒီးပှၤကညီလၢပှၤဖံဘၣ်ခိၣ်တဂၤက့ၤထီၣ်ကျဲလၢပှၤသီၣ်ခိၣ်န့ၣ်လီၤ. ဝ့ၢ်တဘျီန့ၣ်ဒုး ဒီးမုၢ်အဘီၣ်ဟဲတဲတၢ်ဒီး အဝဲဂၤဟဲတဲန့ၣ်တီၤနၤဧၢ အိၣ် တဝီသးပှၢ်တဲဝဲဒၣ် မုၢ်ဂၤဖုၣ် မ့ၢ်ယဘၣ်နၤတီတီလီၤ မ့ၢ်ယကဘၣ်မ့ၢ်နၤလီၤ မနၤဂၤပှၤထံၣ် ပှၤက့ၤထီၣ်ကၠီၤပှၤကညီလၢပှၤသီၣ်ခိၣ်တဂၤ အဃိသတးန့ၣ်ဒီး နမံဂဲၤထၢၣ်ဘျီနီၣ်သးလၢပှၤသီၣ်ခိၣ်ဒီးကဘၣ်မ့ၢ်နၤလီၤ. မ့ၢ်ယလီၤတံၢ်လံ အကဲယၤလီၤတဝီသးပှၢ် ဘၣ်မနုၤဃိတၢ်ကဲသးတၢ်ကဲထီၣ်သးယဲလဲၣ်န့ၣ် ယသ့ၣ်ညါလံ ယသ့ၣ်ညါလံ ဒီးနသ့ၣ်ညါဒ်လီၤ. ဒီးအိၣ်တနံၤန့ၣ်တထံၣ်ယၤ အဝဲဒၣ်ဝါဝါဖီအဖိမုၣ်န့ၣ် ဟဲပှ့ၤဝဲဒၣ်လၢယစဲးဒီး ယတီၢ်အီၤ ယဆိကမိၣ်လၢအီၣ်ဃုာ်စ့ဒီး ယတီၢ်အီၤအဃိသတးန့ၣ်ဒီး ယဆိကမိၣ်ဒီးအမိၢ်န့ၣ်သးတမုာ်ယၤဘၣ် အမိၢ်န့ၣ်ဟဲက့ၤမၤယၤကဲကဲလီၤ. မ့ၢ်ယလီၤတံၢ်လံ လီၤတံၢ်လံ ဖဲန့ၣ်ဒီး တဝီသးပှၢ်န့ၣ်တဲထီၣ်ဝဲဒၣ် ဝါဝါဖီအံၤဒုးဒ့ယံာ်လီၤ ဒ့ရၤထီၣ်လီၤမုၢ်နီၤ. တၢ်အဃိသတးန့ၣ်ဒီး တၢ်တနံၤန့ၣ်နီၤ တဝီသးပှၢ်န့ၣ် လဲၤဝဲဒၣ်လၢ အဝဲ တထ့ဖုပှၢ်ဒၢးန့ၣ် လဲၤတဲလိာ်သးဒီးတထ့ဖုပှၢ်ခံဂၤန့ၣ်ဝံၤဘျီဒီး တထ့ဖုပှၢ်န့ၣ်တဲဝဲဒၣ် ဒ့ယံာ်လီၤဒ့အၢထီၣ် ဒ့ယံာ်လီၤဒ့အၢထီၣ်ဒီး ယကဘၣ်မၢ ယပျဲၢ်တဖၣ်အံၤဟးဃုဝဲဒၣ်သရၣ်န့ၣ်လီၤနီၤ. ပှၢ်အဃိသတးန့ၣ်ဒီး စးထီၣ်တၢ်တနံၤန့ၣ်နီၤ အဝဲဒၣ်တထ့ဖုပှၢ်န့ၣ် ပျၢ်လီၤဝဲဒၣ်အပျဲၢ်မၢဟးဃုဝဲဒၣ်ကသံၣ် သရၣ်လီၤနီၤ. တၢ်အူတၢ်ပီသရၣ်လၢကနီၤဟးက့ၤဝဲဒၣ်ဝါဝါဖီန့ၣ်လီၤနီၤ. အဃိသတးန့ၣ်ဒီး စးထီၣ်ဖဲန့ၣ်န့ၣ်နီၤ ကဲ ခါခါအံၤနီၤ ပကတဲကဒါဝဲဒၣ်ဝါဝါဖီအဂ့ၢ်နီၤ. တၢ်လၢဝါဝါဖီန့ၣ်မ့ၢ်နီၤ တချုးလၢအဝဲ အဝၤအိၣ်ဒံးဘၣ်ခါနီၤ လၢအဝဲမုၣ်ကနီၤခါန့ၣ် အီၤန့ၣ်အမိၢ်အပၢ်သံတဒၣ်အီၤဖဲ အကသးနံၣ်ကအိၣ်ဝဲဒၣ်ဖဲ 18 19 နံၣ်ကဲန့ၣ်ခါန့ၣ်မ့ၢ်နီၤ ဖဲအမိၢ်အပၢ်သံတဒၣ်အီၤခါန့ၣ် အဝဲဒၣ်ဖးနံၣ်သိအမိၢ်ဝါဝါဖီမ့ၢ်နီၤ ကဲဝဲဒၣ်လၢအမုၣ်ကနီၤခါမ့ၢ် တၢ်ဖဲအံၤခါန့ၣ် ဖဲန့ၣ်ခါန့ၣ်နီၤ အမိၢ်အပၢ်သံသဒၣ်အီၤဘျီဒုန့ၣ်ဒီး အဆွေမျိုးဒီးတအိၣ်နီတဂၤယံၤဘၣ်. အဆွေမျိုးတအိၣ်နီတဂၤယံၤဘၣ်ဘျီဒုဒီး မၤတဘၣ်, မၤတဘၣ်ဘၣ်ဘျီဒုန့ၣ်ဒီး အိၣ်ဝဲဒၣ်ဖဲတဝီန့ၣ်နီၤ. လၢခံနီၤ ဘၣ်သံဘၣ်တၢ် မ့ၢ်ဝဲဒၣ် ဘၣ်သၢဘၣ်ခၢးအံၤနီၤ. ဘၣ်ဆၢဘၣ်ခၢးဘျီဒုန့ၣ် ပှၢ်ဝဲဒၣ်ဖဲန့ၣ်ခါန့ၣ် ဖုသးဝဲတံၤသးပှၢ်အိၣ်တဂၤအံၤ တံၤတဂၤန့ၣ် အမံၤဝဲဒၣ်လၢတံၤကပီၤမးနီၤ. တံၤကပီၤန့ၣ် အဝဲဒု ပကတဲလဲၣ် အဝဲမ့ၢ်ဘၣ်တဲတီန့ၣ် မ့ၢ်ဒွးလၢခီၣ်ထံးခီၣ်ဘိဒီး အဝဲန့ၣ်ဂ့ၢ်ဒီဘူးဒီတံၢ် ဘၣ်ထွဲလိာ်သးဒီးအဝဲ ဝါဝါဖီတစဲးအံၤ. တၢ်ဃိသးန့ၣ်ဒီး သ့ၣ်ညါဝဲဒၣ်လၢ ဝါဝါဖီန့ၣ် အမိၢ်အပၢ်ဒီးတအိၣ်ဘၣ်. မ့ၢ်လီၤဒီး ပှၤအိၣ်ကွၢ်ထွဲအီၤကဟ့ၣ်ကယၤဒီး တအိၣ်နီတဂၤဘၣ်အဃိသးန့ၣ်ဒီး တံၤကပီၤတဂၤန့ၣ်အီၤဒုဒီး က့ၤကိးဝဲဒၣ်ဝါဝါဖီလၢအဝဲလဲၤမၤတၢ်ဒီး သ့ၣ်ခိၣ်တဂၤန့ၣ်ဒၢးအံၤ, သ့ၣ်ခိၣ်လၢဃၣ်ဃၢၤတဂၤမးနီၤ, တမ့ၢ်တဂၤဃီဖဲအဝဲအိၣ်ဖဲအသ့တဝီန့ၣ်ဘၣ်. တၢ်ဃိသးန့ၣ် လၢတၢ်လၢသ့ၣ်ခိၣ်တဂၤန့ၣ်အီၤဒုန့ၣ် အမိၢ်အပၢ်တအိၣ်ယံၤဘၣ်, ကဲဝဲဒၣ်ဒီပုၢ်ဝဲၢ်မုၣ်ခံဂၤမးနီၤ, အမံၤလၢနီၢ်ဒိၣ်တဂၤဒီးနီၢ်ဆံး, နီၢ်မုၣ်ဒိၣ်တဂၤဒီးနီၢ်မုၣ်ဆံးတဂၤနီၤ, နီၢ်ဒိၣ်ဒီးနီၢ်ဆံးမး. တၢ်ဃိသးန့ၣ် အဝဲက့ၤကိးဝဲဒၣ်လၢ အဝဲတထ့မုၣ်ပှၢ်ဖဲအဝဲတံၤကပီၤလဲၤမၤတၢ်ခံဂၤန့ၣ်အိၣ်န့ၣ်လီၤနီၤ. ဖဲန့ၣ်ခါန့ၣ် အဝဲဒၣ်တံၤကပီၤန့ၣ် လဲၤက့ၤတဲဝဲဒၣ်နီၢ်ဒိၣ်ဒီးနီၢ်ဆံးန့ၣ်, ကဲ နီၢ်ဒိၣ်နီၢ်ဆံးဧၢ, တၢ်တဂၤအံၤ အမံၤဝဲဒၣ်လၢဝါဝါဖီနီၤ, ကဲဝဲဒၣ်ယဖိဒိၣ်မုၣ်လီၤ. ဘၣ်မနုၤဃိလဲၣ်နီၤ, အဝဲဒၣ်အမိၢ်အပၢ်သံသဒၣ်အီၤလၢတဝီန့ၣ်ဒီး အိၣ်ဝဲဒၣ်မၤအီၣ်ဖံးအီၣ်တဘၣ်ဘၣ်အဃိသတးန့ၣ်ဒီး ယဟးက့ၤကိးလံဒီး ဆိကမိၣ်သး အဝဲနသုမ့ၢ်လိၣ်ဘၣ်ပှၤမၤတၢ်ဖိဒီး မၤစုထံးခီၣ်ထံးဘ့ၣ်စုၣ်ဒၣ်ဖီမ့ၤသ့တဘံၣ်သ့လီခီဒီး ဝဲမၤဝဲသ့လီၤမုၢ်. တၢ်ဃိသတးန့ၣ်ဒီး မ့ၢ်ကဲန့ၣ်ပာ်တီၢ်ဖဲယၤထံနီၤ, အဝဲဒၣ်ဘၣ်ထွဲလၢနၤတစဲးတမှဲ ဒီဖိဒိၣ်ဖါတံၢ်လၢနၤအဃိသတးန့ၣ်ဒီး အဝဲဒၣ်နာ်က့ဂ့ၤ ပကငါအီၤယါနီၤ. တကၠိလီၤဒီးတံၤကပီၤန့ၣ်က့ၤဝဲဒၣ်န့ၣ်နီၤ, တံၤကပီၤက့ၤဘျီဒီး ပှၢ် နီၢ်ဒိၣ်န့ၣ် စံးဝဲဒၣ် ဝါဝါဖီန့ၣ်, ကဲ နမံၤဒ်လဲၣ်, နမံၤလၢဝါဝါဖီလီၤ. နသးနံၣ်အိၣ်ပှဲၤနံၣ်လဲၣ်, အိၣ် 18 နံၣ်ဧါ. ဘၣ်မနုၤဃိပစးလးယဲလဲၣ်န့ၣ်နီၤ, ဘၣ်မနုၤဃိနဲတဂၤ နညၣ်ဖိဝါဝါ နဒိၣ်တၢ်ဖိဂ့ၤဂ့ၤ, အဃိသတးန့ၣ်ဒီး တၢ်မၤသ့ၣ်တဖၣ်အံၤဒီး ပမၢနၤဒီး မ့ၢ်ကြၢးတကြၢးတသ့ၣ်ညါဘၣ်. တၢ်ဃိသတးန့ၣ် ဝါဝါဖီတဲဝဲဒၣ် နီၢ်ဒိၣ် တဘၣ်နီတမံၤဘၣ်, နသုမၢယၤဟီ, နသုမၢဖဲမၢမၢန့ၣ် ဘၣ်နီတမံၤဘၣ်, ယမၤမုာ်ခဲလၢာ်လီၤ ယတတဲအါတၢ်ဘၣ်. မ့မ့ၢ်ကဲန့ၣ်ဒီးဂ့ၤလံယါနီၤ, ဝဲဒၣ်ဒ်အံၤ ယအိၣ်ဒီးယဒ့မုၣ်တဂၤလီၤ, ဒီးယဒ့ဖိတဂၤ. နီၢ်ဒိၣ်န့ၣ်တဲဝဲဒၣ်အံၤ ယဲဒၣ်န့ၣ် ပှၤကိးယၤလၢနီၢ်ဒိၣ်, အဝဲတဂၤန့ၣ်မ့ၢ် အဝဲယဒ့မုၣ်နီၢ်ဆံး မ့မ့ၢ်လၢယဒ့ဖိဒီး အဝဲလဲၤမၤတၢ်မၤလၢကရၢၢ်ပူၤ, အဝဲသ့ၣ်တၢ်အိၣ်ဒီးကရၢၢ်တဖျၢၣ်အံၤနီၤ, သူၣ်ဝဲဒၣ်တၢ်ဒိးတၢ်လၣ်တၢ်သူတၢ်သၣ်ဒီဒူၣ်. တၢ်ဃိသတးန့ၣ် ယဒ့ဖိန့ၣ်နီၤ အဝဲလဲၤမၤတၢ်လၢကရၢၢ်ပူၤ, အါတက့ၢ်န့ၣ် အဝဲအိၣ်ဝဲဒၣ်လၢကရၢၢ်လီၤ, အဟးက့ၤဟးပူၤဘျီပူၤဘျီလီၤ ဖဲဒၢးအံၤ, အါတက့ၢ်ပအိၣ် ပဒီပုၢ်ဝဲၢ်မုၣ်ခံဂၤအံၤနီၤ ဖဲဒၢးတဖျၢၣ်အံၤ. ပှၢ် တၢ်ဃိသတးန့ၣ် စးထီၣ်ဖဲန့ၣ်နီၤ ဝါဝါဖီန့ၣ် စးထီၣ်မၤတၢ်မၤဝဲဒၣ်ဖဲနီၢ်ဒိၣ်ဒီးနီၢ်ဆံး လဲၤကဲထီၣ်ဝဲဒၣ်နီၢ်ဒိၣ်နီၢ်ဆံးအပျဲၢ်လီၤ. မ့မ့ၢ်နီၢ်ဒိၣ်န့ၣ်နီၤ အဝဲအသးန့ၣ်ဂ့ၤတစဲး, မ့မ့ၢ်လၢနီၢ်ဆံးတဂၤန့ၣ်ဒီး ပှၢ်သးအၢရၤမး တၢ်မုၣ်တဂၤန့ၣ်. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ ဝါဝါဖီစုၣ်တၢ်ဝံၤလီၤ ဟဲက့ၤတဲာ်မံပူၤမးနီၤ, ဟဲက့ၤထိးဆ့ကၤဒီးမံပူၤန့ၣ်, ထိးထိးထိးဘျီဒီး လၢန့ၣ်ဟီဒီး ဘၣ်လၢအဝဲဒိထီၣ်ပၠးမ့ၤ မ့ၤကလၤထီၣ်ဘျီဒုဒီး အဝဲကွၢ်ဝဲဒၣ်မ့ၤကလၤလီၤပၢၢ်လီၤလံအဃိသတးန့ၣ် အဝဲကရီလဲၤထိသ့ဝဲဒၣ်မ့ၤန့ၣ်လီၤနီၤ. ဖဲအဝဲလဲၤထိသ့မ့ၤခါန့ၣ်ဒီး ပှၢ်နီၢ်ဆံးန့ၣ် နီၢ်ဆံးန့ၣ်ဟဲဃီၤကွၢ်ဝဲဒၣ်ဖဲဝါဝါဖီထိးမံပူၤအလီၢ်န့ၣ်နီၤ. ပှၤထိးမံပူၤန့ၣ် မ့ၢ်သုသ့ၣ်ညါယၤန့ၣ်နီၤ, တနီၤနီၤဒ်ဝဲသ့ၣ်ညါမး တနီၤနီၤဒ်သ့ၣ်ညါဘၣ်နီၤ, ဒီးဆ့ကၤမ့ၢ်သ့နီၤ ပှၤထိးဘျ့ထီၣ်ဝဲဒၣ်ခါန့ၣ်. တၢ်ဃိသတးန့ၣ်ဒီး နီၢ်ဆံးန့ၣ်ထံၣ်ဝဲဒၣ်လၢ ဝါဝါဖီန့ၣ် ပာ်လီၤဝဲဒၣ်မံပူၤယဲန့ၣ်လီၤနီၤ. အဃိသတးန့ၣ်ဒီး အပာ်လီၤဝဲဒၣ်ဒ်အတပာ်လၢဆီဆံၣ်နီၤဘၣ်, အဝဲပာ်လီၤတီတီ ဆ့ကၤအဝဲထိးဝဲအဃိန့ၣ်ဘျီဒီး ဆ့ကၤဖဲအဝဲထိးဝဲတဘ့ၣ်န့ၣ် အူအီၣ်ဝဲဒၣ် လၢာ်ကၠီပျီန့ၣ်. တၢ်ဃိသတးန့ၣ် နီၢ်ဆံးထံၣ်ဘျီဃီန့ၣ် ယဆ့ကၤတဘ့ၣ်ဒုးဟးဂီၤလၢာ်လံ နဝါဝါဖီ, ဝဲကိးထီၣ်ဝဲဒၣ်ဝါဝါဖီဒီး ဝံၤလၢန့ၣ်ဘၣ်လၢဝါဝါဖီထိသ့မ့ၤကရီကဒါဒီးပာ်လီၤမ့ၤဘျီဒီး ဟဲက့ၤစံၣ် ဘၣ်လဲၣ်နီၢ်ဆံး, နဘၣ်ဘၣ်လဲၣ်နီၢ်ဆံးတဂ့ၤ, အဝဲကျိးဝဲဒၣ်ခိၣ်သၣ်ဃံန့ၣ်ကျိးကလာ်, အဝဲကျိးဝဲဒၣ်ခိၣ်သၣ်ဃံဘျီဒီး မ့ၢ်ဝံၤဘျီန့ၣ် ပှၢ် အံၤနထံၣ်ယၤအံၤ ဆ့ကၤတဘ့ၣ်အံၤနီၤဝါ, နကဲကုၢ်ဒီလါန့ၣ်မး နတန့ၢ်အပှ့ၤထဲသိးဆ့ကၤတဘ့ၣ်ဘၣ်. ဆ့ကၤတဘ့ၣ်အံၤ ယပာ်ပနီၣ်လၢယကဟးလဲၤလၢ ပှၤမ့ၢ်ဖျီသးအီၣ်မူးကံၢ်စု ယကလဲၤကၤအဂီၢ်, ခဲအံၤနမၤယတၢ်အူအီၣ်လၢာ်ကၠီပျီလံ, နကမၤက့ကၢ်လီၤအံၤ. အဝဲကျိးဝဲဒၣ်ဝါဝါဖီခိၣ်သၣ်ဃံန့ၣ် ကျိးမးကျိး ကျိးမးကျိး ကျိးမးကျိးဘျီဒီး ဝါဝါဖီဒီးတဲ ယပျံၤလံ လၢခံယတမၤလၢၤဘၣ် နီၢ်ဧၢ လၢခံယတမၤလၢၤဘၣ်. အဝဲပျံၤတၢ်တခီခီတဲဝဲဒၣ်ယဲန့ၣ်တခီခီနီၤ. ပှၢ်ဝဲပျံၤတၢ်တခီတဲဝဲဒၣ်ယဲန့ၣ်တခီခီဘျီဒီး တကၠိဘျီဒီး ပှၢ်ဝဲကျိးဝါဝါဖီခိၣ်အစုဆါ ကျိးဝဲဘျဲဘျီဒီး က့ၤဝဲလီၤဝဲဒၣ်လၢဒၢးကိးန့ၣ်နီၤ. က့ၤဝဲဒၣ်လၢဒၢးကိးဘျီဒီး လၢခံတနံၤဘျီန့ၣ်နီၤ ပှၢ်မ့ၢ် အဆ့ၣ်ဝဲ အဝဲဂဲၤထၢၣ်ဘျီဒီး ကစ့ၢ်လၢကအီၣ်ကိၣ် ကိၣ်ပိာ်မူးဒီးထံချီဆၢယဲန့ၣ်ဧါသု ဒီးနီၢ်ဆံးနီၢ်ဆံးန့ၣ်. တၢ်ဃိသတးန့ၣ် ဖဲအဝဲဂဲၤထၢၣ်မၤဒီးထံချီခါန့ၣ် ထံချီလူဝဲဒၣ်အစုန့ၣ်နီၤ. ထံချီလူဝဲဒၣ်အစုဘျီဒုန့ၣ်ဒီး အဝဲကိးပသူဝဲဒၣ်န့ၣ်နီၤ. ကိးပသူဘျီဒီး အနီၢ်လၢအဒိၣ်တဂၤန့ၣ်ဟဲဝဲဒၣ်န့ၣ်, နီၢ်ဒိၣ်ဟဲဘျီဒုန့ၣ်ဒီး နီၢ်ဒိၣ်စံးအီၤ ဘၣ်လဲၣ်ဒ့မုၣ် ဘၣ်လဲၣ်, ယဲၢ်နီၢ်လ့လ့ ပှၢ်ယမၤအီၣ်ထံချီဆၢဒီးထံချီလူစု နကွၢ်စါယထီၣ်ကဖိထီၣ်ဘျုးတိၢ်ညါ. ဒ့မုၣ် နီၢ်ဖးဒိၣ်ဒီးနဖီၣ်တၢ်ဒီးပလီၢ် နသူၣ်ပလီၢ်နသးအံၤယၤ. ဘျီဒုဒီးပှၤဒ့မုၣ်န့ၣ်တဲဝဲဒၣ် စုဆါညါ စုဆါညါဒီး စုဆါနီၤ. ဘျီဒုအဝဲနီၣ်ဘၣ်ဝဲဒၣ်ဒ်သိးလၢအဝဲကျိး ဝါဝါဖီခိၣ်အစုဆါဘျီဒုဒီး အဝဲတဲဝဲဒၣ် ဟ့ၣ် နီၤ မ့ၢ်အမ့ၢ်ယၤသ့ၣ်ညါဘၣ်, ဘၣ်မနုၤအဃိလဲၣ် တချုးလၢတၢ်ကဲထီၣ်လၢသးလၢယၤယဲၢ်ဘၣ်န့ၣ်မ့ၢ်နီၤ, အဝဲဒၣ် ယကျိးဝါဝါဖီခိၣ်တဘျီ အဝဲထိးမံပူၤဘျီဒီး ယဆ့ကၤအိၣ်အီၣ်လၢကၠီပျီ, တၢ်ဃိသတးယကျိးခိၣ်ဘျီဒီး တၢ်ကဲထီၣ်လၢသးလၢယၤယဲၢ်မ့ၢ်, မ့ၢ်မ့ၢ်ဧါဒ့မုၣ်, မ့ၢ်ဝဲနီၤ, မ့မ့ၢ်ကဲန့ၣ်ဘၣ်နီတမံၤဧါအံၤ ဖူလၢကသံၣ်ဒီးဝဲ ပကခိးကွၢ်စါယါနီၤ လၢခံလၢလာ်မ့ၢ်ကဲထီၣ်သးတမံၤမံၤဒီး ဘၣ်သ့ၣ်ညါဝါဝါဖီန့ၣ်ကဲတၢ်ယိာ်တၢ်နါမုာ်လီၤ. တၢ်ဃိသတးန့ၣ် မၤနီတမံၤဒံးတဂ့ၤ ခဲခါန့ၣ် ပကခိးကွၢ်အခီၣ်ခါယါနီၤ, နီၤ, ပှၤဖဲန့ၣ်ယံာ်ထီၣ်ယံာ်ထီၣ်ဘျီဒီး လၢခံတနံၤဒီးနၤဧၢနီၤ ဝါဖီန့ၣ်အဝဲ ဖီအီၣ်မ့ၤ, အဖီအီၣ်မ့ၤဝံၤလီၤဒီး ပှၤတၢ်တနံၤန့ၣ် ဖီအီၣ်မ့ၤမၤသးဒ်လဲၣ်နၤ တၢ်ကမၣ်ဒုးအိၣ်လီၤညါန့ၣ် အမ့ၤန့ၣ်ပှဲၤဒီး ဝါဝါဖီဖီအီၣ်မ့ၤ အမ့ၤပှဲၤဘျီဒုန့ၣ်ဒီး ပှၤနီၢ်ဆံးန့ၣ်ဟဲထံၣ်လီၤအံၤနၤ တၢ်နီၢ်ဆံးန့ၣ် အီၣ်ဝံၣ်လၢမ့ၤဖှဲဘၣ်ပိာ်ဘၣ်ပိာ်ယဲန့ၣ်မ့ၢ်နီၤ, ဟဲထံၣ်ဝဲဒၣ်ဘျီဒီး ဝါဝါဖီဘုးလီၤန့ၢ်အီၣ်မ့ၤအိၣ်ညါပှဲၤထံလၢ မ့ၢ်ဘၣ်တဲအပှဲၤတပှၢ်တၢၢ်နီၤ နကွံာ်တၢ်ဒူၣ်ကပၤမးဘုးတၢ်ဆူၣ်ဒံး, တၢ်ဃိသတးန့ၣ်ဒီး အဝဲအံၤကိးဝဲဒၣ်ဝါဝါဖီ ဝါဝါဖီဟဲကံၣ်လီၤအံၤနၤ ဘၣ်လဲၣ်နီၢ်ဆံး, နဘီၣ်နီၢ်ဆံးနီၢ်ဆံးနီၢ်ဆံးအံၤ နဖီထီၣ်မ့ၤနထံၣ်ယါအံၤ, ပှဲၤယုၢ်လၢ်လီၤဒီး အဝဲဘျၢထီၣ်ဝဲဒၣ်လၢနီၣ်တၢၤတၢၤဒီး အဝဲပဲာ်ဝဲဒၣ်ဝါဝါဖီမဲာ်သၣ်န့ၣ် ဖးကလၤတၢ်အကိၢ်ဝဲ, အဝဲပဲာ်ဝဲဒၣ်ဝါဝါဖီမဲာ်ဘျီဒီး ဝါဝါဖီန့ၣ်ကိးပသူဝဲန့ၣ် ကိၢ်သွါညါ, ကိၢ်သွါညါနီၤ, တၢ်ဃိသတးန့ၣ်ဒီး ပှၤဝဲမၤယဲန့ၣ်ဝံၤဘျီဒီး ဝါဝါဖီန့ၣ်က့ၤလီၤစံၣ်လီၤလၢဟံၣ်လီၢ်ခံဘျီဒီး ဘၣ်တိၢ်နီၣ်ဝဲဒၣ်ဒီး ဖါတံၢ်ဖဲအက့ၤကိးဝါဝါဖီလၢတဝီတဂၤနီၤ ဟဲက့ၤကိးဝဲဒၣ်ဖဲန့ၣ်ဂၤနီၤ, ဖိဒိၣ်မုၣ်ဘၣ်မနုၤလီၤဒ်လဲၣ်, အံၤလၢဘၣ်အံၤ နနီၢ်ဆံးန့ၣ် အဝဲပဲာ်ယမဲာ်ဒီးမ့ၤကိၢ်ဝဲ ပှၤကိၢ်သွါညါ, လၢဖိဒိၣ်မုၣ်အံၤ ဟဲဖူဒီးထံ ဟဲမၤဒီးထွံ ဟဲမၤဒီးထံလီၤဖူဒီးအံသၣ်တစဲးတစဲး, အဃိသတးန့ၣ်ဒီးမ့ၢ်လီၤထီၣ်ဒီး အဝဲဒၣ် ထီၣ်ဒီးကသံၣ်ထိးမဲအ့ၣ်န့ၣ်, အဃိသတးန့ၣ်ဒီးကိးညါလီၤ ပှၤယဲန့ၣ်ဝံၤလီၤဒီး တၢ်ဒီပုၢ်ဝဲၢ်မုၣ်ခံဂၤဧၢနီၤ, ပျဲရၤလံနီၤ, တၢ်အဃိသတးန့ၣ် ဝါဝါဖီမၤတၢ် အမ့ၤကိၢ်ခါန့ၣ်ခုၣ်လီၤ မ့ၤကိၢ်လၢအမဲာ်သၣ်လိၤတခါန့ၣ်ခုၣ်လီၤတစဲးတစဲးလီၤဒီး အဝဲဟးက့ၤဝဲဒၣ်လၢဖီခိၣ်ပူၤန့ၣ်, ဟးက့ၤဝဲလၢဖီခိၣ်ပူၤလီၤဒီး ပှၤအဝဲဆိကမိၣ်ဟဲ, ယတၢ်အိၣ်မူအံၤဖးနးညါမုၢ်နီၤ ယမိၢ်ယပၢ်အီၤဒီးသံတဒါယၤ, ဘၣ်အိၣ်ပၠးတဂၤလီၤ, အဃိသတးန့ၣ် ဟဲမၤတၢ်မၤဒီးကမၣ်တမျိုးဂ့ၤတမျိုး တမျိုးဂ့ၤတမျိုးလီၤဒီး အဝဲဟီၣ်ဝဲဒၣ်န့ၣ်, ပှၤတၢ်အဝဲဟီၣ်ဘျီဒီး မုၢ်ဂၤအိၣ်ဖဲန့ၣ်တဂၤအံၤ မုၢ်ဂၤဖီမ့ၤလၢအီၤဒ်သိးသိးတဂၤန့ၣ် ဟဲဂီၤဝဲဒၣ်န့ၣ်, ဝါဝါဖီဧၢနီၤ, နတၢ်အံၤ ဆံးဆံးဝဲဒၣ်လီၤ နခိးကွၢ်ဆူညါမး ကရးန့ၢ်တၢ်အံၤဒံး, ပှၤတၢ်အံၤဘၣ်မၤဘၣ်ကကလဲၣ် မုၢ်ဂၤဧၢ, မုၢ်ဂၤန့ၣ် မုၢ်ဂၤမၤတဘၣ်အံၤဘၣ် လၢညါခါန့ၣ် မုၢ်ဂၤတူၢ်ဘၣ်ဘျဲလံ, တၢ်အဃိသတးန့ၣ်ဒီး မုၢ်ဂၤဝဲအီၤဒီးသးပှၢ်အဃိသတးန့ၣ် ပှၤတမၤအီၤဒ်သိးနၤဘၣ်, န့ၣ်အီၤနညါဘီၣ်ဒိၣ်န့ၢ်အသုအဃိသတးန့ၣ် အဝဲသ့ၣ်မၤနၤစုတုၤခီၣ်တုၤမး, လၢအပူၤကွံာ်န့ၣ် မုၢ်ဂၤန့ၣ် မၤကဘၣ်တၢ် မၤကမၣ်တၢ်အိၣ်အံၤ, တၢ်မၤဟီဒီး အဝဲမုၢ်ဂၤညါပှၢ်အဃိသတးန့ၣ် အဝဲသ့ၣ်တမၤမုၢ်ဂၤတၢ်နီတမံၤဘၣ်, အဃိသတးဒီး နဲဒၣ်ဒီး မၤတဘၣ်ဘၣ် ဖိဒိၣ်မုၣ်ဧၢ, အဝဲဒၣ်တၢ်ဟဲဝံအိၣ်ဒီးတူၢ်လဲလိာ်ဝံၤလီၤနီၤ, လၢခံလၢလာ်ဒီး အလဲၤသးအဂ့ၢ်ကျိၤဘၣ်လီၤ ဖိဒိၣ်မုၣ် ဘၣ်ဆိကမိၣ်နီတမံၤတဂ့ၤနီၤဝါ, ပှၤတကၠိဘျီဒီး ပကတဲလၢမုၢ်ဟါထီၣ်တဘ့ၣ်ဒီး, မုၢ်ဟါတဘ့ၣ်လီၤဒီး နီၢ်ဆံးန့ၣ်နီၤ က့ၤမံလံနီၤ, က့ၤမံဘျီဒီး ပှၤပကတဲလၢအဝဲဆ့ၣ်နီၤဖးလံာ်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 ဘျီဒီး အဝဲမံဘၣ်သးဖဲခူၣ်တဘ့ၣ်န့ၣ်ကပၤန့ၣ်နီၤ, မံဘၣ်သးလၢခူၣ်တဘ့ၣ်န့ၣ်ကပၤဘျီဒီး လၢန့ၣ်ဟီတၢ်အဝဲကၠီလီၤလၢပနဲ, ပနဲအီၣ်လီၤတၢ်လီၤလၢ ဘိးလီၤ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 လၢအစုဘျီဒီး မ့ၣ်အူကဲၤဒီး အူအီၣ်လံာ်တဘ့ၣ်န့ၣ်ဘျီဒီး အစုခီန့ၣ်အူအီၣ်ဝဲဒၣ်ဒီးမ့ၣ်အူန့ၣ်, အစုတခီန့ၣ်အူအီၣ်လၢမ့ၣ်အူဘျီဒီး မ့ၢ်ဘၣ်တဲတီတၢ်အခိၣ်သၣ်ခံဆူၣ်အီၤဒီးဘှံးအဃိသတးန့ၣ်ဒီး မ့ၣ်အူအီၣ်ပၠးလၢအခိၣ်သၣ်ခံဆူၣ်န့ၣ် အမဲာ်သၣ်ပီကျးတကပၤ ဝဲတၢ်ဃိသတးန့ၣ် အဝဲကိးပသူဒီးတကၠိန့ၣ် အနီၢ်လၢအဒိၣ်တဂၤဟဲဒီးလံနီၤ, အနီၢ်ဒိၣ်တဂၤန့ၣ်ဟဲလၢအိၣ်လီၤ ဒ့မုၣ်ဘၣ်မနုၤလီၤ, လၢမ့ၣ်အူအီၣ်ဒီးဒၣ် ပှၤပျဲန့ၣ် အနီၢ်န့ၣ်ကရီကဒါဟံးန့ၢ်မ့ၣ်အူလီၤလူပ့ၤမ့ၣ်အူဘျီဒီး ကွၢ်ဝဲဒၣ်လၢအဒ့မုၣ်ဒ်အ အခိၣ်သၣ်ခံဆူၣ်အီၣ်တပၤ မ့ၢ်လီၤဒီးအမဲာ်အီၤဒီးအူတဃီၤပၠးတကပၤ, အကဖိထီၣ်ပၠး ဒ့မုၣ်ဧၢ နမၤဒီးကကလဲၣ်, နီၢ်ဧၢ လၢဘၣ်အံၤ ယမံဒီးဖးလံာ်ဒီး ဖးလံာ်ဖးလံာ်ဖးလံာ်ဒီး ယခိၣ်သၣ်အံၤလီၤငိၤဒီးမံဘၣ်သး, ပနဲကဲၤကတၢၢ်ဒီး ပနဲအီၣ်ဒီးလံာ်ဒီး အူအီၣ်ဃုာ်ဒီး ယခိၣ်သၣ်အံၤဆူၣ်တကပၤ, မ့ၢ်ကဲန့ၣ် မဆါဃၢၤန့ၣ် နမၤဝါဝါဖီတၢ်တမံၤမံၤဒံးဧါ, ပှၤဖဲအနီၢ်ကးအီၤကဲန့ၣ်ဘျီနီၤ အဝဲတဲဝဲဒၣ် နီၢ်, မ့ၢ်ဝဲ, မ့ၢ်ဝဲ ပှၤဝဲတၢ်ပူၤလီၢ်ဆါတခီခီ ဝဲတဲပၠးနီၢ်ခီမ့ၢ်, မဆါဃၢၤန့ၣ် ယပဲအမဲာ်သၣ်ဒီးမ့ၤကိၢ်ဝဲ, အဃိသတးန့ၣ် နပဲအမဲာ်သၣ်ဒီးမ့ၤကိၢ်, လၢညါတဘျီန့ၣ် နမၤအဝဲဒၣ်လၢညါတဘျီန့ၣ် နကျိးခိၣ်သၣ်ဃံနစုန့ၣ် ဘၣ်ဒီးထံချီ, ခါခါအံၤတဘျီအံၤနီၤ နမၤအမဲာ်ဒီးမ့ၤကိၢ်ဘျီန့ၣ် မ့ၣ်အူအီၣ်ဒီးနခိၣ်သၣ်ခံဆူၣ်ဘၣ်ပၠးလၢနမဲာ်တက့ၢ်. မ့ၢ်ပှၤတဂၤဒုးကဘၣ်ကဲတၢ်ယိာ်တၢ်နါလီၤတံၢ်လံ. အဃိသတးန့ၣ် ပပာ်အီၤယဲဒ်တပ့ၢ်လၢၤဘၣ်. ကဲ ပကလဲၤလၢအအိၣ်လီၤ. ဒီးလဲၤလၢအအိၣ်ယလဲၣ်, ပလဲၤတဂၤပလဲၤဘူးဧါ, မ့ၢ်ကဲပှၤတၢ်ယိာ်တၢ်နါတပှၢ်တၢၢ်ဒီးအဝဲ အကမၤဘၣ်ဖုးပၢၤတၢ်တမံၤမံၤမး. ပှၤတကၠိဘျီဒ်န့ၣ်ဒီး မ့ၢ်ကဲန့ၣ် ပကလဲၤကိးဒီးဝဲဒၣ်ပှၤမၤတၢ်ဖိလၢအပိာ်ခွါတဂၤယါ, ပကလဲၤလီၤဒီး ပမၢပှၤမၤတၢ်ဖိလၢအပိာ်ခွါန့ၣ် တီအီၤပျိယါ မ့ၢ်မၤပၢၤယဲန့ၣ်. နီၤ, အဃိ ဃိသတးန့ၣ်နီၤ ဒီပုၢ်ဝဲၢ်ခံဂၤန့ၣ်ဒုးကူၣ်ထီၣ်တၢ်လံ ယန့ၣ် လဲၤကိးဝဲဒၣ်ပှၤမၤတၢ်ဖိတဂၤဘျီဒီး လဲၤဝဲဒၣ်လၢဝါဝါဖီအမံဒဲဖျၢၣ်န့ၣ်နီၤ, အမံဒဲအီၤဒီးတၢ်အိၣ်ဒီးအဖါတံၢ်ဖဲန့ၣ်ယဲနီၤ, ဖဲဝါဝါဖီမံခါဒီး ဒီပုၢ်ဝဲၢ်ခံဂၤန့ၣ် ဟဲကိးပသူတၢ်န့ၣ် ဝါဝါဖီ, ဝါဝါဖီ, ဟဲစံၣ်လီၤလၢကီၢ်လၤဒ့မ့ၢ်ဖျဲၣ်. တၢ်အဃိသတးန့ၣ် ဝါဝါဖီဒုးဒီး ဆိကမိၣ်ဒၣ်အၢ နီၢ်ဒိၣ်ဒီးနီၢ်ဆံးလိၣ်ဘၣ်မၢယၤလၢမုၢ်နၤခွါသု ဟဲကိးယၤအဃိသတးန့ၣ် ဟဲလီၤစံၣ်ဝဲဒၣ်လဲၣ်, ကၠီၣ်မဲာ်ဖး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 လၢ စံၣ်လီၤကီၢ်လၤဒ့ဘၣ်ဃီန့ၣ်ဒီး ပှၤမၤတၢ်ဖိဖဲပိာ်ခွါတဂၤန့ၣ် တီဝဲဒၣ်အပျိၢ်ဒီးနီၢ်က့န့ၣ်နီၤ ဘၣ်အူဘၣ်အူဒီး ဝါဝါဖီလီၤအီၣ်ကြၢးဝဲဒၣ်ပြၢၤ, မ့ၢ်ဘၣ်တဲတီတီန့ၣ် နၤအံၤနကဲတၢ်ယိာ်တၢ်နါ နထံၣ်ယၤအံၤ, လၢအိၣ်တနံၤန့ၣ် ယဒ့မုၣ်န့ၣ်ကျိးနခိၣ်သၣ်ဃံန့ၣ် အစုဘၣ်ဒီးထံချီ, တၢ်တနံၤဒီးအံၤန့ၣ် အပဲနမဲာ်သၣ်ဒီးမ့ၤကိၢ် မ့ၢ်ဝံၤလီၤဒီးအံၤ မ့ၢ်အူအီၣ်ဒီးအခိၣ်သၣ်ဃံဆူၣ် ပၣ်ဃုာ်ဒီးအမဲာ်သၣ်တခါ နထံၣ်ယၤအံၤ, မ့ၢ်ဘၣ်တဲတီန့ၣ် နၤအံၤနကဲတၢ်ယိာ်တၢ်ဖီလီၤ နအူတၢ်လိၣ်တၢ်သ့, တၢ်ဃိသတးန့ၣ် နအူနလိၣ်ယဒ့မုၣ်တီတီလီၤ. ဝါဝါဖီဒီးဟီၣ်တခီခီ နီၢ်ဧၢ တမ့ၢ်ကဲန့ၣ်ဘၣ် နီၢ်ဧၢ, ယတသ့တၢ်နီတမံၤဘၣ် ယအိၣ်မူအိၣ်ယိယိလီၤ အဃိသတးန့ၣ်ဒီး ယတမၤသုတၢ်နီတမံၤဘၣ်, နဘၣ်ကးကီတဂ့ၤကဲ. ပှၤပျဲန့ၣ် အဝဲမၢလီၤအပျဲၢ်လၢပိာ်ခွါန့ၣ် တီဝဲဒၣ်ဝါဝါဖီလဲၤလိာ်န့ၣ် တီမးဘၣ်အၢမ့ၢ်ဘၣ် ဘၣ်အၢမ့ၢ်ဘၣ် ဘၣ်အၢမ့ၢ်ဘၣ်လီၤဒီး တၢ်ကၠိလီၤဒီး ပှၤဖါတံၢ် အဝဲဝါဝါဖီအဖါတံၢ်ဖဲအဟဲက့ၤကိးဝါဝါဖီတဂၤန့ၣ်ဒီး ဟဲထီၣ်ဝဲဒၣ်န့ၣ်နီၤ တံၤကပီၤန့ၣ် ဖိဒိၣ်မုၣ်သ့ၣ်ဧၢ ဘၣ်လံသၢ ပပှဲၤန့ၣ်ဒီး သုတီၢ်ယုာ်ယုာ်ကသံနီၤ ဟဝါ, နမ့ၢ်သံဒီးသံယၤ, မ့ၢ်သံဒီးပလဲၤခူၣ်လီၤဂ့ၤယၤ ပလီၤဂ့ၤလၢအပှ့ၤဝံၤယၤ, မၤယဲန့ၣ်တဂ့ၤနီၤ ပှၤတကၠိလီၤဒီး ဘၣ်လၢအဝဲဒၣ် နီၢ်ဒိၣ်ဒီးနီၢ်ဆံးအဒ့ဖိတဂၤန့ၣ်နီၤ မၤတၢ်လၢကျိးဝဲဟးက့ၤနီၤ, ဟးက့ၤထီၣ်ဘျီဒုဒီး ပှၤထံၣ်ဝဲဒၣ်လၢဝၤတီဝဲဒၣ်ဝါဝါဖီဘျီဒုန့ၣ်ဒီး နီၢ်ဒိၣ်နီၢ်ဆံး ဒီးသုတီၢ်ပသ့ဝဲတဂၤတဘၣ်ဘၣ်မနုၤလီၤ. အံၤ တၢ်တဂၤအံၤ အကဲဝဲဒၣ်တၢ်ယိာ်တၢ်နါတၢ်ဝံတၢ်ဖီ, အဃိသတးန့ၣ်ဒီးအံၤ နနီၢ်န့ၣ် ပိာ်ခိၣ်သၣ်ဃံန့ၣ် နနီၢ်စုဘၣ်လဲၤထံချီ, နနီၢ်ပဲမဲာ်ဒီးမ့ၤကိၢ်န့ၣ်အံၤ မ့ၢ်အူအီၣ်ထီၣ်အီၤ, ဒီးတၢ်သုမၤတၢ်တဘၢဘၢန့ၣ် အတၢ်ကမၤကးသုယၤဒီး တၢ်ဃိသတးန့ၣ် အကဲတၢ်ယိာ်တၢ်နါအမၤကၣ်ပၢၢ်ကဲကဲအံၤမး. ဘျီဒီးပှၤအဒ့ဖိဂၤန့ၣ် တဲငဲၤငါလိာ်သးလံ ဘၣ်န့ၣ် ဒီပုၢ်ဝဲၢ်သၢဂၤန့ၣ် ငဲၤငါလိာ်သး ငဲၤငါလိာ်သးဘျီဒုန့ၣ်ဒီး ပှၤ မ့ၢ်လၢဝါဝါဖီတဲ ဝါဝါဖီဒုတဲဝဲဒၣ် နီၢ်ဒိၣ်နီၢ်ဆံး လၢယဃိအံၤ သုဘၣ်တူၢ်တၢ်ကဲအံၤနီၤ ယတအိၣ်ဖဲဖဲလၢၤဘၣ်မး, တၢ်ဃိသတးန့ၣ် ယကစံၣ်လီၤဟးလီၤ. ပှၤတကၠိဘျီဒုဒီး အတဲငဲၤငါလိာ်သးလၢအဒ့ဖိခံဂၤန့ၣ် အငဲၤငါလိာ်ဝဲဒၣ်နီၢ်ဒိၣ်ဒီးနီၢ်ဆံးန့ၣ်မး ငဲၤငါလိာ်သးတဲအါလိာ်သးလၢအဒ့ဖိမ့ၢ်ဘျီဒုန့ၣ် နီၢ်ဒိၣ်န့ၣ်တဲဝဲဒၣ် မ့ၢ်ဘၣ်တဲတီတီန့ၣ်နီၤ နနသး နအဲၣ်ဒိးအိၣ်ဃူလၢဝါဝါဖီ, နတအဲၣ်ဒိးအိၣ်ဃူနနီၢ်နီတကဲးကဲးဘၣ်. နအဲၣ်ဒိးအိၣ်ဃူဝဲလဲၣ်, တၢ်နၤန့ၣ်ပှၤကွၢ်ဖိန့ၢ်နၤဒီး နတကဲပသွံၣ်ပထံ နဒီပုၢ်ဝဲၢ်လဲၤပၢၤမိၢ်မိၢ်နီၢ်နီၢ်ဒီး နကဲပှၤကွၢ်ဖိန့ၢ်နၤအဃိသတးန့ၣ် နသးကလီၤဃာ်ပၢၤဝဲလဲၣ်. ဝဲပျဲန့ၣ်နီၤ ဖဲ ဖါတပၢၤမးနီၤ ဝါဝါဖီအဝၤ မ့ၢ်ဘၣ် အဝဲနီၢ်ဒိၣ်နီၢ်ဆံးအဒ့ဖိန့ၣ် အမံၤလၢဖါတပၢၤမးနီၤ. အဃိသတးန့ၣ်ဒီး ဖါတပၢၤန့ၣ်တဲဝဲဒၣ်နီၢ်ဒိၣ်နီၢ်ဆံးန့ၣ် ယတကဲဝဲဒၣ်သုဒ့ဖိမိၢ်မိၢ်နီၢ်ဘၣ်နာ်က့ ယအဲၣ်သုဒ်သိးနီတဂၤလီၤ. ခဲခါအံၤသုမၤတၢ်တဘၣ်ဘၣ်အဃိသတးန့ၣ်ဒီး ယတြီသုလီၤ. နတြီဝဲတၢ်တမ့ၢ်တၢ်နီတမံၤဒီးနၤန့ၣ် ခဲအံၤနကဲပှၤကွၢ်ဖိနၤ မ့ၢ်ဝံၤဘျီန့ၣ်နီၤ နဒိၣ်ထီၣ်ခိၣ်တုၤမ့ၢ်ပှဲၤလီၤန့ၣ် နကခွဲးလီၤအမှံလၢပအိၣ်ဘျီဒုန့ၣ်ဒီး နကစံၣ်တဒၣ်ပၢၢ်န့ၣ် ပသ့ၣ်ညါနဂ့ၢ်လၢထးလံ. ဝဲပျဲန့ၣ် ဖါတပၢၤပှံၤဝဲဒၣ်ဒိၣ်ထီၣ်ဝဲဒၣ်န့ၣ်နီၤ. ဖါတပၢၤပှံၤဝဲဒၣ်န့ၣ် သုတဘၣ်တဲကဲကဲန့ၣ်နီတစဲးဘၣ်နီၤ. မ့ၢ်ဘၣ်တဲတီန့ၣ် ယကွၢ်လၢယမိၢ်လီၤ ယပၢ်လၢကွၢ်လုၢ်ထီၣ်ယၤအဃိသတးန့ၣ် ယအိၣ်ဒီးသုယဲလီၤ. မ့ၢ်ဘၣ်တဲတီန့ၣ် တၢ်ထူးတၢ်တီၤ တၢ်စိတၢ်ကမီၤလၢအိၣ်လၢသု သုကျိၣ်သုစ့တဖၣ်အံၤ ယတလီကီနီတဘ့ၣ်ဘ့ၣ်ဘၣ်. အဃိသတးန့ၣ် သုခီဖျိလၢသုတဲယၤကဲအဃိသတး ယအိၣ်လၢသုတမုာ်ယံၤဘၣ်. ဝဲဘျီဒီး နီၢ်ဒိၣ်န့ၣ်တဲ နအိၣ်လၢပၢၤတမုာ်ယါလဲၣ် နကဘၣ်မၤဂၢၤတၢ်မၤဒံး, ယမၤဃုာ်တကဲလၢၤဘၣ် သုကစၢ်မၤသုခံဂၤန့ၣ်, သုအိၣ်တၢ်အိၣ်တၢ်ယၢၤဘျီ သုသးတဘၣ်ဒီပှၤကညီယဲ ယအိၣ်လၢသုတကဲဘၣ် ဒီပုၢ်ဝဲၢ်လၢသုသ့ၣ်တကဲယံၤဘၣ်. အဃိသတးန့ၣ်ဒီး တကၠိဘျီဒုဒီး အဝဲတဲဝဲဒၣ်ဝါဝါဖီ နကလဲၤအိၣ်ဖဲလဲၣ်. ဖါတပၢၤန့ၣ်မ့ၢ်နီၤ ဖါတပၢၤန့ၣ်တဲဝဲဒၣ်ဝါဝါဖီ နကလဲၤအိၣ်ဖဲလဲၣ်. ကၠီဧၢ ယလဲၤအိၣ်တဘၣ်နီတလိၣ်ဘၣ် ယဲဒၣ် ယမိၢ်ယပၢ်ဒီးတအိၣ်လၢၤဘၣ် အိၣ်ယဖါတံၢ်တဂၤဒီး ယဟဲအိၣ်လီၤဒီးတၢ်ကဲထီၣ်လိာ်သးလၢယၤယဲအဃိသတးန့ၣ် ယၤဒုး ယကဘၣ်ဒ်လီၤ. တၢ်ဃိန့ၣ်တကၠိဘျီဒီး မုၢ်ဂၤလၢဖီအီၣ်ဒၣ်တပူၤဃီဒီး ဝဲဒၣ်ဝါဝါဖီတဂၤန့ၣ် ဟဲကၠီၤထီၣ်ဝဲဒၣ်န့ၣ် ဝါဝါဖီတၢ်ဘိၣ်တၢ်ကၠီၤန့ၣ်, ကၠီၤလီၤန့ၣ် ဝါဝါဖီတၢ်ဘိၣ်တၢ်ကၠီၤလီၤ. ဖိဒိၣ်မုၣ်ဧၢနီၤ ဝဲဒၣ်မုၢ်ဂၤဒုးမုၢ်ဂၤမၤစၢၤနၤတဘၣ်ဘၣ်. ဝဲမုၢ်ဂၤဒုးတၢ်ဝံတလၢာ်ဒံးဘၣ်အဃိသတးန့ၣ် ကဝံလီၤ. အဃိသတးန့ၣ် နဲဒၣ်ဒုးဒီး နထွဲထီၣ်ကီၢ်ကွၢ်လၢနကလဲၤန့ၣ်ဝံၤလီၤ. တၢ်အဃိသတးန့ၣ်ဒီး တကၠိဘျီဒီး ဖုအဝဲဒၣ်တံၤ ဝါဝါဖီအတံၤတဂၤန့ၣ်မ့ၢ်နီၤ ဝါဝါဖီတံၤတဂၤန့ၣ် ဟ့ၣ်လီၤဝဲဒၣ်ဒီးဝါဝါဖီစ့တနီၤ ဖိဒိၣ်မုၣ်ဧၢ, တံၤန့ၣ်တံၤမၤစၢၤနၤတဘၣ်လၢၤဘၣ်နီၤ နထွဲထီၣ်ခီၣ်နလဲၤအီၤ, နလဲၤလိၤလိၤတၢ်မဲာ်ညါန့ၣ်နီၤ လၢတၢ်မဲာ်ညါန့ၣ် အိၣ်ဝဲဒၣ်ဒီးသီခါဖၠၣ်တဖျၢၣ်လီၤ. သီခါဖၠၣ်တဖျၢၣ်န့ၣ် ဖံဝါအိၣ်ဒီဒူၣ်ညါ, တၢ်ဃိသတးန့ၣ်ဒီး နလဲၤအိၣ်ဖဲသီခါဖၠၣ်ဆိဖဲန့ၣ်. တၢ်ဃိသတးန့ၣ်ဒီး ဝါဝါဖီတကၠီၤထီၣ်ဒီး ထၢၣ်တဖျၢၣ်လီၤဒီး လဲၤဝဲဒၣ်န့ၣ် မုၢ်ဟါတၢ်ခံးပၠး, မုၢ်ဟါတၢ်ခံးပၠးဒီး တၢ်တကပီၤဘၣ်ပၠးန့ၣ် လဲၤဝဲဒၣ် အဝဲဒၣ် သူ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 လၢအဝဲဒၣ် မုၢ်နၤခါန့ၣ်နီၤ. တကၠိဘျီဒီး ဖါကပၢၤန့ၣ်တဲဝဲဒၣ် ယၤနာ်က့ ယတအိၣ်လၢၤသုဘၣ်, စးထီၣ်တၢ်တနံၤညါန့ၣ် သုဒီပုၢ်ဝဲၢ်လၢယၤတမ့ၢ်လၢၤဘၣ်, ယၤနာ်က့ ယဒီပုၢ်ဝဲၢ်လၢသုတမ့ၢ်ယဘၣ်. တၢ်ဃိသတးန့ၣ်ဒီး ဖါတပၢၤန့ၣ်နီၤ က့ၤလီၤဝဲဒၣ်လၢဒၢးလီၤဒီး လဲၤလူၤပိာ်ကၠိဝဲဒၣ်ဝါဝါဖီန့ၣ်, လဲၤလူၤဃုဝဲဒၣ်ဝါဖီန့ၣ် လူၤဃုလူၤဃုတကၠိဘျီဒီး လဲၤတုၤလၢကျဲကနၢၣ်ထံးတအိၣ်လီၤဒီး ထံၣ်ဝဲဒၣ်လၢဝါဝါဖီန့ၣ် တၢ်အဝဲ ပှၤတီၢ်ဘၣ်ဒိဆါလီၤဒီး အဟးဝဲတကဲကဘၣ်, အဟးတကဲဘၣ်ဘျီဒီး ဆ့ၣ်နီၤအိၣ်ဖဲတၢ်နၢၣ်ထံးတလိၣ်ဒီး ဟီၣ်ဝဲဒၣ်ဟုဟုဟုလီၤဒီး ဖါတပၢၤဟီဒီးမၤလၢဒၣ်မံဖျၢၣ်တၢ်ဃုလ့ဃုလ့လီၤဒီး အဝဲထံၣ်ဝဲဒၣ်ဝါဝါဖီန့ၣ်, ဒ့မုၣ် ဒီးနကလဲၤနကက့ၤဖဲလဲၣ်အံၤ, ကၠီဧၢ ယလဲၤတဘၣ်နီတလိၣ်လၢၤဘၣ်, နလဲၤမ့ၢ်တဘၣ်န့ၣ် ဟဲပျးကၠီခံလဲၣ်, လဲၤအိၣ်လၢဒဲလၢကၠီန့ၣ် ကၠီအိၣ်တဂၤအံၤလီၤလၢဒဲန့ၣ်, တၢ်အဃိသတးန့ၣ် အဝဲပျးထီၣ်ဝဲဒၣ်ဖါတပၢၤခံဘျီဒီး လဲၤအိၣ်ဝဲဒၣ်လၢဒဲန့ၣ်နီၤ, အိၣ်ယုာ်ယုာ်ယုာ်ဘျီဒုဒီး ပှၤဖါတပၢၤန့ၣ် တၢ် မ့ၢ်ဘၣ်တဲတီန့ၣ်အီၤဒီးဖိသၣ်ခွါ လၢ ဝါဖီဒီးဖိသၣ်ခွါလီၤဒီး အိၣ်ဃုာ်ဒဲခံဂၤတဖျၢၣ်ဃီဘျီဒီး သးအိၣ်လိာ်သးအိၣ်ယၢ်သ့နီၤ, တၢ်တနံၤန့ၣ်နီၤ အဝဲဒၣ် ဖါတပၢၤန့ၣ် လဲၤမၤတၢ်ဟးက့ၤထီၣ်ဘျီဒီး ဝါဖီန့ၣ် ဖီဒုးအီၣ်ဘၣ်မ့ၤကကနးနးလီၤ, ဟဲက့ၤအီၣ်မ့ၤဘျီဒုဒီး ကၠီ ကဲ ယဖီအီၣ်နၤဝံၤဒၣ်လံအံၤ, အီလုၢ်ထံအီလုၢ်နိသ့ဃဲၤစုသ့အခီၣ်မ့ၢ်လီၤဒီး ဟဲက့ၤအီၣ်မ့ၤယါနီၤ, ဒ့မုၣ် ကၠီကအီၣ်ဒၣ်ဝဲ, တကၠိဘျီဒီး အဝဲအီၣ်ဘျီဒီး အဝဲဟဲက့ၤ ဆ့ၣ်နီၤအီၣ်ဘျီဒီး အဝဲကိးဝဲဒၣ် ဝါဖီ, နတအီၣ်မ့ၤလဲၣ်ကၠီယၤ, ကၠီအီၣ်နီၤ, ယသးမုာ်ဒိၣ်မးလီၤ လၢအဝဲဒၣ်နဟဲက့ၤကိးယၤနီၤ နကွၢ်ထွဲယၤဒ်သိး ယဲအဃိသတး ယသးမုာ်ဒိၣ်မးလီၤ, ယဲဒၣ်နာ်က့နီၤ ယကမၤတၢ်လၢနဂီၢ် အဝဲဒၣ်ယကမၤဒ်သိးယကၠီတဂၤတဲာ်တဲာ်လီၤနီၤ, ဖဲန့ၣ်ခါန့ၣ်နီၤ အဝဲတဲဝဲဒၣ်လၢ ဝါဖီန့ၣ်တဲဝဲဒၣ်လၢ ကဖီအီၣ်တ့ၤအီၣ်တၢ် ကမၤတၢ်စုတ့ၤခီၣ်ထံးဒ်သိးကၠီတဂၤ ကကွၢ်ထွဲဝဲန့ၣ် ကကွၢ်ထွဲဝဲဒၣ်ဒ်သိးကၠီတဂၤအဃိသတးန့ၣ်ဒီး ဖဲဖါတပၢၤန့ၣ်နၢ်ဟူဝဲဒၣ်ဝါဖီတဲယဲန့ၣ်ဘျီဒ်န့ၣ်နီၤ, ဖါတပၢၤန့ၣ်တဲဝဲဒၣ် ဝါဖီန့ၣ် နကပာ်ယၤလၢကၠီတဂၤတပှၢ်တၢၢ်လၢ်, အါန့ၢ်တၢ်န့ၣ်နပာ်တသ့လီၤ, ဘျီဒီးဝါဖီန့ၣ်တဲ ဒီးကၠီယဘၣ်ပာ်နၤယဲလီၤ, ဒ့မုၣ် ကၠီကတဲနၤစ့စ့လီၤနီၤ, မ့ၢ်ဘၣ်တဲတတီ ဒဲတဖျၢၣ်အီၤဒီးပအိၣ်ခံဂၤလီၤ, မ့ၢ်လီၤဒီးတမ့ၢ်လၢပှၤတနာ်အီၤနၤဘၣ်, မ့ၢ်ဘၣ်တဲတီန့ၣ် ကၠီနာ်က့ ကၠီသးအိၣ်ဘၣ်နၤ ကၠီအဲၣ်ဘၣ်နၤအံၤမး မ့ၢ်နတူၢ်လိာ်ကၠီတသ့အီၤ, ပှၤအဃိသတးန့ၣ်ဒီး ဖဲန့ၣ်ခါဒီးဝါဖီနာ်က့ ဆိကမိၣ်ဝဲဒၣ် မ့ၢ်ဒီးယဲ ဘၣ်မနုၤအဃိလဲၣ် တၢ်ဖါတပၢၤအီၤဒီးသးဂ့ၤအဃိသတးန့ၣ်ဒီး ကၠီ မ့ၢ်ဘၣ်တဲတတီဒု ယၤန့ၣ်ယသးအိၣ်နၤအံၤလီၤကၠီဧၢနီၤ, အဃိသတးန့ၣ်ဒီး ခံဂၤဒီးတၢ်ဘၣ်သးဘျီဒီး ကဲထီၣ်ဝဲဒၣ်န့ၣ်နီၤ, ဖဲန့ၣ်လီၤဒီး အဲၣ်ဘၣ်လိာ်သးဝဲဒၣ်န့ၣ်, အဲၣ်ဘၣ်လိာ်သးဖဲန့ၣ်ကတံာ်တာ်ဖဲန့ၣ်တနွံဘျီဒုဒီး ခံဂၤန့ၣ်တဲထီၣ်လိာ်သး မ့ၢ်ဘၣ်တဲတီနီၤ ဖါတပၢၤန့ၣ်တဲပျးဝဲဒၣ်ဝါဝါဖီမးနီၤ, မ့ၢ်ဘၣ်တဲတတီလီၤ တၢ်လၢနီၢ်ဒိၣ်ဒီးနီၢ်ဆံးန့ၣ် ကဲဝဲဒၣ်တမ့ၢ်ကနီတံၢ်တံၢ်နီၢ်နီၢ်ဘၣ်, လၢကနီၢ်ဆံးခါ ယမိၢ်ယပၢ်တအိၣ်ဘျီန့ၣ် အမိၢ်ဒီးအပၢ်န့ၣ်ကွၢ်ဖိယၤ, အမိၢ်အပၢ်ဒီးကွၢ်ဖိယၤဘျီဒုဒီး တုၤလၢယမ့ၢ်ဒိၣ်ထီၣ် မ့ၢ်ဝံၤဘျီမး အဝဲကဖျီယၤဒီးနီၢ်ဆံးမး, တၢ်ဃိသတးန့ၣ် မ့ၢ်ဘၣ်တဲတီနီၢ်ဆံးန့ၣ် ယအဲၣ်တကဲဘၣ်, ယပာ်အီၤဒ်သိးနီတဂၤလီၤ, ဘၣ်မနုၤအဃိလဲၣ် အသုသးအီၤတဘၣ်ဒီးပှၤကညီဘၣ်အဃိသတးန့ၣ် ယဆိကမိၣ်ဒုးလဲၤဃုာ်က့ၤဃုာ်လၢယၤတသ့ဘၣ်, တၢ်ဃိသတးန့ၣ်ဒီး ကၠီဒုးကၠီသးအိၣ်လၢနၤ ကၠီကအဲၣ်လၢနၤလီၤ, ကၠီကကွၢ်ထွဲနၤကၠၢကၠၢနၤနၤလီၤ, တုၤလၢမဲာ်ဘံၣ်ခီၣ်ဃါတစိၤသးလီၤ ကၠီကွၢ်ထွဲနၤလီၤ တဲဝဲ, အဃိသတးန့ၣ်ဒီး မ့ၢ်ယဲန့ၣ်ဒီး ဝါဝါဖီဒုးသးမုာ်ဝဲဒၣ်န့ၣ်နီၤ, ဖဲန့ၣ်ဖါတပၢၤဖီၣ်ဃုာ်ဘျီဒီး အဝဲဆိလီၤခိၣ်လၢဖါတပၢၤ အသးနၢၣ်ပှၢ်လိၤဘျီဒီး အမဲာ်ထံလီၤန့ၣ်နီၤ, ပှၤဘၣ်မနုၤဃိမဲာ်ထံလီၤလဲၣ်န့ၣ် တၢ်ဆိကမိၣ်ဒၣ်ဝဲဒၣ် ယတၢ်အိၣ်မူန့ၣ်မး ကိၢ်ကိၢ်လၢၤလၢၤန့ၣ် မ့ၢ်ဝဲဒၣ်ခါခါအံၤတၢတၢတဘျီလီၤမး, ပဆိကမိၣ်ဒၣ်ဝဲဒၣ်လၢအသးအိၣ်ယဲန့ၣ်ဘျီဒီး အဝဲအိၣ်ဃဲ ကဲ ဒ့မုၣ်ဧၢနီၤ ပအိၣ်ဖဲယံာ်ယံာ်ဒုးတပ့ၢ်ဘၣ်, တယံာ်ဘၣ်န့ၣ် ယနီၢ်သ့ၣ်တဖၣ်န့ၣ် ဘၣ်သ့ၣ်ကဟဲက့ၤကိးကဒါယၤမး, တၢ်ဃိသတးန့ၣ်ဒီး ပကက့ၤအိၣ်လၢနတဝီယါနီၤ, ပက့ၤအိၣ်လၢအတဝီ, အဃိသတးန့ၣ်ဒီး တကၠိဘျီဒုဒီး ခံဂၤန့ၣ် ဘိၣ်ထီၣ်တၢ်ဘိၣ်တၢ်စီၤမုၢ်ဘျီဒီး တကၢထီၣ်ခံက့ၤဝဲဒၣ်လၢအဝဲဒၣ် တဝီတဖျၢၣ်နီၤ, တဝီလၢအဝဲဒၣ်ဝါဝါဖီသံတ့ၢ်ဖဲအဖိမုၣ်ဒီးဖိခွါအိၣ်တဝီဖျၢၣ်လီၤနီၤ, က့ၤအိၣ်ဖဲန့ၣ်ဘျီန့ၣ် ခီပညီအဝဲသ့ၣ်ညါလိာ်သးဒီး အဝဲဆီကျံဘိအဃိသတးန့ၣ်ဒီး အဝဲက့ၤအိၣ်ဖဲတဝီတဖျၢၣ်န့ၣ်လီၤနီၤ, အသုတၢ်ဂ့ၢ်န့ၣ် ကဲထီၣ်သးယဲန့ၣ်လီၤနီၤ, မ့ၢ်သုနၢ်ပၢၢ်သ့ၣ်ညါပှၢ်ယတဲဒၣ်ယံာ်လီၤဒီး ထးခိၣ်ဘုတၢ်လၢာ်ကၠီ, ဘၣ်မနုၤဃိလဲၣ်နီၤ အဝဲဒၣ် သးစၢ်ခိၣ်ဆီကျံဘိန့ၣ် သ့ၣ်ညါလိာ်သးဒီးဖါတပၢၤအဃိသတးန့ၣ်ဒီး ဖါတပၢၤအီၤဒုဒီး တုၤလၢအဲၣ်ဘၣ်လိာ်သးလၢဝါဝါဖီဒီး ဟဲအိၣ်ဝဲဒၣ်ဖဲတဝီတဖျၢၣ်န့ၣ်နီၤ, တဝီတဖျၢၣ်န့ၣ်တမ့ၢ်လၢဝါဝါဖီအကစၢ်တဝီဘၣ်နီၤ, ကဲဝဲဒၣ်လၢဖါတပၢၤအတကိးတဝီဖဲအိၣ်ဒီးဝါဝါဖီသံတဝီဖျၢၣ်န့ၣ်မးနီၤ, တၢ်ဃိသတးန့ၣ် အဝဲသ့ၣ်အိၣ်ယံာ်ထီၣ်ယံာ်ထီၣ်ဖဲလီၤဒီး တုၤလၢထီၣ်ဖိခံဂၤန့ၣ်, ထီၣ်ဖိခံဂၤဒီး မံၤဝဲဒၣ်လၢဖါနံၣ်သိဒီးအဒ့မုၣ်ဝဲတဂၤန့ၣ် ယဲန့ၣ်နီၤ, ကဲအသုတၢ်ဂ့ၢ်န့ၣ် ကဲထီၣ်သးယဲန့ၣ်လီၤ. ကဲနီၤ ပကတဲယၤလဲၣ်လၢ ပတဲပျးဝဲဒၣ် ဝါဝါဖီအဂ့ၢ်တဝံၤလံနီၤ, လၢခံတနံၤဘျီန့ၣ်နီၤ ပှၢ်လၢနတထ့ဖုပှၢ်ဒီးတဝီသးပှၢ်ဒီး အိၣ်ခိးဝဲဒၣ်အပျဲၢ် အဘီၣ်တဖၣ်န့ၣ်လၢ အလဲၤလူၤအလဲၤဃုဝဲဒၣ်သရၣ်လံနီၤ, တၢ်ဃိသတးန့ၣ်ဒီး တကၠိဝဲအိၣ်ခိးဘျီန့ၣ်နီၤ ပှၢ် တထ့ဖုပှၢ်အပျဲၢ်တဖၣ်န့ၣ် ဟဲက့ၤလံနီၤ, ဟဲက့ၤလၢလ့ၣ်တခိၣ်, လၢလ့ၣ်တခိၣ်န့ၣ်ပှၤဒီး ပာ်ဝဲဒၣ်ဒီးသရၣ်တဂၤနၤဧၢနီၤ, ပှၢ်ဖၢၣ်ထီၣ်ခိၣ်ဖၢၣ်ဝါ အဝါဒီးဖျါဒ်သိးဘၣ်အၢဝါဃးဝါဃးယဲန့ၣ် ဆ့ကၤဝါ ဝါဃးဝါဃးဒီးကူပျးဝဲဒၣ်ဝါဃးဝါဃးတဘ့ၣ်ဒီး အဝဲဒၣ် ဘီနီၣ်ထီးတဘိ, အဃိသတးန့ၣ်ဒီး အဝဲဟဲဝဲလီၤလၢတထ့ဖုပှၢ်န့ၣ်ဂၢၤဘျီ ဟးကွၢ်တၢ်ယၢ်ခီယၢ်ခီနၤ, ဟဲတုၤဘၣ်လၢတထ့ဖုပှၢ်အိၣ်ဘၣ်ဒုဒီး တထ့ဖုပှၢ်မ့ၢ်တစးတၢ်နီတမံၤနီၤ အဝဲစးဆိဘၣ်လၢတထ့ဖုပှၢ်လီၤ. တထ့ဖုပှၢ် အဝဲဒၣ် နဟံၣ်ကရၢၢ်ဝံၤနီၤ, တၢ်ယိာ်တၢ်နါတၢ်ဝံတၢ်နါတဖၣ်ဟးထီၣ်ဟးလီၤအါမးလဲၣ်နီၤ, ဟ့ ဒီးနသ့ၣ်ညါယါလီၤ, ပသ့ၣ်ညါဝဲသ့ၣ်, မ့ၢ်ဘၣ်တဲတတီၤန့ၣ်, တၢ်ဂ့ၢ်တခါဒီး ပကဘၣ်မၤဝံၤလၢအရှ့လီၤ, လၢအချ့လီၤ. မၤဝံၤလၢအချ့မ့ၢ်တန့ၢ်ဘၣ်ဒုနီၤ အဝဲဒၣ်တၢ်ဝံတၢ်နါတဂၤအံၤ အဝဲကကိးန့ၢ်နကလၤလီၤ ကမၤသံနၤလီၤ. ဒီးတၢ်ဃိသတးန့ၣ် အဝဲဒၣ်သထ့ဖုပှၢ်တဂၤန့ၣ် သးကိၢ်သးဂီၤလံ, မ့ၢ်ဝဲမ့ၢ်ဝဲ, မ့ၢ်သ့မ့ၢ်ဘၣ်န့ၣ် မၤလၢအချ့, လၢာ်ဒၣ်ဝဲစ့ဒီဒူၣ်ဒီထၢန့ၣ်နီၤ ယကဖ့ၣ်ဒုးနၤမး. ဂ့ၤလံမ့ၢ်ကဲန့ၣ်, နမ့ၢ်လိၣ်ဘၣ်သးလၢအချ့န့ၣ် မ့ၢ်ခါခါအံၤန့ၣ် တချုးပနီၣ်ဟးဝဲဒၣ်တၢ်ဝံတၢ်နါတဂၤအံၤဒံးဘၣ်ခါန့ၣ်, ယလိၣ်ဘၣ်တၢ်တခါ မ့ၢ်နမၤစၢၤယၤသ့ဧါ. ဒီးနလိၣ်ဘၣ်မနုၤလီၤ. ဘၣ်မနုၤဃိလဲၣ်နီၤ တၢ်တခါအံၤမ့ၢ်တၢ်လၢအရ့ဒိၣ်လီၤ. ဘၣ်မနုၤဃိလဲၣ် ပကဘၣ်နီၣ်ဟးတၢ်ဝံတၢ်နါတဂၤအံၤ, တၢ်ဝံတၢ်နါတဂၤသ့ၣ်အပတီၢ်ဖးထီလံ. တၢ်ဃိသတးန့ၣ် ယလိၣ်ဘၣ်ဝဲဒၣ်တၢ်ဝံတၢ်နါတဂၤအံၤ အဆွေမျိုး အဝဲဒၣ်အသွဲၣ်အစၢၤတဂၤအသွံၣ်မး. ဟ့ သထ့ဖုပှၢ်တဲ ဒီးနတၢ်န့ၣ် ယကလီၤ အခီပညီ, ဘၣ်မနုၤဃိလဲၣ် တၢ်ဝံတၢ်နါတဂၤအံၤန့ၣ် အဝဲဒၣ်အပတီၢ်န့ၣ်ဖးထီလံ. ပမ့ၢ်န့ၢ်ဘၣ်အဆွေမျိုးတဂၤအံၤတဂၤအံၤမး အအိၣ်တီၢ်ဂ့ၤအသွံၣ်အထံ အလီၤစၢၤလီၤသွဲၣ်မ့ၢ်အိၣ်န့ၣ် ပမၤန့ၢ်လီၤ. မ့ၢ်ယဲနတဲအခီပညီန့ၣ် ယကဘၣ်မၤသံတၢ်လီၤသု. အခါမ့ၢ်ဘၣ်ဒီးမၤသံဒီးဘၣ်မၤသံလီၤ, မ့ၢ်တဘၣ်လၢမၤသံဘၣ်ဒီး တဘၣ်မၤသံဘၣ်လီၤ ယကဲန့ၣ်. တကၠိဘျီဒ်န့ၣ်ဒီး မ့ၢ်ကဲန့ၣ် ယကမၤန့ၢ်နၤယါနီၤ. ပှၢ်ပကတဲလဲၣ် ပတဲလၢအချ့ဒုဒီး တၢ်တနံၤန့ၣ်နီၤ အဝဲဒၣ်တဝီသးပှၢ် မ့ၢ်ဘျီဒီးတထ့ဖုပှၢ် ဒီးအဝဲဒၣ်တရၣ်တဂၤန့ၣ်နီၤ အဝဲသ့ၣ်အၢၣ်လီၤလိာ်သးဘျီဒုန့ၣ်နီၤ အဝဲဒၣ် လိၣ်ဘၣ်ဝဲဒၣ်အဝၤသွံၣ်အဃိသတးန့ၣ်ဒီး အဝဲသ့ၣ်စးထီၣ်လဲၤဃုဖီၣ်ဝဲဒၣ်အဖးနံၣ်သိဒီးဒ့မုၣ်န့ၣ်လီၤနီၤ. တၢ်တနံၤန့ၣ်နီၤ လၢတၢ်ပျီကတီၢ်တပှီၤတဘိၣ်အကပၤန့ၣ်နီၤ လၢသ့ၣ်ဖးဒိၣ်တထူၣ်ခီၣ်ထံးန့ၣ် ပှၤမၤလၢတၢၣ်ခံတၢၣ်, ပှၤမၤလၢတၢၣ်ခံတၢၣ်ဘျီဒီး ပှၤဖီၣ်ဝဲဒၣ်အဖးနံၣ်သိဒီးဒ့မုၣ်န့ၣ်လီၤနီၤ. ပှၤဖီၣ်ဝဲဒၣ်ဖးနံၣ်သိဒီးဒ့မုၣ်လၢတၢ်ဘၣ်မနုၤအဃိလဲၣ် ပှၤကနီၣ်ဟးဝဲဒၣ်အမိၢ် ပှၤလိၣ်ဘၣ်ဝဲဒၣ်အစၢၤအသွဲၣ်အသွံၣ်ဘျီဒီး တဝီသးပှၢ်ဒီးထံၣ်ဝဲဒၣ်အစၢၤအသွဲၣ်အီၤဒီး အိၣ်ဝဲဒၣ်အဖးနံၣ်သိ အိၣ်ဝဲဒၣ်အဖိမုၣ်ဖိခွါခံဂၤန့ၣ်လီၤ. တၢ်အဃိသတးန့ၣ်ဒီး ပှၤဖီၣ်ဝဲဒၣ်ဖးနံၣ်သိလၢအဒ့မုၣ်ဘျီဒီး ပှၤဖီၣ်စၢဃာ်ဒီးအစုလၢချၢဃံဒီးတၢၣ်တဂၤတတၢၣ်တဂၤတတၢၣ်န့ၣ်နီၤ ကွၢ်လိာ်သးဒီးဖျါယ့ၢ်ဘိးဘိးလီၤ ကွၢ်လိာ်သးဖျါယ့ၢ်န့ၣ်. တၢ်အဃိသတးန့ၣ်ကဲ သရၣ်နၤဒုးစးထီၣ်တဲလံ ကဲကဲကဲ မၤယၢၤမၤနီၢ်သးတက့ၢ်အံၤ, ဟံးန့ၢ်အသွံၣ်မ့ၢ်ချ့, ဒီးဘၣ်ဟံးန့ၢ်ယၤလီၤ. အဃိသတးန့ၣ် ဘၣ်ဟံးန့ၢ်ယၤလီၤ ဟံးန့ၢ်သုဟံးန့ၢ်ဘၣ်န့ၣ် အသွံၣ်မ့ၢ်န့ၢ်န့ၣ်ကဲလီၤ. ဝ့ၢ်တၢ်အံၤဒုးနီၤ ပှၢ်တဂၤဒီးပှၤကွၢ်ဒီးဖိသၣ်တဖၣ်န့ၣ်မ့ၢ်ဘၣ်မၤယၤလဲၣ်က့ၤ ဟံးန့ၢ်အသွံၣ်ဘၣ်မၤယၤလဲၣ်. တၢ်အဃိသတးန့ၣ်ဒီး တထံဖိပှၢ်န့ၣ်တဲဝဲဒၣ် ကဲကဲကဲ အမၢလီၤအပျဲၢ်တဂၤ ကဲပျဲၢ်ဖိ, နမၤဆိလၢအဒ့မုၣ်တဂၤန့ၣ်, ဟ့ ရၣ်မၤသံဘူးအံၤ, တမၤသံဘၣ်တၢ်နီတဘျီဘၣ်ဒီး မၤသံဒီးမၤသံ လၢအဖိသၣ်အီၤမၤသံဘူးဝဲလဲၣ် ပှၢ်အပျဲၢ်ဂၤန့ၣ် ပျံၤတၢ်ခီခီတဲတၢ်ဘၢတံၢ်ဘၢတၢ်. တၢ်အဃိသတးန့ၣ်ဒီး မၤတဘၣ်ဘၣ် မၢလီၤဝဲဒၣ်တဂၤတဂၤဂၤလီၤလၢခံ မၢလီၤဆူၣ်ဝဲဒၣ်တဂၤဘျီဒီး ဟ့ၣ်လီၤဝဲဒၣ်ဒီဒီး အတၢ်လဲၤဃီၤလၢအဒ့မုၣ်ကပၤန့ၣ် လဲၤဃီၤလၢအဒ့မုၣ်ကပၤဘျီဒီး ဖးနံၣ်သိန့ၣ်တဲဝဲဒၣ်န့ၣ် ဖးနံၣ်သိဟီၣ်တခီခီ, တံၤတံၤသ့ၣ်ဧၢ ဝံသးစူၤ မၤယဒ့မုၣ်တဂ့ၤ, သုမ့ၢ်မၤန့ၣ် မၤန့ၣ်လၢ မၤလၢယၤအီၤ. ပှၢ်သရၣ်ဖဲ အဝဲဒၣ်တဝီသးပှၢ်ငါဝဲတဂၤန့ၣ် ကဲကဲ ဟီၣ်မ့ၢ်ဒိၣ် ကိးပသူမ့ၢ်ဒိၣ်, အန့ၣ်မးဒီးနမိၢ်န့ၣ်ကဟဲ, နမိၢ်န့ၣ်မ့ၢ်ဟဲမးဒီးပမၤအီၤကန့ၢ်လီၤ. ပှၢ်တစးထီၣ်ဘၣ်န့ၣ်နီၤ စးထီၣ်ကူၣ်တၢ်လဲၤလိနၤ ဘၣ်ဆၣ်န့ၣ်နီၤ လၢဖးနံၣ်သိဒုး ဟီၣ်ကိးပသူ ဃ့ဝံသးစူၤဝဲဒၣ် မၤယဒ့မုၣ်တဂ့ၤ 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 မၤယဒ့မုၣ်တဂ့ၤ. တၢ်အဃိသတးဒီး ပှၢ်တယုၢ်တမီၢ်နၤ လၢဝဲတဂၤသ့ၣ်ကကိးဝဲဒ့မုၣ်အသွံၣ်န့ၣ်မး မ့ၢ်ကကိးဒုး ပကတဲလဲၣ် မ့ၢ်တဲလၢကိးအဂီၤဒီးဖျါတဂ့ၤဂၤမး, ကဟံးန့ၢ်ဝဲဒ့မုၣ်သွံၣ်န့ၣ် ဘၣ်ဟံးဝဲကကလဲၣ်န့ၣ် လဲၤဟံးမၤဒီးမၤသးတတိၤယဘၣ် အပျံၤတၢ်ယဲ. ဘၣ်သ့ၣ်မ့မ့ၢ်လၢပှၤနီၢ်ဒိၣ်ဒီးမၤဟဲကဘူးမး လၢဖိသၣ်ပၠးန့ၣ် မၤဟဲတဘူးဘၣ် မၤလဲၤဒီတဘ့ၣ် စုတနီၤ ကကကကက ပှၢ်ပၠးန့ၣ်တလီၤဆီလၢၤဘၣ်နၤ, ဝဲဒၣ် တထ့ဖုပှၢ်န့ၣ် တဲဝဲဒၣ် ပှၢ်မၢလီၤသု အဂၤပှဲၤသုတကျၢၤသံနီတဂၤဘၣ် ယကစၢ်ကမၤလီၤ ဟါကၠီၤဒီလံ. တၢ်အဃိသတးန့ၣ်ဒီး ဖဲအဝဲလဲၤအီၤခါန့ၣ်နီၤ ဖဲအဝဲလဲၤအီၤခါဒီး လၢအလီၢ်ခံအီၤတၢ်တပလီၢ်သူၣ်ပလီၢ်သးဘၣ်န့ၣ်နီၤ, ပှၤဟဲဝဲဒၣ်ခံဂၤလီၤနီၤ. ပှၤဟဲဝဲဒၣ်ခံဂၤန့ၣ်နီၤ ဘိၣ်ဘၢမဲာ်, ပှၤဟဲဝဲဒၣ်ခံဂၤန့ၣ် ဘိၣ်ဘၢမဲာ် ဘိၣ်ဘၢနါဘၣ်ဟီန့ၣ် ခးချ့အီၤသးလၢပှၤငါထံးတုၤလၢခံကိၢ်ညၣ်ခံလိန့ၣ်ဖျါထီၣ်န့ၣ်နီၤ. ဟဲကၠီၤဝဲဒၣ်ဒီးနီၢ်လဲၤဂၤဘိၣ်ဂၤဘိၣ်ဘျီဒီး ကွၢ်ဝဲဒၣ်လၢ အဝဲဒၣ်တထ့ဖုပှၢ်န့ၣ် ကလဲၤကိးဝဲဒၣ်ပှၤဖိသၣ် ကဟံးန့ၢ်ဝဲအသွံၣ်ဘျီန့ၣ်ဒီး လဲၤတၢခံသၢ ပှၤခံဂၤန့ၣ်မးနီၤ ပှၤခံဂၤန့ၣ် ညီအိၣ်လီၤဝဲဒၣ် ဟဲကၠီၤဝဲဒၣ်ဒီးနီၢ်လဲၤဂၤကုာ်အကုာ်ဟဲ တီအီၣ်ဝဲဒၣ် အဝဲတဂၤဒီးတီအီၣ်ဝဲဒၣ်သရၣ်တဂၤန့ၣ် လၢဝဲတဂၤတီအီၣ်ဝဲဒၣ်တထ့ဖုပှၢ်န့ၣ်နီၤ. တီအီၣ်ဝဲဒၣ်တထ့ဖုပှၢ် ပြူၤ တီအီၣ်ဝဲဒၣ်ဂၤထံၣ်ဂၤထံၣ်ဘျီဒီး ပှၢ်တထ့ဖုပှၢ်န့ၣ်ရ့းလီၤဖဲန့ၣ်ပြူၤ မ့ၢ်ဝဲလီၤဒီးတဝီသးပှၢ်သ့ၣ်ရ့းလီၤပြူၤ မ့ၢ်လီၤဒီး အဝဲသ့ၣ်အိးထီၣ်ဝဲဒၣ်အမဲာ်သၣ်န့ၣ်နီၤ ပှၤခံဂၤန့ၣ် အိးထီၣ်ဝဲဒၣ်အမဲာ်သၣ်ဘျီဒီး တထ့ဖုပှၢ်ပျဲၢ်တဖၣ်န့ၣ် ကွၢ်ဝဲဒၣ်ထံၣ်လီၤကမၢကမၣ်လၢာ်ကၠီ ဘၣ်မနုၤဃိလဲၣ်နီၤ ပှၤဟဲခံဂၤန့ၣ်န့ၣ် ဘၣ်ဝဲဒၣ်လၢသူၣ်ဘၣ်ယၤစးဒီးတဝီဖၠၣ်သးပှၢ်န့ၣ်လီၤနီၤ. အဃိသတးန့ၣ်ဒီးအပျဲၢ် တထ့ဖုပှၢ်ပျဲၢ်တဖၣ်န့ၣ် ဟ့ သူၣ်ဘၣ်ယၤစး ဟ့ တဝီဖၠၣ်သးပှၢ် ဒီးသုမၤကကလီၤတၢ်အံၤ သုမၤကကလီၤဒ်လဲၣ် ပှၤခံဂၤအံၤ နသုသရၣ်ဒီးအဝဲဒၣ်တဝီသးပှၢ်အံၤ မ့ၢ်ဘၣ်တဲတီန့ၣ် ကူၣ်ထီၣ်တၢ်ကဲဖးယံာ်လံ ပကွၢ်ဃုာ်ရဲၣ်ရဲၣ်လီၤ. အဃိသတးန့ၣ်ဒီး တၢ်တနံၤညါ ပထံၣ်လၢသုဖီၣ်ဖိသၣ်အဃိသတးန့ၣ် ပဟဲဆီကွၢ်သု, ဒ်သိးပဆီကွၢ်သုအသိးန့ၣ် ကဲထီၣ်အဃိသတးန့ၣ် ပဟဲမၤကဲလီၤ. သုရဲၣ်စံၣ်နီတဂၤတဂ့ၤ တကၠိဝဲန့ၣ် ပှၤကဖီၣ်သုခဲလၢာ်လီၤ. ပှၤတကၠိဘျီန့ၣ်နီၤ ပကတဲယၤလဲၣ် ပှၤဘၣ်မူဘၣ်ဒါတဖၣ်န့ၣ်ဟဲလံနီၤ ဒ်သိးလိၤကၠိယဲ ဒီးသုးမုၢ်သုးဘိတဖၣ်န့ၣ်ဟဲလံမးနီၤ ပှၤဘၣ်မူဘၣ်ဒါတဖၣ်န့ၣ် ပှၤဘၣ်မူဘၣ်ဒါတဖၣ်န့ၣ်ဟဲဝဲဒၣ်န့ၣ်လီၤ. ဟဲပှၤဟဲတုၤဘျီဒီး ဖီၣ်ဝဲဒၣ်ပှၤဒီပျဲၢ်ဒီသရၣ်တဖၣ်န့ၣ်လၢာ်ကၠီနီၤ ဖီၣ်ဝဲဒၣ်မၤဟူးဝဲဒၣ်တဝီ မၤဟူးဝဲဒၣ်ဝဲဒၣ်တဝီသးပှၢ် မၤဟူးဝဲဒၣ်တထံဖုပှၢ်ဘျီဒီး တကၠိဂဲၤထၢၣ် မ့ၢ်လီၤဒီးမၤဟူးဒီးဝဲဒၣ်ဒီး သရၣ်ဖဲ ကူၣ်ထီၣ်တၢ်တဂၤန့ၣ်နီၤ သရၣ်တၢ်အူတၢ်ဖီကစၢ်န့ၣ်နီၤ တၢ်တမ့ၢ်လၢသရၣ်ဂ့ၤဘၣ် ကသရၣ်ကမၤအၢဒၣ်လဲာ်လဲာ်လီၤ. တၢ်ဃိသတးန့ၣ်ဒီး ပှၤဖီၣ်ဝဲဒၣ်ပှၤသၢလွံၢ်ဂၤန့ၣ်နီၤ မ့ၢ်လီၤဒီး တထံဖုပှၢ်အပျဲၢ်တဖၣ်န့ၣ် ပှၤဖီၣ်လၢာ်ကၠီပျီ ပှၤဖီၣ်ကၠီဂၤဒီးဘျံးတဘိဃီလီၤ တတိၤဝဲန့ၣ် ပှၤဖီၣ်ကၠီဝဲဒၣ်စုခံခီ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  မ့ၢ်ဘျီဒီး ပှၤဘၣ်မူဘၣ်ဒါတဖၣ်န့ၣ်တဲဝဲဒၣ် တဝီဖဲသးပှၢ်န့ၣ်နီၤ ပှၢ်နၤဃ့ဝံသးစူၤနၤဒိၣ်မးလီၤ. ခီပညီလၢ နတဲကျၢၤပတဘျီဃီန့ၣ် ပဟဲလီၤ. တၢ်ဘၣ်ဟဲထီၣ်ဒီးကျဲတဂ့ၤဘၣ်အဃိသတးန့ၣ် အဝဲတ့ၤတၢ်ထီၣ်တစဲးအဃိသတးန့ၣ် ပဟဲဒၣ်နီၤကး ပှၢ်တဘၣ်နီတမံၤဘၣ် သးမုာ်ဒိၣ်မးလီၤလၢသုဟဲန့ၣ် ကဲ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  အဝဲဒၣ် ကဲ တၢ်ဂ့ၢ်တၢ်ကျိၤဒုး လၢသုကသ့ၣ်ညါခဲလၢာ်အဂီၢ်န့ၣ် အိၣ်တမံၤဒံး ပျးန့ၣ် ပှၤတဂၤအိၣ်ဃဲအိၣ်ဃဲ ပှၤအိၣ်ကိးကနၣ်ကိးဂၤဒဲးလီၤ. တကၠိဘျီန့ၣ် ပှၤဘၣ်မူဘၣ်ဒါတဖၣ်န့ၣ် ကိးထီၣ်ဝဲဒၣ်ဖါတပၢၤလီၤ. ဖါတပၢၤ ကဲကဲကဲ ဖါတပၢၤဟဲထီၣ် ကဲ တၢ်လၢဖါတပၢၤန့ၣ် အဝဲဒၣ်ဒ်သိးပသ့ၣ်ညါတ့ၢ်အသိးန့ၣ်နီၤ ကဲဝဲဒၣ်ပှၤဖီၣ်မ့ၢ်ဧါ ပှၤတဲလၢအဝဲအီၣ်ဃုာ်တၢ်အဃိသတးန့ၣ် ပှၤဖီၣ်အီၤ ဖဲန့ၣ်ခါန့ၣ် အဝဲပှၤဘၣ်မူဘၣ်ဒါတဖၣ်န့ၣ် ဟးက့ၤခါန့ၣ် ဟဲက့ၤကိးဝဲဒၣ်ဒီးဖါတပၢၤလီၤ. ဘၣ်မနုၤအဃိလဲၣ် ဖါတပၢၤန့ၣ် ပှၤဃုသ့ၣ်ညါကွၢ်ရဲၣ်ရဲၣ်ရဲၣ်န့ၣ် အဝဲန့ၣ် အတၢ်ကမၣ်တအိၣ်ဘၣ်မးနီၤ တၢ်လၢပှၤဃုဒၣ်သ့ၣ်တဖၣ်န့ၣ် ပှၤဃုဒၣ်လၢပှၤဃၣ်ဃၢၤအီၤ ဖါတပၢၤအီၤဒီးလဲၤလၢ အပုၢ်ဝဲၢ်အိၣ်မး တၢ်အဝဲထီၣ်ပှၢ်ဒီးဝါဝါဖီယုာ်လီၤ ဆိကမိၣ်ဝဲဒီးက့ၤဟးလၢအပုၢ်ဝဲၢ်အိၣ်ကဲန့ၣ် လၢအနီၢ်ဒိၣ်နီၢ်ဆံးအိၣ်ယဲ တၢ်ဃိသတးန့ၣ်ဒီး အဝဲက့ၤဟးလၢဟးက့ၤလၢကျဲဒီးခီၣ်ဘၣ်ဆဲးဒီး ပှၤဆိကမိၣ်အီၤလၢတမျးဒီးပှၤဖီၣ်ကဲန့ၣ်လီၤ. နီၢ်ကီၢ်ကီၢ်န့ၣ်နီၤ တမ့ၢ်ဘၣ် နီၢ်ကီၢ်ကီၢ်န့ၣ် တၢ်လၢပှၤဃုဒၣ်သ့ၣ်တဖၣ်န့ၣ်နီၤ ကဲဝဲဒၣ် တထံဖုပှၢ်တဂၤန့ၣ် အပျဲၢ်တဖၣ်န့ၣ် လဲၤလဲၤလီၤမး ဃုဒၣ်ဘျီဒုန့ၣ်ဒီး တထံဖုပှၢ်အီၤဒုဒီး အထံၣ်ဝဲဒၣ်လၢအပျဲၢ်ခီၣ်ဘၣ်ဒိလီၤဒီး ပာ်ခူသူၣ်ဝဲဒၣ်အဃိသတးန့ၣ် လၢတဝီသးပှၢ်ဒု ဒ်သိး အဝဲန့ၣ်အီၤဒီး အဝဲနာ်အီၣ်ဝဲဒၣ် တထံဖုပှၢ်မ့ၢ်ဧါ တထံဖုပှၢ်ဟ့ၣ်လီၤအီၤဒီးန့ၢ်ဘၣ်အဃိသတးန့ၣ်ဒီး ဒ်သိးအဝဲသ့ၣ်ဆ့ထိဝဲဒၣ်လၢ ဖါတပၢၤန့ၣ်လီၤနီၤ ဖါတပၢၤန့ၣ်လီၤ. တၢ်အဃိသတးန့ၣ်ဒီး အဝဲသ့ၣ်တဲဝဲဒၣ်လၢဖါတပၢၤန့ၣ် တမျးတၢ်ဘျီဒီး ပှၤဖီၣ်ဝဲဒၣ်ဖါတပျၢ်န့ၣ် မ့မ့ၢ်လၢအဝဲဒၣ်ဝါဝါဖီအသံအဂ့ၢ်န့ၣ်နီၤ တၢ်ဘၣ်မနုၤအဃိလဲၣ် ဖဲဝါဝါဖီလဲၤကဲန့ၢ်ဝဲဒၣ် တထံဖုပှၢ်တဂၤန့ၣ် အပျဲၢ်ခါန့ၣ် တထံဖုပှၢ်တဂၤန့ၣ်အီၤဒီး ကီၣ်ကးဝဲဒၣ်လၢကဖီၣ်ဆူၣ်ဝဲဒၣ်ဝါဝါဖီမ့ၢ်ဧါ တုၤလၢဖီၣ်ဆူၣ်ဝဲတန့ၢ်ဘၣ် အခိၣ်သၣ်ဃံအီၤဝဲတီအီၤဒီးနီၢ်ခွဲသိၣ်ဘိဒီး ညီထီၣ်ပၠးတလိၣ်ဘျီဒီး အဝဲသးပှံၢ်ထီၣ်တၢ် အသးပှံၢ်ထီၣ်ဘျီဒီး တုၤလၢမုၢ်နၤအီၤဘျီဒီး ဝါဝါဖီန့ၣ်မံခါန့ၣ်နီၤ ဖဲဝါဝါဖီမံခါန့ၣ်နီၤ မၤသးဒ်သိးလၢ တၢ်သူသူတဒုဟဲဒၢးလီၤလၢဖၢခိၣ်ဘျီဒုဒီး အဝဲကကိးပသူဒီး ကိးပသူတချုးတၢ်ကဲဝဲဒၣ်အကီၢ်န့ၣ် ကဲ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 ဝဲဒၣ်အကီၢ်ဘျီဒီး တုၤလၢဝါဝါဖီန့ၣ် ဘၣ်သံတစုန့ၣ်လီၤနီၤ. တၢ်လၢပှၤဟဲတၢ်သူသူဟဲကဲပှၤကီၢ် ဟဲကဲဝါဝါဖီအကီၢ်တဂၤန့ၣ်ဒီး မ့ၢ်ဝဲဒၣ်တထံဖုပှၢ်တဂၤန့ၣ်လီၤနီၤ. တၢ်ဘၣ်မနုၤအဃိလဲၣ် အသးတမံဝဲဒၣ် ဝါဝါဖီဘၣ်နီၤ ဝါဝါဖီအဖီၣ်ဆူၣ်ဝါဝါဖီတန့ၢ်ဘၣ် ဝါဝါဖီပိာ်အခိၣ်သၣ်ဃံအဃိသတးန့ၣ်ဒီး အဝဲသးပှံၢ်ထီၣ်လီၤဒီး ဟဲကဲ ဟဲမၤသံခူသူၣ်ဝဲဒၣ်ဝါဝါဖီလၢမုၢ်နၤဃီန့ၣ်လီၤနီၤ. ဒ်သိးအဖိခွါသ့ၣ်ခံဂၤန့ၣ်သ့ၣ် အဖိမုၣ်ဒီးအဖိခွါအီၤဒီး တၢ်မုၢ်နၤအီၤဝဲဟဲမၤသံအမိၢ်တသ့ၣ်ညါဝဲ မုၢ်ဝါထီၣ်ဘျီဒီး ဂဲၤထၢၣ်ဒီးထံၣ်ဝဲဒၣ်လၢအမိၢ်တဂၤကိးဝဲဒၣ်တဃူလၢၤဘၣ်ဘျီဒီး လဲၤတဲဝဲဒၣ်တဝီသးပှၢ်ဒီး တဝီသးပှၢ်ဟဲတဲလံဝဲဒၣ်လၢ သုတိထီၣ်သံ တၢ်နီၢ်ကီၢ်ကီၢ်န့ၣ်နီၤ. တဝီသးပှၢ်န့ၣ် အဝဲဒၣ်တထံဖုပှၢ်န့ၣ် ဟ့ၣ်လဲၤစ့လီၤဒီး မၢတဲလံတဲလီမၢပာ်ဘၢဝဲဒၣ်ခဲလၢာ်ခဲဆ့လီၤ. တၢ်ဃိသတးဒီးတၢ်ဂ့ၢ်သ့ၣ်တဖၣ်န့ၣ် ရှဲဝဲဒၣ်ဖဲန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဝါဝါဖီအဖိမုၣ်ဖိခွါဖါနံၣ်သိဒီးအဒ့မုၣ်န့ၣ်နီၤ ထံၣ်ထီၣ်ဝဲဒၣ်အပၢ်ဘျီဃီန့ၣ် သးခုဝဲဒၣ်ဖးန့ၣ်ဖးဒိၣ် အဂံၢ်ဘါဒီးဟဲအိၣ်ထီၣ်ဝဲဒၣ်ဖးဒိၣ်နီၤ. ဆိကမိၣ်ဝဲဒၣ်ဒုး တဃၣ်ညါထံၣ်ဘၣ်လိာ်သးလၢပပၢ်တသ့လၢၤဘၣ်နီၤ. တၢ်ဃိသတးန့ၣ်ဒီး လဲၤဖီဟူထီၣ်ဝဲဒၣ်အပၢ်ယီၢ်ဒ့န့ၣ်နီၤ ဟီၣ်ဝဲဒၣ်န့ၣ် ဒီပုၢ်ဝဲၢ်ခံဂၤန့ၣ် ဘျီဒီးအပၢ်ဖါတပၢၤန့ၣ်တဲအီၤ ဖိမုၣ်သ့ၣ် ဖိခွါသ့ၣ် ဘၣ်ကိၢ်နီတမံၤဘၣ် ခဲခါန့ၣ် ပပၢ်ဟဲက့ၤလံနီၤ. တၢ်မုၢ်ခီဒုး ပပၢ်သးတမုာ်စၢၤသုယဲဘၣ် လၢသုမိၢ်တအိၣ်လၢၤဘၣ်ဒ်န့ၣ်ဒုး တကၠိဘျီဒ်န့ၣ်ဒီး ကဲ အဝဲဒၣ်တဝီသးပှၢ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်ဖါတပၢၤန့ၣ် ဖါတပၢၤဧၢ မ့ၢ်ဘၣ်တဲနၤတီတီန့ၣ် နဖိခွါဖါနံၣ်သိဒုနီၤ မိၣ်သးကၤတၢ်ဘီတပှၢ်ကတၢၢ်လီၤ. တၢ်ဃိသတးန့ၣ် အအဲၣ်ဒိးမၤဂ့ၤမၤဝါတၢ်လၢအမိၢ်ဂီၢ်ဖးဒိၣ်ညါ တၢ်မၤတသ့တဘၣ်ဘၣ်အဃိသတးန့ၣ်ဒီး ပမၤန့ၢ်အီၤတဘၣ်နီတမံၤယဲဘၣ်ဝဲဒၣ်န့ၣ် ခဲခါဒီးနဟဲက့ၤတုၤလံနီၤ. ဒ်သိးနဖိသဲးအဝဲအတၢ်လိၣ်ဘၣ်အသိး မ့ၢ်ဝံၤလီၤဒီးနမါသဲးကလဲၤဂ့ၤဂ့ၤဝါဝါအဂီၢ်ဒီး ပမၤဘူၣ်န့ၢ်အီၤ ပမၤဒ်သိးသိးအီၣ်ဒ်သိးသိးယါနီၤ. ဒီးမ့ၢ်ယဲန့ၣ်ဒီးယဲန့ၣ်ယါနီၤ. အဃိသတးန့ၣ် စးထီၣ်ဖဲန့ၣ်လီၤဒီး ပှၤတဝံထီၣ်ဝဲဒၣ်တဝီသးပှၢ် တထံဖုပှၢ်ဒီးအပျဲၢ်နွံအဃိးအခွံဂၤန့ၣ်ဘျီဒီး သရၣ်ဖဲ အဝဲတၢ်အူတၢ်ပီသရၣ်န့ၣ် ပှၤတဝံထီၣ်ဒီး ပှၤမူဘၣ်ဒါတဖၣ်န့ၣ် က့ၤကိးဝဲဒၣ်အသုသ့ၣ်န့ၣ်လီၤနီၤ. မ့ၢ်ဝံၤလီၤန့ၣ် အိၣ်တီၢ်လၢခံဘျီန့ၣ်နီၤ ဖါတပၢၤန့ၣ် စးထီၣ်မၤတပှဲဝဲဒၣ် စးထီၣ်မၤတပှဲဝဲဒၣ်အဝဲအဖိခွါလံန့ၣ် မၤတပှဲအဖိခွါဟးလဲၤတပှဲ စးထီၣ်ဖဲန့ၣ်ဘျီန့ၣ်နီၤ ပှၤဒီတဝီန့ၣ်မုာ်ဂ့ၤဝဲဒၣ်ဒီးအဝဲ ဖါတပၢၤလံနီၤ. တၢ်ဘၣ်မနုၤအဃိလဲၣ် လၢညါခါဒီး ပှၤဒီတဝီန့ၣ်ထံၣ်ကမၣ်ဝဲဒၣ်ဖါတပၢၤအဃိသတးန့ၣ်ဒီး မ့မ့ၢ်လၢအဝဲဒၣ်သးစၢ်ခိၣ်စီၤချံဘီဒီးကဲထီၣ်အံၤတဝီသးပှၢ်လံ ဖဲန့ၣ်ခါန့ၣ် တၢ်တဝီသးပှၢ်လၢဝဲတဂၤ ပှၤဖီၣ်အံၤလံအဃိသတးန့ၣ်ဒီး အဝဲဘၣ်ကဲဝဲဒၣ်တဝီသးပှၢ်ဖဲန့ၣ်လီၤနီၤ. ပှၤတၢ်တနံၤန့ၣ်နီၤ မၤဘူၣ်မၤဘါဘျီဒုန့ၣ်ဒီး ဟးလဲၤတပှဲၤ ဟးလဲၤတပှဲၤနီၤ ဟးလဲၤတပှဲၤဝံၤလီၤဒီး မၤဘူၣ်သၢနံၤသၢနၤညါ. အဃိသတးန့ၣ်ဒီး ပှၤဝၤတဝီဖိသ့ၣ်တဖၣ်န့ၣ် သးတမုာ်ယံၣ်ဘၣ်နီၤ. ဘၣ်မနုၤအဃိလဲၣ် တၢ်ဝၤမၤဘူၣ်မၤဘါနီၤ တကၢ်မုၣ်တကၢ်ခွါ တကၢ်ခွါန့ၣ်အိၣ်လၢတကၢ်မုၣ်အီၤတအိၣ်ဘၣ်ယဲန့ၣ်အဃိသတးန့ၣ်ဒီး သုသးတမုာ်စၢၤဖးတပၢၤ ဒီးအဖိမုၣ်ဖိခွါယံၣ်ဘၣ်နီၤ. အဃိသတးန့ၣ်ဒီး ပှၤဟးမၤတပှဲၤဝံၤလီၤဒီး တၢ်တနံၤန့ၣ်နီၤ အဝဲသ့ၣ်ဘူးထီၣ်လၢကလူးဖိခွါခိၣ်လံနီၤ. မၤတပှဲၤဝံၤလီၤ ဘၣ်လူၤခိၣ်တမ့ၢ်ဧါ. ဖဲအဝဲသ့ၣ်ဟးက့ၤထီၣ်လၢဖၠၣ်ကရၢထံးခါ ဖဲတယံၤတဘူးဒီးဖၠၣ်နီၤ ဖၠၣ်ကရၢကတီၢ်န့ၣ်မ့ၢ်နီၤ. အဝဲသ့ၣ်ဟးက့ၤဘျီဒီး အဖိမုၣ်ဖိခွါခံဂၤန့ၣ် မၤသးဒ်သိး ထံၣ်တမှံအမိၢ်ဝဲနီၤ လၢချၢၣ်တထူၣ်န့ၣ်ခီၣ်ထံးန့ၣ် ထံၣ်တမှံဝဲဒၣ်အမိၢ်ဘျီဒုန့ၣ်ဒီး အဝဲကိးပသူဝဲဒၣ်န့ၣ် ဝဲမိၢ် မိၢ်မိၢ် ဟဲလံမ့ၢ် မိၢ်မိၢ် လၢယကကၤထီၣ်တၢ်ဘီလီၤ. တၢ်ဘၣ်မနုၤဃိလဲၣ်နီၤ တၢ်ဒ်သိးသီခါဖၠၣ်ဒု အိၣ်ဒီးနးဂ့ၤ နးဝၣ်ဒီဒူၣ်အဃိသတးန့ၣ်ဒီး တၢ်လၢတၢ်ဝံတၢ်နါတၢ်အၢတၢ်သီအကလၤတဖၣ်န့ၣ် ဝၣ်လီၤဝဲဒၣ်တန့ၢ်ဘၣ်အဃိသတးန့ၣ်ဒီး ဘၣ်ကွၢ်ကၠိဝဲဒၣ်အဖိလၢအယံၤန့ၣ်နီၤ ပဝါဖီန့ၣ်. အဃိသတးန့ၣ်ဒီး တကၠိလီၤဒီးအဖိခံဂၤန့ၣ် လဲၤစံၣ်ဝဲဒၣ်လၢအအိၣ်န့ၣ်, လဲၤစံၣ်လၢအအိၣ်ဘျီဒုန့ၣ်ဒီး ကွၢ်ထီၣ်တၢ်လၢချၢၣ်ဖးဒိၣ်တခိၣ်န့ၣ်ခံန့ၣ်ဒီး အပၢ်ဟဲအီၤလၢအအိၣ်လီၤဒီး ပၢ်, ဖဲမုၢ်ဂုၢ်ပထံၣ်မိၢ်မိၢ်ဖဲအံၤ အကွၢ်ကၠိပၢၤအဟီၣ်လဲၤလိၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်နီၤ နၢ်ဟူဝဲဒၣ် ဖးနံၣ်သိန့ၣ်တဲဝဲဒၣ်ယဲန့ၣ်လီၤဒီး ပှၤဒီတဝီန့ၣ်မဲာ်ထံလီၤနီၤ တၢ်အကလဲၤသးယဲန့ၣ်ကမ့ၢ်ဧါသု, တၢ်လၢညါ အဖိခွါတကၤထီၣ်တၢ်ဘီဒံးဘၣ်ခါန့ၣ်နီၤ တၢ်အဝဲဟးက့ၤကိးနၤဒဲးလီၤ ဟးက့ၤကွၢ်ထွဲအဖိ တၢ်အသးတလၢာ်အဖိဒီးအဃိသတးန့ၣ် ဟးက့ၤကွၢ်ထွဲဒ်အဖိခံဂၤန့ၣ်လဲၤလိၤ. တကၠိဘျီဒီး အပၢ်နာ်က့ဒီး တဲထီၣ်ဝဲဒၣ်အံၤလီၤ. ယမါဧၢ ဝါဝါဖီဧၢ, ခဲခါအံၤဒုဒီး အဝဲဒၣ်ပကမၤဘူၣ်မၤဘါကဝံၤလီၤနီၤ, အဝဲဒၣ်ပကမၤဂ့ၤမၤဝါတၢ်လၢနဂီၢ်အံၤ, နနာ်က့ဒီး နမ့ၢ်နၢ်ဟူဒီးကိးသးဒူယၤနီၤ, ပမ့ၢ်ယစဲးန့ၢ်နၤဘျီဒုန့ၣ်ဒီး ကိးနၤသးဒူသးဒူယၤနီၤ. တၢ်ဃိသတးတကၠိဘျီဒီး သီခါဖးဒိၣ်န့ၣ်ကိးဝဲဒၣ် ဖးတပၢၤ, ကဲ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  တၢ်ဆၢကတီၢ်တအိၣ်လၢၤဘၣ် ဟဲက့ၤဟဲက့ၤ ပကဘၣ်လူၤန့ၢ်နဖိခွါခိၣ်ဘျီဒုန့ၣ်ဒီး အဝဲဒၣ်ပကဘၣ်မၤဂ့ၤမၤဝါတၢ်လၢအိၣ်ဒံး ဟဲက့ၤဃိသတးန့ၣ် ဟဲက့ၤဟီ. တကၠိဘျီဒီး အသ့ၣ်ဟးက့ၤဝဲဒၣ်နီၤ လူၤခိၣ်မနုၤဝဲဒၣ်ဒုးကၤထီၣ်တၢ်ဘီမ့ၢ်လီၤဒီး တုၤလၢဘၣ်သီခါဝဲယံၤစဲးဝံၤဘျီဒုန့ၣ်ဒီး ပကတဲလၢအချ့ဒီး စးထီၣ်ဖဲန့ၣ်လီၤဒီး အဝဲသ့ၣ်ယံၤစဲးနီၤ ကိးဝဲဒၣ် အမျးအမျးဘျီဒုဒီး ပှၤလၢပကတဲလၢဝါဝါဖီန့ၣ် ကိးဝဲဒၣ်သးဒူဝဲဒၣ်န့ၣ်နီၤ. စးထီၣ်ဖဲန့ၣ်လီၤဒီး ဝါဝါဖီန့ၣ် လဲၤက့ၤကျဲက့ၤကျဲဘၣ်ဝဲဒၣ်န့ၣ်နီၤ. မ့ၢ်ဝံၤလီၤဒီး ပှၤဒီတဝီသ့ၣ်တဖၣ်န့ၣ်ဒီး မုာ်ဂ့ၤဝဲဒၣ်ဒီး ဖးတပၢၤဒီဖိပၢ်သၢဂၤန့ၣ်ဘျီဒုန့ၣ်ဒီး ဒီတဝီန့ၣ်နီၤ အိၣ်မုာ်ဆိးပၢၤဘျီဒုဒီးကတၢၢ်ဝဲဒၣ်ဖဲန့ၣ်လီၤနီၤ. ပှၤတၢ်တဲတပှဲၤဒုနီၤ ဖးထီညါ တၢ်မုၢ်ဟီဒု ယတဲတၢ်ဒုနီၤ မ့ၢ်သုနၢ်ပၢၢ်ကိးတိၣ်ဒံးအါဒု တယာ်တဘၣ်ယဘၣ်, နမ့ၢ်တနၢ်ပၢၢ်ခဲလၢာ်ဘၣ်ဒုဒီး ဟဲကးယၤလၢ comment ဝဲန့ၣ်နီၤ တသ့ဖဲသ့ယကစ့ပၠးသု. တၢ်ဃိသတးန့ၣ်ဒီး တၢ်တဲတပှဲၤန့ၣ်နီၤ ယကနၣ်ဘၣ်ဒု ယတဲဒုအလီၤတဲာ်အိၣ် မ့ၢ်လီၤဒီးအကမၣ်သဲးအိၣ်. အဃိသတးန့ၣ်ဒီး ဃ့ဝံသးစူၤသုကိးဂၤဒဲးလီၤနီၤ ပှၤကနၣ်တၢ်ဖိတဂၤစုာ်စုာ် တၢ်ဘျုးသုဖးဒိၣ်နီၤ. အဝဲဒၣ်ကိးဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ တၢ်ဘျုးဖးဒိၣ် ယွၤဆိၣ်ဂ့ၤသီခါမၤစၢၤနီၤ.